FS Karen History YouTube channel. ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါဒ်ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးဒီးကညီတၢ်ဃဲၤပူယိယိတဖျၢၣ်နီၤနီၤ. အဃိန့ၣ် အခိၣ်တီန့ၣ် ယယုၢ်ဒၣ်မံၤလၢပှၤဒီပုၢ်ဝဲၢ်ခံဂၤအပူၤနီၤနီၤ. အဃိန့ၣ် တချုးလၢပလဲၤလၢတၢ်တဲတဘၣ်ဒီး အဲၣ်ဒိးတဲစ့ပၠးကဒီးတၢ်ဂ့ၢ်တၢ်ကျိၤဒီးတစဲးဖိဒီး ယထံၣ်ဒ်ပှၤဟဲသံကွၢ်ဒီးအဂၤအါထီၣ်က့ၤ, တၢ်မ့ၢ်ယတဲဝံၤလံ တၢ်မ့ၢ်တနီၤဒ်ဝဲ တနၢ်ဟူဘၣ်ဒံးဘၣ်, တသ့ၣ်ညါဝဲဒံးဘၣ်. အဃိန့ၣ် ဘၣ်ဃးလၢပှၤကညီလၢအိၣ်ခိးကွၢ်လၢ်ဝဲဒၣ်ကၠီပှၢ်, ကၠီပှၢ်န့ၣ်ဟီဒ်န့ၣ် ဝံသးစူၤနီၤ ဒီပုၢ်ဒီဝဲၢ်သ့ၣ် ဖိဒိၣ်ကၢ်လံၤသ့ၣ်, ဘၣ်ဃးလၢကၠီပှၢ်ဒီးတဲတသ့ဒံးဘၣ်နီၤ. အဃိန့ၣ် ပုၢ်ဒ့တၢ်ဒါလၢဆၢန့ၢ်အတၢ်တဲတဂၤဟီဒီး ကစၢ်န့ၣ်တချုးတဒါဘၣ် ဝံသးစူၤလီၤ. ကစၢ်န့ၣ်သ့ၣ်ဃ့ဝံသးစူၤဘၣ် ပှၤကနၣ်တၢ်ဖိကိးဂၤဒဲးအံၤလီၤ. မ့မ့ၢ်န့ၣ်ခုတနွံဒ် တဝဲဒၣ်ဘၣ်သ့ၣ်သ့ၣ်ဒ်လီၤလံနီၤ, မ့ၢ်တၢ်တနွံညါဒ်ဝံသးစူၤနီၤ. အဃိဒီးမံၤမ့ၢ်ဒီး ပကဘၣ်နၢ်ပၢၢ်တစဲးဖိက့ၤ, တလိၣ်လၢပဘၣ်သးကညီၤဘၣ်, ပဝဲဒၣ်ပဘၣ်နၢ်ပၢၢ်တစဲးဖိ. အဃိဒီးတမံၤတမံၤဒီး ပတမၤယံာ်မၤနီၢ်ပသးလၢၤဘၣ်နီၤနီၤ. အဃိန့ၣ် မ့ၢ်ဘၣ်ဃးလၢတၢ်တဲတဖျၢၣ်ဒီး ဟဲဝဲဒၣ်လၢပပုၢ်ဒ့ဒါလ့တဂၤအအိၣ်နီၤနီၤ, သးအိၣ်ဆၢကဒီးန့ၢ်ပှၤ. အဃိန့ၣ် ပကကနၣ်စ့ၢ်ကီးဒ် မ့ၢ်တၢ်တဲတဖျၢၣ်အံၤမ့ၢ်ကမၤသးဒ်လဲၣ်. အဃိန့ၣ်ဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢတၢ်တဲန့ၣ်လီၤနီၤနီၤ. ပှၤတဲကိၤတဲဒိဝဲဒၣ်လၢညါလၢပျၢၤတဘျီနီၤနီၤ, တၢ်တဲဝဲဒၣ်မုၣ်ကမဲအိၣ်ဒၣ်တဂၤနီၤနီၤ. မုၣ်ကမဲတဂၤန့ၣ် တၢ်တဲအိၣ်ဒီးအဖိန့ၣ်ခံဂၤနၤဧၢ. မ့မ့ၢ်လၢအပိာ်ခွါတဂၤန့ၣ် တၢ်တဲဝဲဒၣ်ခဲန့ၣ် အသးနံၣ်ကအိၣ်ဒၣ်နံၣ် 10 နီၤနီၤ. မ့မ့ၢ်လၢအပိာ်မုၣ်တဂၤန့ၣ် ကအိၣ်ဒၣ် 8 နံၣ်. အဃိန့ၣ် မ့မ့ၢ်လၢအပိာ်ခွါတဂၤန့ၣ် ဘၣ်တၢ်ကိးဒၣ်မံၤလၢ အဝဲဒၣ်စီၤတီတီနီၤနီၤ. မ့မ့ၢ်လၢအဖိမုၣ်တဂၤန့ၣ် နီၢ်ဖီဖီနီၤနီၤ. စီၤတီတီဒီးနီၢ်ဖီဖီနီၤနီၤ. အဃိန့ၣ် အဝဲသ့ၣ်သ့ၣ်ဒီဖိမိၢ်သၢန့ၣ် အိၣ်ဝဲဒၣ်မၤကစုအီၣ်ကစု, မၤကဲဒၣ်ပှၤကညီလၢနီၢ်ဖှီၣ်နီၢ်ယာ်လီၤ. မၤတသ့အီၣ်တသ့ဘၣ်, ဘၣ်မနုၤအပၢ်ဒုးသံသဒၣ်လၢနီၢ်ဆံးခါလံၤလံၤလီၤ. အိၣ်ဝဲဒီဖိမိၢ်ခံဂၤန့ၣ် သၢဂၤန့ၣ်နီၤ. တဘျီအိၣ်ဝဲတနံၤဘၣ်တနံၤ, တသီဘၣ်တသီနၤ အိၣ်ဝဲယံာ်ထီၣ် ယံာ်ထီၣ်ယံာ်ထီၣ် တယံာ်တမီၢ်အိၣ်ဒီးဖဲန့ၣ်တလါခံလါနၤနီၤ. ပမ့ၢ်တဲလၢဖုၣ်န့ၣ် တၢ်တဲဝဲဒၣ်အမိၢ်န့ၣ်န့ၢ်ကဒီးအဝၤလၢသီကဒီးတဂၤနၤဧၢ. န့ၢ်အဝၤသီတဂၤန့ၣ် ကဲဒၣ်ပှၤကညီလၢပှၤခုဖံးခံမၤအံၤလီၤ. အဃိန့ၣ် အဝဲမၤတၢ်ဖံးတၢ်မၤဘၣ်ဃးလၢတၢ်ကိးကူမၤကၤ လဲၤလၢချ့ကဘီ လဲၤကူမနံၤတၢ်ကၤအိၣ်တစၢယါ, အဝဲသ့ၣ်န့ၣ်လဲၤမၤဝဲဒၣ်တၢ်ဖံးတၢ်မၤအံၤန့ၣ်. အဃိန့ၣ် ဖဲအဝၤတဂၤန့ၣ် တဲဝဲဒၣ် အဲၣ်မါသီသီခါန့ၣ် မ့မ့ၢ်အဖိခံဂၤန့ၣ် အဲၣ်ဝဲယ့ၢ်လီၤ. မ့ၢ်လၢအမါမဲာ်ညါန့ၣ် အဲၣ်ဝဲမၤမူးမူးဒီနီၢ်ယ့ၢ်လီၤ. အိၣ်ဝဲယံာ်ထီၣ် ယံာ်ထီၣ်ယံာ်ထီၣ်နၤ ပှၤအိၣ်ဝဲခဲန့ၣ် တယံာ်တမီၢ်နၤ အဝၤန့ၣ်နီၤ တၢ်တဲဝဲလဲၤမၤကူမၤကၤလၢကဘီန့ၣ် ဟဲက့ၤတသီခံသီ ဟဲက့ၤတဘျီ တဘျီခီန့ၣ် ဟဲက့ၤတနံၤတဘျီဒီးအိၣ်ဒီးက့ၤ ဟဲက့ၤနၤ ယံာ်ထီၣ်ယံာ်ထီၣ်လီၤဒ်န့ၣ် နအိၣ်ဝဲတ့ၢ်တၢ်ဖဲန့ၣ် ပှဲၤထီၣ်ဝဲ 2 နံၣ်ဧါ. ဖဲန့ၣ် စီၤတီတီန့ၣ် တၢ်တဲဝဲဒၣ် အသးနံၣ်န့ၣ် ခဲန့ၣ် ကအိၣ်ဝဲဒၣ် 12 နံၣ်. မ့မ့ၢ်လၢဒ့မုၣ်တဂၤန့ၣ် ကအိၣ်ဝဲဒၣ်နံၣ် 10 ဝဲန့ၣ် ပှၤနၤ တဘျီန့ၣ် ကွၢ်က့ၤပှၤဖိတမုာ်လၢၤနၤဧၢ. ကွၢ်က့ၤပှၤဖိတမုာ်လီၤန့ၣ် ဘၣ်တနံၤန့ၣ် အဝဲဆ့ၣ်နီၤတဲသကိးတၢ်မၤကဲ တၢ်တဲအီၤ ပိာ်မုၣ်ပှၢ်, ယအဲၣ်ဒိးတဲသကိးနၤတၢ်တမံၤနၤ တၢ်တဲအီၤ. ဒီးတဲသု ပှၤဖုပှၢ်တဝဲ. မ့မ့ၢ်လၢအဖိခံဂၤန့ၣ် မံလံ မုၢ်နၤတၢ်ခံးလီၤဒုး တဘျီဒီးအဝၤတဲအီၤ ပိာ်မုၣ်ပှၢ်ဧၢ, တမံၤတမံၤနဖိခံဂၤဒီးပှၤနၤ ယကွၢ်ဒီးတဘၣ်မဲာ်ဘၣ်နါဘၣ်. အိၣ်လၢဟံၣ်လၢဃီဒီး တမၤစၢၤတမၤတၢ်ဖံးတၢ်မၤတၢ်နီတမံၤဘၣ်. ဘၣ်ဆၣ်သနာ်က့န့ၣ် ပှၤဒီပုၢ်ဝဲၢ်ခဲန့ၣ် မၤစၢၤယံာ်မး တၢ်ဖီတ့ၤအီၣ်တၢ် တသ့ဖဲသ့ဃု သုးမုၢ်ဝၣ်ဘိ ဒၢထံဒၢနိ စုနမိၢ်ပၢ်ဆ့ကူဆ့ကၤမၤဝဲဒၣ်က့ၤ. ဘၣ်ဆၣ်သနာ်က့ဒီး အဝဲကွၢ်တမုာ်ဘၣ်ဒီး တဲဝဲဒၣ်က့ၤလီၤနၤ. ဒီးအမါတဲအီၤဒီး နလဲၤကွၢ်တမုာ်ဝဲဒၣ်က့ၤလဲၣ် ဒီးသးဖိခံဂၤနၢ်လိၤလီၤမး တမၤက့ၣ်နူၤက့ၣ်နၢ်မး. မၤက့ၣ်နူၤက့ၣ်နၢ်တဂ့ၤ. အဃိန့ၣ် ယကွၢ်တမုာ်နီတစဲးလၢၤဘၣ်. တမံၤမံၤတမံၤမံၤဒီး နလဲၤလီသံက့ၤထံၣ် မ့မ့ၢ်လဲၤတၢ်ဂ့ၤတၢ်လီၢ်လၢအယံၤန့ၣ် ဒ်သးဟဲက့ၤတဘၣ်န့ၣ် လဲၤဒ်ယံၤန့ၣ်ဒ်ဂ့ၤဒၣ်ဟီ. နမ့ၢ်အိၣ်တီၢ်လၢသးခံဂၤန့ၣ် နတဘၣ်လိၣ်သူၣ်ကိၢ်သးဂီၤတဂ့ၤလၢ သးလုၢ်အီၣ်သူၣ်လုၢ်အီနၤတပှဲၤဘၣ်န့ၣ် နတဘၣ်လိၣ်သူၣ်ဆံးသးဆံးတဂ့ၤ. သးဝဲသးလဲၤကူမၤကၤန့ၣ် န့ၢ်စၢၤဒီဒူၣ် သးလုၢ်အီၣ်နၤသ့လီၤတၢ်တဲအီၤ. ဒီးအမါဒီးတဲထီၣ်ဒီးတၢ်ပဖိတၢ်ခံဂၤ ဒီးလဲၤလီသံအီၤယဲန့ၣ် ပသးတိၤဝဲလဲၣ်နၤ. ပှၤတဘျီန့ၣ် အဝၤသးထီၣ်နၤဧၢ, အဝၤသးထီၣ်ဒီးမုၢ်ဆ့ၣ်ထီၣ်ကဒီးတဂီၤလီၤန့ၣ် အဝၤန့ၣ်လဲၤမၤကဒီးတၢ်ဒီးနၤ. လဲၤမၤကဒီးတၢ်ဒီး အဝဲမုၢ်ဘၣ်လီၤန့ၣ် ဝၤဟဲက့ၤလီၤလံ. အဝၤန့ၣ်ဟဲက့ၤတဲအီၤတနံၤတပဲာ် တဟါတပဲာ် တဟါတပဲာ် ပှၤအနံၤအသီအါလၢကနၣ်တုၤခဲလၢာ် ဘၣ်တနံၤန့ၣ် အဝၤတဲဒီးလံနၤဧၢ, ပိာ်မုၣ်ပှၢ်နီၤ, အံၤဒ်ယကတဲနၤလိၤလိၤလီၤ. နမ့ၢ်အဲၣ်ယၤန့ၣ် နဖိခံဂၤဒုး နကဘၣ်လဲၤလီသံက့ၤအီၤ, လဲၤစၢၤက့ၤအတၢ်လီၢ်လၢတဝီဃၣ်ဃၢၤသ့ၣ်မ့ၢ်ဂ့ၤ, တၢ်လီၢ်လၢယံၤသ့ၣ်မ့ၢ်ဂ့ၤ, လၢကစၢၢ်ခိၣ်ကလိကျါသ့ၣ်မ့ၢ်ဂ့ၤ, တၢ်လီၢ်တတီၤဂ့ၤတတီၤဂ့ၤန့ၣ် လဲၤလီသံက့ၤအီၤ လဲၤပာ်တ့ၢ်က့ၤအီၤ. ပအိၣ်ခံဂၤန့ၣ် ပအိၣ်မူလီၤ. အိၣ်အါထီၣ်ဒီးအဝဲသ့ၣ်သ့ၣ်ခံဂၤန့ၣ် ဘံဘူစၢၤသၢဘၣ်ယၤတမုာ်ဘၣ်. အဃိန့ၣ် တမံၤမံၤတမံၤမံၤဒီး နမ့ၢ်အဲၣ်ယၤဘၣ်ဒီး နကဘၣ်ပာ်တ့ၢ်ယၤလီၤ တၢ်တဲအီၤ. မ့မ့ၢ်လၢအမါဟီဒ်န့ၣ် ဆိကမိၣ်တၢ်ဃဲဃဲ အဖိဒုးသးအဲၣ်လီၤမး ဘၣ်ဆၣ်သနာ်ဝၤန့ၣ် မၢန့ၢ်ဆူၣ်လဲၤလိၤထါန့ၣ် မၤတဘၣ်ယၤနၤ. ဘၣ်ဒ်သိးလၢညါဟီဒ်န့ၣ် မုၣ်ကမဲတနီၤနီၤဘၣ်ဒီး ဘၣ်ဃးလၢတၢ်ဖံးအီၣ်မၤအီၣ်တၢ်လုၢ်ထီၣ်သးသမူတကပၤဒုးဘၣ်ဒီးဖဲန့ၣ် တၢ်အီၣ်သ့ၣ်မနၤကၤအံၤလီၤ. လၢကဃုအီၣ်ဃုအီပှၤကညီဖှီၣ်တဃဲးဒဲးသ့ၣ်တဖၣ်န့ၣ်နီၤ, ဒီးတဲဝဲဒီး နမၢလဲၤလီၢ်သံဖိဒ်သးမၤဘၣ်ဝဲလဲၣ် အဝဲသးတကျၢၤတငါဘၣ်တၢ်တဲအီၤ. နမ့ၢ်တကျၢၤတငါန့ၣ် သးကလဲၤလီၢ်သံလၢယၤ နကဟ့ၣ်ယၤခွဲးဧါတၢ်တဲအီၤ, နမ့ၢ်ဟ့ၣ်ယၤခွဲးန့ၣ် ယကလဲၤမၤလီၢ်သံဒၣ်ဝဲ. မၤတဘၣ်ဘၣ် ဝဲကွၢ် ဖဲနမၤဘၣ်န့ၣ်တၢ်တဲအီၤ, ဖိသၣ်တဂၤမၤက့န့ၣ် ဒဲတိၢ်ဒဲးဘးဝဲ, ဒဲတိၢ်ဒဲးဘးဘၣ်တဝဲ, ပှၤတဲနၤ, အမါဟ့ၣ်ယၤခွဲးလီၤ ပတဲမၤမံဖဲဒီးတနၤနၤ, မံဖဲဒီးတနၤလီၤမုၢ်ဝါထီၣ်လံနၤ, အမိၢ်န့ၣ် တၢ်တွဲဂဲၤထၢၣ်ဖီတဲညါကသူဟီၣ်ဘီၣ်လံနၤ, သ့ၣ်ညါလၢအဝၤဒ်ကလဲၤလီၢ်သံအဖိလီၤ. တၢ်ဃုထၢတအိၣ်လၢၤဘၣ်နၤ, ဝဲနၤ ပကတဲမးဖဲန့ၣ်နီၤ တုၤလၢဖီမ့ၤဖီထံ, အီၣ်မ့ၤအီထံမုၢ်ဝါထီၣ်တုၤလီၤ အီၣ်မ့ၤအီထံဝံၤလီၤဒီး ပှၤအမိၢ်န့ၣ် ဘိၣ်နီၣ်ခဲအံၤန့ၣ် မ့ၤဘိၣ်န့ၣ်တဂၤ ဘိၣ်ဖးဒိၣ်ကံနၤ လၢကသူဟီၣ်ဘီၣ်န့ၣ်, တဘျီအမိၢ်န့ၣ် ပုၢ်နုာ်ပာ်ထၢၣ်ဖိမၤဖိပဃဲ, တဘျီဒီး အပၢ်န့ၣ်တချုးလၢအပၢ်န့ၣ်ယီၤစီၤသးယလီၤ, ကဲတၢ်တဲအီၤ ဖိမုၣ်ဖိခွါ, တၢ်တနံၤညါဒီး ပှၤနၤပၢ်ဒီးတလဲၤဖံးလဲၤမၤဘၣ်, အဃိန့ၣ် ပၢ်ဒီးကဟးကသုၣ်ကသီ ကလဲၤဒၢးဝဲချ့ကဘီ မ့ၢ်န့ၣ်ကလဲၤပျးပၢ်ခံယၤ, ဒီးပကဟးလၢခ့ပူၤပှၢ်ပူၤ ပကဟးကွၢ် ပကနၢ်ထိၣ်နၢ်လံၣ်, သုကလဲၤပျးသးခံယၤပၢ်တဲ. ပှၤဒီးဖိဒံဖိသၣ်သ့ၣ်ညါလီၤ မ့ၢ်စုက့ၣ်စုထွဲန့ၣ် ဘၣ်ဆၣ်သနာ်က့ဒီး လၢပှၤကူၣ်အၢတၢ်လၢဖီခိၣ်ဒီး ကွၢ်တ့ၢ်အတဘၣ်ဒံးဘၣ်. ဒီးပၢ်သ့ၣ်ညါ, နမ့ၢ်လဲၤကွၢ်ဒီးပလဲၤမုာ်ဝဲယၤ တၢ်ပအိၣ်လၢဟံၣ်လၢဃီတဘျီခီဒီးတၢ်ကပသးအဲၣ်ဒိးဟးကသုၣ်ကသီယ့ၣ်. နမ့ၢ်ဘၣ်သးဟးကသုၣ်ကသီဒ်န့ၣ် တၢ်တဲကဲ, ဝံၤဒီးထၢၣ်မိၢ်ပှၢ်ဖိ ပျးထီၣ်ပၢ်ခံအီၤတဝဲဒၣ်. ပှၤဒီပုၢ်ဝဲၢ်ခံဂၤန့ၣ် သူၣ်ခုသးခုမး တၢ်ထံၣ်အီၤလၢအပၢ်န့ၣ်အဲၣ်အီၤလီၤဒီး အပၢ်န့ၣ်တပာ်ဖျါဘၣ် လၢတၢ်ကွၢ်တမုာ်ဘၣ်န့ၣ်. တဘျီဘိးချုးစံၣ်လီၤဘၣ်န့ၣ် အမိၢ်န့ၣ်ဆၢဂ့ၤဆၢဝါ ဒီးမဲာ်ထံမဲာ်နိအတၢ်ဝံၢ်ဝါက့နၤဧၢ. တဘျီန့ၣ် ဝဲဒၣ်စီၤတီတီဒီးနီၢ်ဖီဖီန့ၣ် နကွၢ်တမ့ၢ်ဘၣ်မိၢ်ဧၢ ဒီးပကလဲၤဟးပျးပၢ်ပၢ်ခံလီၤဒီး တမ့ၢ်လၢပလဲၤလီၤမၢ်ဧါ, ဒီးနဘၣ်ဟီၣ်နဘၣ်ယၢၤမးတဘၢဘၢန့ၣ်. မၤတဘၣ်ဘၣ် တၢ်ပအိၣ်တီၢ်လၢခံတဂၤဒီး ပသ့ၣ်နီၣ်ဘၣ်လၢပဖိယ့ၣ် တဝဲတမံၤမံၤတမံၤမံၤဒီး နမ့ၢ်လဲၤဒီးမၢတၢ်ထံတၢ်တီကစၢ်သ့ၣ်မတၤ, တၢ်ဂ့ၤတၢ်ဝါသ့ၣ်ကစၢ်သ့ၣ်မတၤဒီး ကအံးထွဲကွၢ်ထွဲတၢ်နၤဒၣ်ဝဲ မိၢ်ဧၢ ဖိခွါဧၢ ဖိမုၣ်ဧၢ တၢ်တဲအီၤန့ၣ်, တဘျီလဲၤပျးဝဲပၢ်ခံန့ၣ် နဝဲလဲၤလဲၤတုၤလီၤဖဲထံကျိဖးဒိၣ်တဘိန့ၣ် ဒၢးတဝဲကဘီဖးဒိၣ်န့ၣ် နထီၣ်ဝဲလၢမုၢ်ထီၣ်တကပၤန့ၣ်နၤ, လဲၤထီၣ်ဝဲန့ၣ် လဲၤဒွဲဒီးလဲၤ လဲၤဒီးလဲၤနၤ ပှၢ်ဝဲသ့ၣ်ဒီပုၢ်ဝဲၢ်ခံဂၤန့ၣ် ဒၢးဘၣ်ကဘီဆိဆိကတၢၢ်တဘျီညါ ပှၢ် သူၣ်ဖှံသးဖှံဂ့ၤမး နၤနီၤ မ့မ့ၢ်လၢအပၢ်န့ၣ်အိၣ်လၢတၢ်လီၢ်ခံန့ၣ် ကွၢ်ဃဲဃဲ သူၣ်ဖှံသးဖှံဘၣ်စၢၤအီၤ နသုခံဂၤဒီးသုကဘၣ်ကတီၢ်လၢပှၢ်ပူၤဒီးလီၤတံၢ်လံ ပှၢ်ဝဲလဲၤ လဲၤလဲၤဖးကွၢ်ဖးယံာ်လံယံာ်လံ နၤ အဝဲကၠီထီၣ်ဝဲဒၣ်ဖဲ အဝဲဒၣ်ကၠီထီၣ်ကဘီဖဲ ပတဲမၤကၢၢ်နံၤထံးနၤ ကဲဘၣ်တဲ ပလဲၤထီၣ်လၢပှၢ်ပူၤ ပကဟးလူၤကွၢ်ကစၢၢ်ကလိထံထံ န့ၣ် တဘျီဝဲဒီပုၢ်ဝဲၢ်ခံန့ၣ် ပျးထီၣ်ဝဲပၢ်ခံန့ၣ် လဲၤဒီးလဲၤတၢ်ထီၣ်ကၠီထီၣ်တလူၢ်လီၤတကွၢ် ထီၣ်တလူၢ်လီၤတကွၢ် လဲၤဒီးကစၢၢ်ကလိန့ၣ်နၤ, ပှၢ်ခံဂၤန့ၣ်လီၤဘှံးလဲၤလိာ်နၤ တဟးထီၣ်ဘၣ်ကစၢၢ်ကလိယံၤဘၣ် တဟးလံၤတဟးလီယံၤဘၣ်နၤ, လီၤဘှံးဒ်လီၤဘှံး ဘၣ်ဆၣ်သနာ်သူၣ်ဖှံသးဖှံတကၠိယဲၢ်ဖိသၣ်န့ၣ်, ပျးထီၣ်ဝဲပၢ်ခံဒီးက့ၣ်ဒလိၤန့ၣ်, အဝဲလဲၤ လဲၤလဲၤဘှီမုၢ်ကထူၣ်လီၤန့ၣ် နပၢ်ပၢ်လဲၤတံၢ်လၢ လၢကျါလ့ကျါအါကဒီးတတီၤနၤဧၢ ပှၢ်တဘျီန့ၣ်ပၢ်ဒၣ်ကဲ ဖိမုၣ်ဖိခွါဧၢ ပဟဲဒၣ်ယံာ်လီၤလံ, လီၤဘှံးလီၤတီၤတၢ်မး ပကဆ့ၣ်နီၤအိၣ်ဘှံးအိၣ်သါတစဲးဖိတၢ်တဲအီၤ. ပှၢ်တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ်နီၤ ဆ့ၣ်နီၤအိၣ်ဘှံးအိၣ်သါယၢ်ဟီ ယၢ်ဟီယၢ်ဟီနၤ, တပျၢ်ဖိလီၤအပၢ်တဲအီၤ ပၢ်သးပ့ၤနီၣ်တၢ်တမံၤနၤပၢ်တဲ, ဒီးစီၤတီတီတဲအီၤဒီး နသးပ့ၤနီၣ်မနုၤလီၤပၢ်, တဲဝဲဒၣ်သးသးပ့ၤနီၣ်တၢ်ဖိတၢ်လံၤလၢလီၢ်ခံတစဲးဖိနၤ ဘၣ်ဆၣ်အရ့ဒိၣ်ဘၣ်, တမံၤမံၤတမံၤမံၤဒီး နသုမ့ၤဘိအိၣ်တမံၤဧါပၢ်တဲ, မ့ၤဘိအိၣ် မ့ၤဘိအိၣ်န့ၣ် အဃိန့ၣ် ပၢ်ဒုးကလဲၤဃုအီၣ်ဆိဘၣ်စၢၤန့ၢ်နၤတၢ်ဒိးတၢ်လၣ်, ဒီးဝဲဒၣ်တဒီဖိမနုၤဖိဆွဲၣ်ဖိညၣ်ဖိနီၤ အိၣ်ခိးခဲခဲအံၤ သုခံဂၤန့ၣ် သုတဘၣ်လိၣ်ဟးတဂ့ၤနၤဟူပၢ်တဲ, သုမ့ၢ်ဟးဘၣ်ဖုးဒုး ပၢ်က့ၤဃုသုတဘၣ်လၢၤဘၣ်. တဲဝဲဒၣ် ပှၢ်တဘျီန့ၣ် အပၢ်တဲကတၢၢ်န့ၣ် အပၢ်ထွဲဒီးဆူညါနၤ အပၢ်လဲၤ လဲၤတက့ၤကွၢ်ဝဲခံတဒၢလံဧါ တဒၢလံနၤ တဘျီန့ၣ် အဝဲက့ၤတရံးဒီးလၢဝဲဒီးက့ၤ ဒီးကဘီဒီးက့ၤဝဲန့ၣ် မ့ၢ်တဲလၢဖုၣ်န့ၣ် အိၣ်ထီၣ်က့ၤဝဲဒီပုၢ်ဝဲၢ်ခဲနၤ, ပှၢ်အိၣ်ခိး အိၣ်ခိးခိးဒီးမုၢ်ဘၣ်လီၤတနၣ်ရံၣ်လံနၤ, နသးဝံၤဒီးမ့ၤဘၣ်သးအီၣ်မ့ၤလံနၤ, မ့မ့ၢ်လၢအဒ့မုၣ်န့ၣ် တဲဝဲကၠီစီၤတီတီန့ၣ်နၤ, ကၠီကၠီဧၢ တဲဝဲဒၣ်သးဝဲဒၣ်သးလီၤဘဲရၤလဲၣ်နၤ ဘၣ်သးအီၣ်လၢမ့ၤလံနၤ ပအီၣ်မ့ၤလီၤယၤကၠီတဲဝဲ အကၠီတဲ အိၣ်ခိးအိၣ်ခိးတဲဝဲ ပကအိၣ်ခိးလၢပပၢ်ဟဲက့ၤမး ပကအီၣ်မ့ၤဒ်သိးသိး ဒ့မုၣ်တဲဝဲ ပကအီၣ်ဂၤတ့ဂၤတီၤယဲဒီးတပ့ၢ်ဘၣ်, ပပၢ်ဒီးပကဘၣ်အဲၣ် ပကဘၣ်ပာ်ကဲအီၤက့ၤ ပအိၣ်ခိးဆိဘၣ်စၢၤတဲဝဲ ပကိးဆိတစဲးဖိဒီး, န့ၣ် အဒ့မုၣ်န့ၣ်ခိး ခိးခိးပၢၢ်တုၤလၢ 2 နၣ်ရံၣ်အီၤဒီး တထံၣ်ဒီးဟဲက့ၤဘၣ်နီၤ. အကၠီန့ၣ်မၤသးဝဲနီၢ်ဒိၣ်န့ၣ် အဒ့မုၣ်တစဲးလီၤဒီး မၤသးတၢ်ဆိကမိၣ်ထီၣ်လံနၤဧၢ. ဒီးသးပၢ်ဒီးတဲကလဲၤဃုအီၣ်ဃုအီတၢ်ဒီး လဲၤထံၣ်လီၤမၢ်ပ့ၤ တၢ်မၤဟဲက့ၤဟဲပာ်တီၢ်ဘၣ်ဖဲအံၤဟီဧါ, မ့ၢ်တယာ်တဘၣ်လဲၣ်နၤ. အဒဲမုၣ်န့ၣ်ဃ့အီၣ်ဒီးမ့ၤလံနီၤ, တၢ်တဲအီၤကၠီကၠီဧၢ, သးဝဲဒၣ်သးလီၤဘဲတၢ်မး, သးဘၣ်သးအီၣ်မ့ၤလံ ကၠီဧၢ, ပအီၣ်မ့ၤလီၤယၤ တၢ်တဲအီၤ. အကၠီတဲအီၤဒီး နမ့ၢ်ဘၣ်သးအီၣ်ဒီးနအီၣ်ဆိသ့ တမံၤမံၤတမံၤမံၤဒီး ကၠီတအီၣ်တဘၣ်, ကၠီကအိၣ်ခိးဒီးလၢပၢ်ပၢ်ဒီး ကအိၣ်ခိးနီတစဲးဖိဒီး နမ့ၢ်လီၤဘဲဒိၣ်လၢမ့ၢ်ဘၣ်သးအီၣ်ဒီးအီၣ်. ကွၢ်ဒဲမုၣ်န့ၣ် ကွၢ်ထီၣ်ကၠီမဲာ်ဒီး ဘၣ်ကၠီက့ ဒီပုၢ်ဝဲၢ်ခံန့ၣ် ဃူဂ့ၤမး အဲၣ်လိာ်သးဂ့ၤမး မုာ်လိာ်သးဂ့ၤမးနၤ. ကၠီကၠီဒီး နမ့ၢ်တအီၣ်ဒံးဘၣ်ဒီး သးတအီၣ်ဒံးဘၣ်တဲဝဲ. အဝဲခိးဒီးဝဲန့ၣ် ခိး ခိးခိးပၢတုၤလီၤဖဲ 3 နၣ်ရံၣ်ဘျီဒုန့ၣ် အဒဲမုၣ်အီၤဒုတဲ ကၠီဧၢ ဘၣ်ဒီးပၢ်ပၢ်ဒုတဟဲက့ၤလီၤပၠးလဲၣ်နၤ, လီၤဘဲဒု ပအိၣ်ခိးအီၣ်မ့ၤလၢပၢ်ပၢ်ဒု ပပှ့ၤတဲဝဲသု, ပအီၣ်ဆိဘၣ်စၢၤလၢမ့ၤအီၤ ပၢ်ပၢ်မ့ၢ်ဟဲက့ၤ ပၢ်ပၢ်အီၣ်ဝဲသ့လီၤ. မ့ၢ်ဘၣ်အီၣ်ဒီးအီၣ်ကၠီတဲ, ပအိၣ်ခိးတၢ်တၢ်တံာ်တာ် 2 နၣ်ရံၣ် 3 နၣ်ရံၣ်လၢတဟဲက့ၤတဘၣ် ကဲပအီၣ်ဟီ. အဝဲသ့ၣ်ခံဂၤန့ၣ် ဘိၣ်လီၤမ့ၤဘိၣ်န့ၣ် မ့ၤဘိၣ်န့ၣ်ခံဘိၣ် အမိၢ်ဘိၣ်တၢ်ဖးဒိၣ် ဒီးကသူဟီၣ်ဘီၣ်န့ၣ် ဖးဒိၣ်နၤ. တဘျီကၠီတဲအီၤကဲ ပတအီၣ်ခဲလၢာ်ဘၣ်, ပပာ်တီၢ်န့ၢ်ပၢ်ပၢ်တနီၤ, တမံၤမံၤတမံၤဒီး ပပာ်တီၢ်တဘိၣ်, လၢတဘိၣ်န့ၣ် ပကအီၣ်ခံဂၤ, တၢ်တဘိၣ်န့ၣ် ပအီၣ်တဂၤ ပအီၣ်တလၢာ်ဘၣ် ဒ့မုၣ်. ဒီးကၠီတဲဝဲ, တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ် အီၣ်ဝဲမ့ၤအီၣ်ဝဲထံနၤ အီၣ် အီၣ်အီၣ် တုၤလၢအီၣ်မ့ၤအီထံဝံၤဘျီ ဆ့ၣ်နီၤခိးဒီးပၢ်နၤ, ဆ့ၣ်နီၤခိး ခိးတၢ် 1 နၣ်ရံၣ်ဖဲန့ၣ်တဟဲက့ၤ, 2 နၣ်ရံၣ်ဖဲန့ၣ်တဟဲက့ၤ, 3 နၣ်ရံၣ်လံ, ထံၣ်လၢတဟဲက့ၤလၢၤဘၣ်နၤဧၢ. တထံၣ်လၢက့ၤလီၤန့ၣ် ပှၢ်တဲန့ၣ် 6 နၣ်ရံၣ်ဘျီဒု တၢ်လၢခ့ပူၤလၢပှၢ်ပူၤဘျီဒု ပှၢ်တၢ်ခံးလီၤလံ. တဘျီဒု မ့ၢ်အဒ့မုၣ်န့ၣ် တၢ်တဲအီၤကၠီကၠီဧၢ, တပၢ်ပၢ်ဒုတဟဲက့ၤဘၣ်, တၢ်အံၤပပျံၤတၢ်တၢ်လဲၣ်, နမုၢ်နၤတၢ်ခံးလၢခ့ပူၤလၢပှၢ်ပူၤဒီး လၢပှၢ်မုၢ်သီထိပူၤဒု ပဘၣ်မၤက့ၤကဲလဲၣ်. တလိၣ်ဘၣ်ဒ့မုၣ် ဒုအပျံၤရ့ပျံၤရ့, ကၠီကၠီအိၣ်ဒံး တဲဝဲဒၣ် ကၠီကၠီဒုကဟုကယာ်နၤ တဲဝဲ. နီၢ်ကီၢ်ဒုအကၠီန့ၣ် ပျံၤတၢ်လၢ ပျံၤတၢ်ဒုပျံၤတၢ်ဃးဃ့လီၤ, တၢ်မၤဒုဝဲ ဒ်သိးဒ့မုၣ်သးကဆူၣ်ထီၣ်အဃိဒီးဘၣ်တဲဆူၣ်ဒီးဒ့မုၣ်သးန့ၣ်, ကဲဒ့မုၣ် တမံၤမံၤတမံၤမံၤဒီး ပအိၣ်ဖဲလၢခိၣ်လ့ခိၣ်ယဲတပ့ၢ်ဘၣ်, ပကဟးဃုန့ၢ်တၢ်လီၢ်တၢ်ကျဲနီတစဲးဖိ, ဘၣ်မနုၤမုၢ်နၤတၢ်ခံးဃုန့ၣ် ပာ်တၢ်ဂိၢ်တၢ်ချံၣ်ဒီး တၢ်တဲအီၤကဲ ပျးကၠီခံ ဘျီဒ့မုၣ်န့ၣ်ဝံၤဒီးထၢဖိမီၤဖိဒီပုၢ်ဝဲၢ်ခံဂၤန့ၣ် ပျးဝဲအကၠီခံဒီးက့ၣ်ဒီးလိၤဖီဃးကၠီစုန့ၣ် ဃ့ဃ့ဒီပုၢ်ဝဲၢ်ခံဂၤန့ၣ်နၤ. တဘျီဒီးမ့ၢ်ဒ့မုၣ်န့ၣ် ဟးပျးခီခီ ဟီၣ်ပျးခီခီ, မ့ၢ်မ့ၢ် ပၢ်ပၢ်ဧၢ, တၢ်နီၢ်ဆံး နံၣ် 10 ဒုနံၣ် 10 ယလံ, ဘၣ်ဆၣ်သနာ်က့ တၢ်တဟးဖးဘၣ်ဒီးမိၢ် တဟးဖးဒီးပၢ်နီတဘျီဘျီလၢ ဟီၣ်ဝဲက့နီၢ်ပိာ်မုၣ်ဒီးသးဆံး, မ့မ့ၢ်လၢကၠီတဂၤန့ၣ် တၢ်မၤဟီၣ်ဒုတဟီၣ်ဘၣ်, တၢ်မၤမဲာ်ထံလီၤလီၤ, တၢ်မၤတဟီၣ်သီဒိၣ်မးနီၤ အမဲာ်ထံလီၤ, တအဲၣ်ဒိးထံၣ်လၢဒ့မုၣ်န့ၣ် ထံၣ်ဝဲဒၣ်တၢ်ဂံၢ်စၢ်ဘါစၢ်ယဲဘၣ်. တဘျီန့ၣ်ပျးလဲၤ လၢတကၢၢ်ဖိန့ၣ် ပှၢ်လဲၤတိဝဲလၢဃီသူဃီဂီၤဖးဒိၣ်တထူၣ်နၤဧၢ, ပှၢ်ဃီသူဃီဂီၤဖးဒိၣ်တထူၣ်န့ၣ် အဂံၢ်ဒုတဘိဘိတပြံဘၣ်နၤဧၢ, ပှၢ်အိၣ်လၢဒုနၤ ပှၢ်မူးမူးနီၢ်နီၢ်နၤ, အကၠီဆိကမိၣ် မူခိၣ်မ့ၢ်စူၤသ့ၣ်မ့ၢ်ဂ့ၤ ပကၠီထံမ့ၢ်လီၤကၠီသ့ၣ်မ့ၢ်ဂ့ၤဒ်ဘၣ်ဒီး တဘၣ်နီတမံၤဘၣ်နၤဧၢ. ကဲဒ့မုၣ် ပဆ့ၣ်နီၤဝဲသ့ၣ်ခီၣ်ထံးဘျီတဲဝဲဒၣ် ဒီးသ့ၣ်လၣ်အါဝၣ်လၣ်အါယဲဒ်ဘၣ်ဒီး တနၤဂီၢ်ဒုပအိၣ်သ့နၤ. တဘျီန့ၣ် အဝဲသ့ၣ်သ့ၣ်ဒီပုၢ်ဝဲၢ်ခံဂၤန့ၣ် ဆ့ၣ်နီၤဝဲသ့ၣ်ခီၣ်ထံးန့ၣ် မ့မ့ၢ်လၢဒ့မုၣ်န့ၣ် တၢ်မံနီၤဖဲခီကံၣ်ဒုလၢာ်န့ၣ် အကၠီန့ၣ် တမံဘၣ်နၤ, အမ့ၢ်ဒ့မုၣ်န့ၣ် ဟီၣ်ဒီးဟီၣ်, မိၢ်မိၢ်ဧၢ ပၢ်ပၢ်ဧၢ အဝဲကအုဝဲတဂၤန့ၣ်နၤ. မ့ၢ်အကၠီန့ၣ် ခိးဝံသွံၣ်န့ၢ်အီၤဒီး ပကၠိအ့ၣ်တၢ်ဃၣ်ဖျးဒီးက့ၤ ဝံသွံၣ်ဒီပုၢ်ဝဲၢ်ခံဂၤန့ၣ် ပှၢ် လီၤသးကညီၤဂ့ၤမး အပၢ်ဖိသၣ်ဟဲလီၤသံဂီၤယဲန့ၣ် မ့မ့ၢ်လၢအကၠီဒုနၢ်ပၢၢ်လံ အကၠီဒုသ့ၣ်ညါဝဲဒၣ်လံ. မ့မ့ၢ်လၢအပၢ်တဂၤအံၤဒု အတၢ်ဟဲလီၤသံအီၤဒုလီၤတံၢ်လံ မ့ၢ်အဒ့မုၣ်ဒုတကျၢၤတငါဒံးဘၣ်. နီၣ်ဘၣ်ဝဲလၢ မ့မ့ၢ်လၢအကၠီတဂၤန့ၣ်နီၤ စီၤတီတီန့ၣ် နီၣ်ဘၣ်လၢတချုးဟဲန့ၣ် အမိၢ်ဒုတၢ်မဲာ်ထံမဲာ်နိလီၤဒု ဘၣ်မ့ၢ်ဒၣ်တၢ်ဂ့ၢ်ဝဲလီၤ. တဘျီန့ၣ် အဝဲသ့ၣ်အိၣ်မုၢ်ဟါတအၢဖဲန့ၣ် 7 နၣ်ရံၣ် 8 နၣ်ရံၣ်ဘျီန့ၣ် တၢ်ဖိတၢ်လံၤသီၣ်လံ ရ့ ရ့ဒီးလၢပှၢ်မုၢ်သီထိပူၤန့ၣ် အိၣ်ဒီးထွံၣ်မံတနီၤ ဒီးဘီၣ်သိၣ်တၢ်ကဝဲၤပၠးတနီၤန့ၣ် လၢအယံၤန့ၣ် ဘီၣ်သိၣ်န့ၣ် ကညီၤပတၢ်ပူၤတံၢ်ပူၤတံၢ် ကဆီမံၤန့ၣ်ကိးပၠးလၢပူၤတံၢ်ပူၤတံၢ်နၤ ထီမံၤန့ၣ်ကိးဖဲတခွ့ခွ့ဖဲန့ၣ် တခွါခွါဖဲန့ၣ်နၤ ဖဲတဃိးတၢ်ဃၢန့ၣ်ကိးယဲၢ် ပှၢ်မ့ၢ်အကၠီဒုပျဲတသံ ဘၣ်ဆၣ်သနာ်က့ဒီး ဖိလဲၣ်ဖိသူဝဲဒ့မုၣ်လိၤ ဒ်သိးဒီးတၢ်ဖိလံၤဖိဃၢ်တအ့ၣ်ဘၣ်န့ၣ် ဖိလဲၣ်လၢလၢ အကၠီန့ၣ်ကိးမံကိးဂဲၤလီၤနၤ ပှၢ်အကၠီန့ၣ်သးဖးဆးညါနၤဧၢ ဖိလဲၣ် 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 ဝံသံဝံသံပၢတုၤလၢဒ့မုၣ်မံနၤ အဒ့မုၣ်မံလီၤအကၠီန့ၣ် ပှၤတန့ၢ်သးဖဲသ့ၣ်ထူၣ်န့ၣ်နီၤ သးလဲၤတယၢ တယၢတယၢနၤ တၢ်တဲဝဲဒၣ် တဘျီမံကမၣ်ဘၣ်သးနၤ မံ မံနတၢ်န့ၣ် ပတ့တၢ်ပှဲၤနၣ်ရံၣ်ပှဲၤနၣ်ဖီလၢတသ့ၣ်ညါဘၣ် ဒီပုၢ်ဝဲၢ်ခံန့ၣ် ဖုးသံပျီၢ်ဂီၤထီၣ်နၤဧၢ နီၢ်နီၢ်သးနၤ နီၢ်န့ၣ် တၢ်ဟဲသီၣ်ညီဒူ ဒူ ဒူနၤဧၢ အိၣ်ဒၣ်လၢခ့ပူၤပှၢ်ပူၤတတီၤန့ၣ် တၢ်တဲဝဲဒၣ်ဘၣ်ဒီးလၢဒီတကးန့ၣ် အတၢ်ဟဲဃုအီၣ်ဆူးအီၣ်ဆၣ်အကျိၤအကျဲနၤဧၢ ပှၢ် ဒီတကးဖးမံဒီတဒုန့ၣ် ပှၢ် အကဲဒၣ်စီၤပၤဒီတကးဒုန့ၣ် အခိၣ်ကတၢၢ်လီၤ အခံအပှၢ်န့ၣ် ပျၢ်ခံတစှၤယဲဘၣ် ဟဲဖဲတၢ်လီၢ်တတီၤန့ၣ်နၤ ဟဲတၢ်မဲာ်ညါလၢကတၢၢ်လီၤ ပှ့ၢ်နၢမးလၢပှၤကညီကၠိနၤဧၢ နၢဘၣ်လၢအတၢ်နၢလၢခံသီပှၤသီဧဲ, ဘၣ်ပိာ်နၤ တၢ်တနံၤညါန့ၣ် ကအီၣ်ညါလၢဝ့ၢ်ဝ့ၢ်ဘဲးဘဲးဒဲး ဆိကမိၣ်ဝဲ, တဘျီဝဲဟးလူၤနၢ, ဟးလူၤနၢ လူၤနၢတဖျၢၣ်ဖိန့ၣ် ထံၣ်ဝဲဒၣ်လၢ ဃီသူဃီဂီၤတခိၣ်န့ၣ် အခီၣ်ထံးန့ၣ် အိၣ်ဒီးဖိသၣ်ဖဲန့ၣ်ခံဂၤ, ဖိသၣ်ဖဲန့ၣ်ခံဂၤလီၤဒ်န့ၣ် နတဘျီန့ၣ် ဒီးတကးဖးမံၤဒိၣ်န့ၣ် တဲဝဲအခ့အပှၤသကဲ ခံသီပှၤဝဲဒၣ် မိၢ်ကၠံမါယၤသ့ၣ်, တမံၤတမံၤန့ၣ် ပျၢၤဖိဘီၣ်ဖိ, သုလဲၤဃုအီၣ်သုဆူးသုဆါလၢဃၣ်ဃၢၤနီၤ, တဲဝဲဒၣ်တၢ်လီၢ်တီၤတီၤန့ၣ် သးကပၢဆိဝဲကၢ တဘျီန့ၣ် အခ့အပှၤပျဲၢ်ဘီၣ်သ့ၣ်တဖၣ်န့ၣ် လဲၤဝဲလၢတၢ်လီၢ်န့ၣ် တီၢ်ပြးသးလၢလဲၤဃုဝဲတဂၤလၢစူၤတဂၤကစၢ်ဆၣ်န့ၣ်, ပှၤ ဒီးတကးဒ်န့ၣ် ဒီးတကးဖးမံၤဒိၣ်ဒ်န့ၣ် ညါဒူ ဒူကွၢ်လီၤပှၤဒီပုၢ်ဝဲၢ်ခံဂၤန့ၣ် အဝဲန့ၣ် ဖဲလဲၣ်ဖုလံ, နသုခံဂၤနသုဟဲလၢတၢ်လီၢ်တၢ်ကျဲဝဲမ့ၢ်နသုသ့ၣ်ညါယၤ, မတၤဒု မတၤတဂၤလီၢ်ကျဲလဲၣ်, ကဲဝဲဒၣ်ယလီၢ်ယကျဲနီၤ, ယဃုအီၣ်ဆၣ်န့ၣ် ယဟဲကျဲတၢ်ဘိအံၤလီၤ, ယဟဲက့ၤန့ၣ် ယဟဲက့ၤကျဲတၢ်ဘိအံၤလီၤ. တၢ်လီၢ်တၢ်ကျဲတတီၤအံၤန့ၣ် ပှၤဟဲတတုၤက့ၤတတုၤနီတဂၤဘၣ်, ပှၤဟဲမ့ၢ်တုၤန့ၣ် သးမ့ၢ်ထံၣ်န့ၣ် သးအီၣ်တုၤအီၣ်ကျီခဲလၢာ်လီၤ, သးတပျဲက့ၤနီတဂၤဘၣ်. ထီထီမးလၢနသုခံဂၤမ့ၢ် နသုဆိကမိၣ်သးသုကလီၤ, သုဟဲလၢဖုတၢ်လီၢ်တၢ်ကျဲန့ၣ်ဖုဒဲး ပှၤ မ့မ့ၢ်လၢဒ့မုၣ်တဂၤန့ၣ် ထံၣ်ဝဲဒီးတကးဒီး တၢ်မဲာ်ချံဖးဒိၣ် မ့ၢ်စွဲလီၤခီစွဲလီၤခိၣ် သၣ်ဃံဆူၣ်ဖုရူနၢ်ဖုရူဒီး ဖးဒိၣ်ဖးတံၢ်နၤ လၢသ့ၣ်ကၠီဝၣ်ကၠီန့ၣ်, ဝ့ၢ် တဘျီန့ၣ် ဒ့မုၣ်န့ၣ် အိၣ်လၢလီၢ်ခံန့ၣ် ကၠီကၠီဧၢ နဝဲဃီညါ ဃီတၢ်ဖီညါနၤ, ပှၤမ့ၢ်အကၠီန့ၣ် ခီၣ်တနီၤ တနီၤတနီၤပျံၤယ့ၢ် တၢ်ဖိသၣ်န့ၣ် ဘၣ်ဆၣ်သနာ်က့န့ၣ် ပာ်ဆူၣ်ထီၣ်သးလီၤ, မ့ၢ်သံဒီးသံဒၣ်ဝဲနီၤ. တဘျီန့ၣ် အဝဲဆၢထၢၣ်ကွၢ်ဆၢၣ်မဲာ်ဝဲဒၣ်ဒီး ဒီးတကးဖးမံၤဒိၣ်တဒုန့ၣ်, ကဲ ဖုဖုဧၢ တမံၤမံၤတမံၤမံၤန့ၣ် သးကတဲနၤ, ဝဲဒၣ်ပဒီပုၢ်ဝဲၢ်ခံဂၤဒီး ပလီၤဘၣ်လၢတၢ်ကီတၢ်ခဲ ပဘၣ်ကွၢ်ဆၢၣ်မဲာ်ဒီးတၢ်သံတၢ်ပှၢ်လၢလံ. အဃိန့ၣ် ပဒီပုၢ်ဝဲၢ်ခံဂၤ ပကဲဒၣ်ပှၤဖိသၣ်လီၤ ပနီၢ်ဆံးလီၤ. နမ့ၢ်အီၣ်နာ်က့သ့ၣ်ဂ့ၤ နအီၣ်တဘျဲဘၣ်, နကြဲးနမဲာ်ကဆိးမးတကတ့ဘၣ်. အဃိန့ၣ် တမံၤမံၤန့ၣ် ဝံသးစူၤ ခီဖျိလၢပဒီပုၢ်ဝဲၢ်ပလီၤဘၣ်တၢ်ကီတၢ်ခဲ ပပၢ်ဖိသၣ်တဂၤဒီး ဟဲလီသံဝဲလၢတၢ်လီၢ်တီၤတီၤအံၤ ဟဲကွံာ်တ့ၢ်သံက့ၤဝဲ. အဃိန့ၣ် ပဒီပုၢ်ဝဲၢ်ခံဂၤန့ၣ် ပကလဲၤဖဲလဲၣ် ပကက့ၤဖဲလဲၣ် ပကအီၣ်ကလဲၣ် ပကအီကလဲၣ် ပတသ့ၣ်ညါဘၣ်. ပတဟးဘၣ်တၢ်လီၢ်လၢယုၢ်နီတဘျီဘျီဘၣ်. ဘၣ်ဆၣ်သနာ်က့ဒီး ပဟဲတုၤလၢဖုဖုဖးဒိၣ်တဒုဒီးအတၢ်လီၢ်တၢ်ကျဲ. အဃိန့ၣ် သးဆိကမိၣ်ဒ်န့ၣ် ကကဲဒၣ်ဒီးတကးတဒုလၢ နအိၣ်ဒီး တၢ်သူၣ်ကညီၤသးကညီၤတၢ်အဲၣ်တၢ်ကွံ, နကဲဒီးတကးတဒုလၢနသူၣ်ဂ့ၤသးဝါလီၤဖုဖုဧၢ, နမ့ၢ်အီၣ်ဝဲနာ်က့သ့ၣ် နအီၣ်တဘျဲဘၣ်. တမံၤတမံၤန့ၣ် ဝံသးစူၤ သးလၢသးကဟ့ၣ်နၤအဘူးအလဲ ဒ်သိးလၢတၢ်ဘျုးတၢ်ဖှိၣ်ဒီး တၢ်လၢနလိၣ်ဘၣ်လၢသးမၤလၢပှဲၤနၤတသ့ဘၣ် ဖုဖု. ဘၣ်ဆၣ်သနာ်က့ဒီး နဆိကမိၣ်မ့ၢ်ဘၣ်ဒီး နအီၣ်တခီ ပဒီပုၢ်ဝဲၢ်ခံဂၤအံၤ တၢ်တဲအီၤ ပှၤဝဲတဲပၠးခီခီ နထုးပၠးကလုၢ်ခီခီ မၤလီၤသးကညီၤပၠးခီခီယဲနၤဧၢ, တၢ်ကစၢ်တဂၤသ့ၣ်ညါသးကဘၣ်သံလီၤဒီး ကဘၣ်တဲပလဲၤသးယဲလီၤ. ပှၤနၤ ဒီးတကးဖးမံၤတီၤန့ၣ် ကွၢ်လီၤတၢ်ယၢ်ဟီ, ဆိကမိၣ်ဒၣ်ဝဲလၢသးပူၤမ့ၢ်ဒီးယဲ, ဖိသၣ်ခံဂၤအံၤဒီး ပှၤဟဲအပၢ်ဒီးဟဲလီၤသံအီၤ တၢ်တကျၢၤဘၣ်, က့က့ထွဲဒီးကျၢၤလံ, ဒီးတၢ်ကြၢးတကြၢးဒီးတသ့ၣ်ညါခဲလၢာ်ဒံးဘၣ်, ဒီးသးမ့ၢ်အီၣ်ဒီးကဒဲတိၢ်ဒဲးဘးဒီးဝဲတၢ်အံၤ တဘျီဒီးတကးဖးမံၤတီၤဒီး ကဲကဲကဲဖုလံ, မ့ၢ်တမံၤမံၤတမံၤမံၤဒီး တဲပၠးန့ၣ် ဒ့မုၣ်န့ၣ် တလိၣ်ဟီၣ်လၢၤဘၣ်, ဖုဖုဒုးတအီၣ်နၤလၢၤဘၣ် တၢ်တဲအီၤ. တဘျီန့ၣ် စီၤတီတီန့ၣ်နီၤ ကွၢ်လီၤဒ့မုၣ်နီၢ်ဖီဖီန့ၣ် တၢ်တဲဒ့မုၣ်ဟီၣ်လီၤတဂ့ၤကၠီတဲ, ဒီးတကးဖုဖုဒီးတကးဒုးတၢ်တအီၣ်လၢၤဘၣ်, အကဲဒၣ်ဒီးတကးဒီးဒုးလၢအသူၣ်ဂ့ၤသးဝါလီၤ, နနီၢ်က့ၤအီၤတၢ်တဲအီၤ. ဘျီဒ့မုၣ်န့ၣ် ဒ့မုၣ်န့ၣ်ကွၢ်ထွဲဒီးတကးဖးမံၤတီၤဒီး အမဲာ်သၣ်ဒုးလီၤပျံၤတဘီလီၤနၤ တၢ်ဒီးတကးန့ၣ် တၢ်တဲအီၤဖုလံဧၢ, တမံၤမံၤတမံၤဒီးဖုတအီၣ်နၤလၢၤဘၣ်, ဖုကွၢ်နသူၣ်ကညီၤသးကညီၤယဲ, ဒီးနဖိဒံဖိသၣ်ပၠးလံ, နနၤကျၢၤကျၢၤပၠးလံ, မၤတသ့အီၣ်တသ့, ဟဲဒီးအပၢ်ဒီးဟဲလီၤသံဒီးဖဲအံၤ ပှၤပှၤပှၤဘၣ်ထံးသူၣ်ဘၣ်ထံးသးရၤမး, ဖုလံ, တမံၤမံၤတမံၤမံၤဝဲန့ၣ်, အဃိန့ၣ်ဖုဒုးကွၢ်လၢနၤ, ဖုကွၢ်လၢနၤတဂၤန့ၣ် နကဲတၢ်ဖိသၣ်တဂၤလၢ နတၢ်ပျံၤတၢ်ဖုးဒုးအိၣ် ဘၣ်ဆၣ်သနာ်က့ဒီး ပှၢ်နၤနပာ်နသးဖးဒိၣ်ညါဖုလံ, ကနဲသးမးန့ၣ် ပှၤသူၣ်က့သးပှၢ်တနီၤနီၤထံၣ်ဒီးသးန့ၣ် တနီၤတဘျီဃီဒီးတနီၤနီၤန့ၣ် ဟီၣ်နီၢ်ဆိန့ၣ်, ပှၢ်နၤတဂၤအံၤ, လၢနအဲၣ်ဘၣ်နဒ့မုၣ်အဖီခိၣ်အဃိန့ၣ် ပှၤလီၤပတြၢၤမး ခါဆူမဲာ်ညါဒီး ဖုဒုးတၢ်ဆိကမိၣ်မ့ၢ်တကမၣ်တကမ့ၢ်ဒၣ်ပှၤကညီလၢပှၤဒိၣ်ပှၤထီလီၤဖုလံ. ဒီးကဲမံၤမံၤန့ၣ်ကလဲၤက့ၤဖျီနၤအံၤ, သးတသ့ၣ်ညါဘၣ်ဖုဧၢ, တဲသးကွၢ်ဖဲသးခိၣ်ကတိၤနၢ်ကနၢလီၤ, တၢ်အီၣ်တၢ်အီတအိၣ်ဘၣ်, လဲၤတုၤန့ၣ် မ့ၢ်သံတုၤန့ၣ်န့ၣ်ဝံၤလီၤ, မၤတဘၣ်ဘၣ်, တၢ်တဲကွၢ်ဖဲလဲၤကတုၤန့ၣ်မံဖဲန့ၣ်လီၤ တၢ်တဲအီၤဖုဧၢ. ဖုဒုးကမၤစၢၤနသုလၢအဂုၤအဂၤဒီး မၤစၢၤတဘၣ်ယိၣ်ဘၣ်, ဖုလံဘၣ်ဆၣ်သနာ်က့ဒီး ဖုကတဲပၠးနသု, ခါဆူမဲာ်ညါလၢခံလၢလာ်သ့ၣ်မ့ၢ်ဂ့ၤနီၤ နမ့ၢ်လီၤဘၣ်တၢ်ကီတၢ်ခဲန့ၣ် ယၢၤထီၣ်ဘၣ်ဖုမံၤ, နမ့ၢ်ယၢၤထီၣ်ဘၣ်ဖုမံၤန့ၣ် ဖုမ့ၢ်သ့ၣ်ညါဖုမ့ၢ်လဲၤန့ၣ် ဖုကမၤစၢၤနၤဒၣ်ဝဲ တသ့ဖဲသ့န့ၣ်, ခါအံၤဒီးဖုဒုးကပာ်ဒ်သိးနသုခံဂၤဒ်သိးတဒံၣ်တဖိလီၤ တၢ်တဲအီၤ. ဖုဧၢ, တမံၤတမံၤဒီးတၢ်ဘျုးတဆံးဘၣ် လၢနပာ်အိၣ်မူဒံးပှၤန့ၣ်, အဃိပသးသမူဖိခံဖျၢၣ်န့ၣ် ကဲပအးလီၤလၢနစုပူၤယလီၤ တၢ်တဲအီၤ. ဖုဆီဝဲဒၣ်ဒီးတကးယလီၤနၤ, ဒီးတကးဒုန့ၣ် တၢ်သးဂ့ၤနီၤ ယနၤဒီးတကးဖးမံတီၤဒုန့ၣ် ဒီးကဲဖုလံ တမံၤဘံးတမံၤန့ၣ် နသုဒီပုၢ်ဝဲၢ်ခဲန့ၣ် သုလဲၤန့ၣ် လဲၤတၢ်တတီၤအံၤနီၤ လဲၤပၠးကျဲတဘိအံၤ, နလဲၤလဲၤလဲၤယံာ်ယံာ်န့ၣ် နကတိၢ်လၢကျဲဖးဒိၣ်တဘိဒီး နကလဲၤယံာ်ယံာ်န့ၣ် နကတိၢ်ဒီးလၢပှၤဟံၣ်ပှၤဃီပှၤဒူပှၤတဝီလီၤ တၢ်တဲအီၤ. အဃိဒီး ဖးဖုဒုကလဲၤဃုအီၣ်ဒီးဆၣ်လၢဃၣ်ဃၢၤဒီး တဲကတၢၢ်ဒီးတကးဖးမံတီၤဒုန့ၣ် လဲၤဃုအီၣ်ဒီးအဆူးအဆၣ်လၢဃၣ်ဃၢၤနၤ. တဘျီန့ၣ်ဘျီဒုန့ၣ် ပှၤအဒီပုၢ်ဝဲၢ်ခဲန့ၣ် က့ၤဆ့ၣ်နီၤဝဲဒၣ်ဖဲဃီသူဃီဂီၤခီၣ်ထံးနၤ. တဘျီန့ၣ် ဒ့မုၣ်တဲအီၤ ကၠီကၠီဧၢ, အ့ ဒီးတကးဒုတအီၣ်ဘၣ်မုာ် တၢ်တဲအီၤ. တအီၣ်ဘၣ်ကၠီတဲ, ဒီးတကးနာ်က့သ့ၣ်ဒီးအသူၣ်အသးအိၣ် ဒီးတၢ်ဆိကမိၣ်ဆိကမးအိၣ်ယံလီၤ. တၢ်မုာ်နကတဲတၢ်လၢပှၤကညီန့ၣ် နကဘၣ်တဲတၢ်လၢသ့သ့ဘၣ်ဘၣ် လၢဘၣ်ပှၤနၢ်ဘၣ်ပှၤနၢ်, နမ့ၢ်ပာ်ဒူပာ်ကိးနသးဆဲးအံၤ နသးမၤဖဲနမဲာ်သၣ်ကဲန့ၣ်အီၤဒုန့ၣ် နတယၢၤထီၣ်ဘၣ် တၢ်တဲအီၤ. နကဒိးဖျဲၣ်ဒိၣ်ဒိၣ် နဆ့ဖျဲၣ်ဆ့ဆ့န့ၣ် တၢ်တဲအီၤ နကဘၣ်အိၣ်လီၤနတၢ်ဆီၣ်လီၤသး တဲဝဲဒၣ်. တဘျီန့ၣ် အဝဲသ့ၣ်ဒီပုၢ်ဝဲၢ်ခဲန့ၣ် အိၣ်ဒီးမံကမၣ်သးန့ၣ် မံ မံမံပၢၢ်တုၤလၢမုၢ်ဝါထီၣ်နၤ. ပှၤပၢၢ်တုၤလၢမုၢ်ဝါထီၣ်လီၤန့ၣ်နီၤ ပှၤခဲန့ၣ်န့ၣ် အိၣ်ဒီးမ့ၤဘိၣ်တအိၣ်က့ၤတဘိလီၤ. ဃဲလီၤအီၣ်ကဒီးမ့ၤဘိၣ်ထံဘိၣ်န့ၣ်နီၤ တုၤလၢဃဲလီၤအီၣ်လီၤဝံၤလၢာ်ကၠီဘၣ်ဒီး ပှၤဖုဝဲကးပျံၤနၤ. ပှၤန့ၣ်ဖျီဒီးဆူညါဖဲဒီးတကးနဲၣ်အီၤကျဲတဘိန့ၣ်နၤ. ပှၤဒီပုၢ်ဝဲၢ်ခဲန့ၣ်လဲၤန့ၣ်နီၤ ဖီဃာ်လၢဒ့မုၣ်စုန့ၣ် လဲၤဒီးလဲၤ လဲၤဒီးလဲၤ ထီၣ်တလူလီၤတကွၢ် မ့ၢ်တုၤလၢထံကျိထံကွၢ်ခံဒီး အိၣ်ဘှံးအီၣ်သၣ်အီထံအီနီၤ လဲၤနၤ. တၢ်န့ၣ်လဲၤနၤတ့တၢ်ဘၣ်တသီဘၣ်တသီ တနံၤဘၣ်တနံၤနၤဧၢ, မ့ၤဖိထံဖိတအိၣ်ဘၣ် လီၤဘဲရၤမး. ဘၣ်ဆၣ်သနာ်က့ဒီး တိယၤပျိၢ်ဒီးအီၣ်ယၤပျိၢ်, တိတၢ်ဒိးတၢ်လၢ်အီၣ်ဒီးတၢ်ဒိးတၢ်လၢ်, တိသ့ၣ်သူဝၣ်သၣ်ဒီးအီၣ်လီၤ. ကွၢ်ဖဲတိတမံၤန့ၣ် အီၣ်ခဲလၢာ်လီၤနီၤ, ဒ်သိးကအိၣ်မူဘၣ်ခါဆူညါအဂီၢ်န့ၣ် ပှၤဟးဒ်ခီၣ်ပာ်ကဲလၢာ်ကၠီလံနၤ. တၢ်န့ၣ်ဝဲလဲၤဒီးလဲၤ လဲၤလဲၤလဲၤနၤ ပှၤတ့တၢ်ဖဲန့ၣ် လွံၢ်သီယဲၢ်သီ ဘူးထီၣ်လၢတနွံလီၤန့ၣ် ပှၤ တိလၢကျဲမုၢ်ဖးဒိၣ်တဘိနၤဧၢ, ပှၤလ့ကျိမနၤကျိမုၢ်နီၤနၤတၢ်န့ၣ် ပှၤနၤ တၢ်တဲဒ့မုၣ် တမံၤတမံၤန့ၣ် ပတိလၢကျဲမုၢ်လံ တဲဝဲဒၣ် ပကပျးထီၣ်ကျဲမုၢ်တဘိဒ် မ့ၢ်ကလဲၤတုၤညါဖဲလဲၣ်, မ့ၢ်ကတိဒီးပှၤဒူပှၤတဝီက့ဧါ, ပှၤကူပှၤကညီတဂၤက့ဧါ, တၢ်တဲအီၤ. ခံဂၤန့ၣ် ပျးသးခံဒီးဖျီဒီးဆူညါန့ၣ် လဲၤဒီးလဲၤ လဲၤဒီးလဲၤ လဲၤဒီးလဲၤနၤ, လဲၤလဲၤကွၢ်ကၠိဝဲဒၣ်လၢအယံၤန့ၣ် ပှၤ လၢတၢ်မဲာ်ညါန့ၣ် အိၣ်ဒီးလၢချၢၣ်ဖးဒိၣ်တခိၣ်နၤဧၢ, တပြံဘၣ် အဒံအတြၢ်ဒံး ပှၤလၢအခံန့ၣ် ထိၣ်ဖိလံၣ်ဖိဒံး အီၣ်ညါ ကၠွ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 နၤ. ပှၤဝဲဟးတၢ်န့ၣ်ဒီးတၢ်ကိၢ်တၢ်ကဲၤယ့ၣ် အဒ့မုၣ်အီၤဒီး ဟးတၢ်ဒီးတကဲဒီးစုလီၤစၢ်ခီၣ်လီၤစၢ်လၢာ်လံတၢ်န့ၣ်. ပှၤနၤ တၢ်တဲအီၤကၠီကၠီဧၢ, တမံၤမံၤန့ၣ် သးဟးတပံၣ်လၢၤဘၣ်, အိၣ်ဘှံးအိၣ်သါတပဲာ်မိၢ်နၤ. တဲဝဲဒ့မုၣ် မံၤမံၤန့ၣ် လဲၤမ့ၢ်တုၤမးကၠီတဲ ပကအိၣ်ဘှံးအိၣ်သါလၢချၢၣ်ဖးဒိၣ်တခိၣ်န့ၣ် ခီၣ်ထံးဒံး. အဒ့မုၣ်နီၢ်ဖီဖီတဲဒီး အိၣ်ဘှံးအိၣ်သါမ့ၢ်န့ၣ်မ့ၢ်အကၠီဧၢ, ဘၣ်ဆၣ်သးထွဲထီၣ်ခီၣ်တဖျိးလၢၤဘၣ်. ထွဲထီၣ်ခီၣ်မ့ၢ်တဖျိးန့ၣ် လၢကၠီကၠီကပုၢ်ထီၣ်နၤတဲဝဲ ပုၢ်ထီၣ်. အဝဲပုၢ်ထီၣ်အဒ့မုၣ်န့ၣ် လဲၤဝဲကပံၣ်ပံၣ်ကပၢ်ပၢ် ကပံၣ်ကပၢ်နၤ ပှၤလဲၤဒ်လီၤဘှံးလီၤတီၤနီၢ်သ့ၣ်ဂုာ်ကျဲးစၢးလဲၤလိာ်လၢဒ့မုၣ်တဂၤအဂီၢ်န့ၣ်. အဝဲလဲၤ လဲၤလဲၤပှၤ အဝဲလဲၤပှၤတၢ်တုၤညါဖဲချၢၣ်ခီၣ်ထံးနၤ. တုၤထီၣ်ဖဲချၢၣ်ခီၣ်ထံးလီၤဒီး ပှၤစံးလိာ်သးခံဂၤန့ၣ် ပူၤနီၤ ကဲဒ့မုၣ်, တမံၤတမံၤဒီး ပကအိၣ်ဘှံးအိၣ်သါနီတဖျၢၣ်ဖိ မ့ၢ်ဝံၤမးဒီး ပကပျးထီၣ်ကျဲဒီး. တဘျီန့ၣ် အဝဲသ့ၣ်ဒီပုၢ်ဝဲၢ်ခံဂၤန့ၣ် မံနီၤဖဲချၢၣ်ခီၣ်ထံးနၤ. မံနီၤဖဲချၢၣ်ခီၣ်ထံးန့ၣ် လၢတၢ်လီၤဘှံးလီၤတီၤ တၢ်လီၤဘှံးလီၤဘှါလၢတၢ်လီၤဘဲအပူၤန့ၣ် တၢ်တဲဝဲဒၣ် မံလီၤဒီးမံကမၣ်ဘၣ်သးနၤ. ကလံၤဖိန့ၣ်ဟဲဖၠးကသု ကသုကသု အဝဲမံ မံတဖျၢၣ်ဖိန့ၣ် ပှၤဟဲက့ၤဒီးလ့ၣ်တခိၣ်နၤဧၢ. လ့ၣ်တခိၣ်န့ၣ် တၢ်တဲအိၣ်ဒီးလၢသထ့မုၣ်ပှၢ်ဒီးသထ့ဖုပှၢ်ခံဂၤနၤ. အိၣ်လၢလ့ၣ်ခံန့ၣ် တၢ်မၤအအိၣ်လၢအပျဲၢ်တဂၤယ့ၣ် နီၢ်လ့ၣ်နီၢ်ကျီၢ်ဖဲန့ၣ်. အဝဲသ့ၣ်ဒီမါဝၤခဲန့ၣ် အိၣ်လၢလီၢ်ခံန့ၣ် ဘၣ်ဃးလၢပတဲမး သထ့ဖုပှၢ်ဒီးသထ့မုၣ်ပှၢ်ခံဂၤန့ၣ် ကဲဒၣ်ပှၤကညီလၢပှၤသူၣ်ဂ့ၤသးဝါဒီးယလၢနၤ ပှၤအဲၣ်တၢ်ဘူၣ်တၢ်ဘါ. ဘၣ်ဆၣ်သနာ်က့န့ၣ် ပှၤဒီမါဝၤခံဂၤန့ၣ် အဒံၣ်အဖိတအိၣ်ဘၣ်. ဘၣ်ဃးလၢတၢ်မၤဘူၣ်မၤဘါဒီးမၤဘူၣ်လဲၤလိာ် အဃိန့ၣ် အဒံၣ်အဖိတအိၣ်နီတဂၤဘၣ် လီၢ်ကီဖိဒီးဖိတအိၣ်ဘၣ်နၤ. တဘျီဝဲဟဲက့ၤဘူးထီၣ် ဘူးကတုၤဖဲချၢၣ်ခီၣ်ထံးလီၤဒီး အပျဲၢ်တဲဝဲ သ့ၣ်ခိၣ်သ့ၣ်ခိၣ် နကွၢ်လၢချၢၣ်ခီၣ်ထံးန့ၣ်အဖျိ အိၣ်ဒီးလၢပှၤဖိသၣ်မံနီၤဖဲန့ၣ်ခံဂၤဖဲလဲၣ်နၤ တၢ်ထံတၢ်တီကစၢ်ဟီ မုၢ်ဃါဖိကစၢ်ဟီ တယၤဘၣ်ဘၣ်လဲၣ်နၤ. ဖဲလဲၣ်တဲဝဲ လ့ၣ်န့ၣ်လ့ၣ်န့ၣ်ဝဲ. တဘျီပှၤဒီမါဝၤခံဂၤန့ၣ် ယီၤထီၣ်ခိးဒီးကွၢ်ဝဲန့ၣ်နၤ. ယီၤထီၣ်ခိးကွၢ်ဃဲဃဲအၢနီၤ ဘၣ်လၢဖိသၣ်ခံဂၤမ့ၢ် ပိာ်မုၣ်တဂၤပိာ်ခွါတဂၤ. မ့ၢ်ဖိသၣ်ခံဂၤဒီး တမ့ၢ်လၢပှၤဒူပူၤတဝီပူၤပၠးလဲၣ်နၤ မ့ၢ်လၢဖိသၣ်ဒူပူၤတဝီပူၤဒီး ကဘၣ်ဟဲလၢလ့ၣ်မးတနၣ်ရံၣ်ခံနၣ်ရံၣ်ညါဒီး ကဟဲညါလၢချၢၣ်ခီၣ်ထံးဒီး ဟဲဂဲၤလိာ်ကွဲဒီး အတမ့ၢ်ဘၣ်နၤ. အမါတဲအီၤမ့ၢ် ဘၣ်လၢဖိသၣ်ဟးဖျိးဟါ. အဝဲတဲအီၤ ဖိသၣ်ဟးဖျိးမ့ၢ်မ့ၢ်တယၤတဘၣ်ဘၣ်နၤ ပိာ်မုၣ်ပှၢ် ပိာ်မုၣ်သီထိပူၤလဲၤလဲၤဒီး ဖိသၣ်ဟးခံဂၤဒီးလီၤဘှံးလီၤဘှါသံဝဲသ့ၣ်. မ့ၢ်ဘၣ်ဒီးတၢ်ထံတၢ်တီကစၢ်ချၢၣ်ကစၢ်တကၠိကၠိဟါ. အမါတဲအီၤသ့ၣ်ညါဘၣ်. တမံၤမံၤပလဲၤကွၢ်စၢ်ဘျီတထံၣ် ပလဲၤသံကွၢ်သံဒိး မ့မ့ၢ်ဘၣ်ပလၢဖိဒံဖိသၣ်ဒီး ပမ့ၢ်အမိၢ်အပၢ်မ့ၢ်ဒိၣ်မးဒီး ပမ့ၢ်ဘၣ်ကွၢ်ဖိဒီး ပကကွၢ်ဖိ. ဝဲဒၣ်ပခံဂၤအံၤ ပထီၣ်ပှၢ်တၢ်နံၣ်အဆံပှဲၤအံၤဒီး ပဒံၣ်ပဖိတအိၣ်နီတဂၤဘၣ် ဖီဖုပှၢ်ဧၢ. အဝဲကနၣ်ထံၣ်ဒီးဃဲဃဲ မ့ၢ်ဒီးယၤ ကဲဖိဒိၣ် နလဲၤနီၣ်ဘိးလ့ၣ်န့ၣ်ကဲဝဲဒၣ်. အပျဲၢ်န့ၣ်နီၣ်လၢဒ်တဲာ်ကျဲၤတဲာ်ကျဲၤတုၤဖဲ ချၢခီၣ်ထံးဘျီဒီး ပတုၤဝဲဖျိ ပှၤဒီပုၢ်ဝဲၢ်ခံဂၤန့ၣ် မံညါပူကနံၤလီၤဘူးလီၤတီၤ ပှၤလ့ၣ်ဟဲက့ၤတုၤမးတနီၣ်သးဝဲနၤ. ဘၣ်တဘျီန့ၣ် ဖါတံၢ်ဂၤန့ၣ်လဲၤလီၤနၤ, ဝဲတရၢကဲဖိဒိၣ်ဖိဒိၣ်, ဖိဒိၣ်မုၣ်ဖိဒိၣ်ခွါဒ်ဒဲး, ဂဲၤထၢၣ်ဂဲၤထၢၣ်, အဝဲဂဲၤထၢၣ်, ကွၢ်ဘၣ်လၢပှၤဟဲနၤဝဲနၤ, အဝဲပျဲဒ့မုၣ်ဒ့မုၣ်ဂဲၤထၢၣ်ကၠီဒဲး. ပှၤဒီပုၢ်ဝဲၢ်န့ၣ်ခံဂၤန့ၣ် ဂဲၤထၢၣ်မး ဂဲၤထၢၣ်ဝဲန့ၣ် ပှၤခံဂၤန့ၣ် ပတဲမး စီၤတီတီဒီး နီၢ်ဖီဖီခံဂၤန့ၣ် ပၢ်ဒိၣ်ပိာ်မုၣ်ဂ့ၤမးနၤဧၢ, လီၤအဲၣ်မးဖိသၣ်ခံဂၤန့ၣ် ဒီးတၢ်တဲအီၤဖိလီၤဖိဒိၣ်, နသုခံဂၤ နသုကမၤဒီးပိၢ်စၢ်ကလဲၣ်, နသုဟဲတုၤမးတၢ်လီၢ်တၢ်ကျဲဝဲအံၤဒီး နသုဟဲမံမးလၢအံၤ, နသုအိၣ်ဒီးနသုဒူသဝီဒီးကလဲၣ်, နသုမိၢ်ပၢ်ဒီးမံၤဒီးကလဲၣ်, တၢ်တဲအီၤဖိဒိၣ်. မ့ၢ်အကၠီနတဲပျီမ့ၢ်န့ၣ် တၢ်တဲအီၤဖါတံၢ်, သးဝဲဒၣ်ဒုးပှၤကိးသးလၢစီၤတီတီလီၤ. မ့မ့ၢ်လၢသးဒ့မုၣ်တဂၤဒုး ပှၤကိးလၢနီၢ်ဖီဖီလီၤ. အဃိန့ၣ် ပအိၣ်ဒၣ်ဒူသဝီလၢန့ၣ် လူန့ၣ်ကိးပျးဖဲန့ၣ်ဖဲန့ၣ်ဖဲန့ၣ်, အဃိန့ၣ် ပအိၣ်ဒီးပပၢ်ဖိသၣ်တဂၤဒီး ကွၢ်ဝဲတမုာ်ဘၣ်, လၢညါခီၣ်ထံးခီၣ်ဘိ ပဆိကမိၣ်သးလၢအဲၣ်ဝဲဂ့ၤမး ကွံဝဲဂ့ၤမး, စးထီၣ်လၢခံလီၤန့ၣ် အဝဲဟဲလီၤသံးဝဲလၢပှၢ်ပူၤန့ၣ်ဒီး, အဃိန့ၣ် ပဟးပဟးဒီးပဟဲတုၤဖဲလီၤ, တဲဝဲဒၣ်, ပမိၢ်တအိၣ်ပပၢ်တအိၣ်ဘၣ်. နတၢ်န့ၣ် ဖိဒိၣ်မုၣ်ဖိဒိၣ်ခွါဧၢ, တၢ်န့ၣ်သုနီၣ်ဆံးလၢပှၤကညီလၢနပၢ်ဖိသၣ်လၢဟဲပာ်တ့ၢ်နၤတဂၤမ့ၢ်အသူၣ်တဆးသးတဆးလဲၣ်, ဒီးနတၢ်န့ၣ်သုကလဲၤကက့ၤဒီးဖျီၣ်တၢ်န့ၣ် သုဆိကမိၣ်ယၤ, ဆိကမိၣ်တဘၣ်ဘၣ်ဖါတံၢ်ဧၢ, တဲဝဲဒၣ်, ကွၢ်ဖဲပခိၣ်ကတိၤနီၢ်ကနၢလီၤ, အံၤဒုးပတအီၣ်မ့ၤတအီထံဘၣ်ဒီး တဘျုးနံၤဘျုးသီလံ, ထွဲထီၣ်ခီၣ်တဖျိးလၢၤဘၣ်, အီၣ်လၢသ့ၣ်သူဝၣ်သၣ်, လၢယၤဒုးပျိမနၤပျိယန့ၣ်လီၤ. အီၣ်ဒုးအီၣ်တဘျဲဘၣ်, နဂံၢ်ဒုးဂံၢ်ဘါတအိၣ်ဘၣ်, တဘၣ်ဆၣ်သနာ်က့ဒီး ကစၢ်သးသမူဒီးအကစၢ်ဂီၢ်ဒီးဘၣ်အီၣ်န့ၢ်ဆူၣ်တၢ်တဲအီၤ တဘျီန့ၣ် အမါန့ၣ်ဟဲကံၣ်လီၤန့ၣ် မါကံၣ်လီၤတဲ တၢ်တဲအီၤဖိလီၤဖိဒိၣ်, သုလီၤဘဲဒုးတၢ်အီၣ်တၢ်အီအိၣ်ဒီဒိၣ်ဒံးတဲ မုၢ်ဂၤတဲ လ့လ့ပူၤလ့လ့ပူၤ, ပှၤဟဲ, ပှၤဘျီဒုး, ကဲဖိဒိၣ် နဟဲကၠီလီၤန့ၣ် ပုၢ်ဒ့ခံဂၤ အဝဲဒၣ်တၢ်အီၣ်တၢ်အီထံၣ်, အပျဲၢ်န့ၣ်ဟဲကၠီလၢမ့ၤဖိထံဖိတအိၣ်က့ၤ ကသူဟီၣ်ဘီၣ်ယိာ်တကွံသၣ်တအိၣ်က့ၤ ပှၤအိၣ်ဒီဒိၣ်နၤဧၢ, အံၤ မုၢ်ဂၤတဲအီၣ်တတဲာ်, အိၣ်ဒီဒူၣ်ဒီထၢညါ မ့ၢ်တအီၣ်ဒီးက့ၤဒီးတၢ်ကိၢ်တၢ်ဂီၤယဲၢ်က့ၤဒီးလၢကျဲတၢ်ကဟးဂီၤဒီး ပှၤစီၤတီတီဒီးနီၢ်ဖီဖီခံဂၤန့ၣ် အီၣ်ညါလဲၤလိၤအီၣ်တအီၣ်, အီၣ်တအီၣ် အီၣ်ပှၢ်ကးပျံၤနၤ ပှၤစံးဘျုးစံးဖှိၣ်ဒၣ်ဖါတံၢ်ဒီးမုၢ်ဂၤခံဂၤန့ၣ် တၢ်တဲမုၢ်ဂၤဒီးဖါတံၢ်ဧၢ တၢ်ဘျုးတဆံးဘၣ်, ဘၣ်ဃးလၢနသုဘျုးသုဖှိၣ်တဘျီညါဒုး သးတသးပ့ၤနီၣ်ဘၣ် လၢခံလၢလာ်တၢ်ခွဲးတၢ်ယာ်မ့ၢ်အိၣ်ဒံး, သးဟ့ၣ်ကၣ်နသုဘျုးဖှိၣ်မ့ၢ်သ့န့ၣ် မ့ၢ်န့ၢ်ဘၣ်ဖိန့ၣ် သးကဟ့ၣ်ကၣ် တၢ်တဲအီၤ, ပှၤဒ်သိးဒီးသုဒုးအိၣ်ထီၣ်သးသးသမူလၢသီတဖျၢၣ်လီၤ တဲဝဲဒၣ်သ့သ့ဘၣ်ဘၣ်ယလီၤ. တၢ်ဒီမုၢ်ဂၤခဲအံၤန့ၣ် ကွၢ်လီၤဃဲဃဲ ပှၤဖိသၣ်ခံဂၤတဲတကဲပှၤသးပှၢ်မး တၢ်ဆိကမိၣ်တုၤလီၤထီၣ်ဘးဂ့ၤမးနၤ, ကဲ, တဘျီဒီးပှၤဒီမုၢ်ဂၤခဲအံၤန့ၣ် ကဲဖိဒိၣ်မုၣ်ဖိဒိၣ်ခွါ နသုလဲၤက့ၤမ့ၢ်တဘၣ်လၢၤဘၣ်န့ၣ် လဲၤအိၣ်လၢဖါတံၢ်တမုၢ်ဂၤထံၣ်မးနၤ, ဖါတံၢ်တမုၢ်ဂၤခံဂၤဒီး ပှၤထီၣ်ပှၢ်ဒီးတဘျုးနံၣ်တဘျုးလါလံ ဒ်တအိၣ်ဖိတအိၣ်နီတဂၤဘၣ်, နသုမ့ၢ်လဲၤအိၣ်လၢသးဒီး သးကကွၢ်လုၢ်ဒိၣ်ထီၣ်က့ၤနသုတထံၣ် သးကကွၢ်ဖိန့ၣ်သု ဒီးသုကဘၣ်ကိးသးလၢမိၢ်လၢပၢ်လီၤ ပာ်က့ၤသးဒ်သိးမိၢ်ဒ်သိးပၢ်န့ၣ်, မ့ၢ်သုဆိကမိၣ်ဆိကမးယလဲၣ် ပၢ်တဲ တံၤဒဲး ပှၤနဝဲသ့ၣ်ဒီပုၢ်ဝဲၢ်ခံဂၤန့ၣ် ကွၢ်သးယၢ်ယၢ်အၢဒီး တၢ်တဲဖါတံၢ်ဧၢ, မ့ၢ်မးသုမ့ၢ်ကွၢ်ဒီး သုမ့ၢ်ကွၢ်ဖိဂၤဒီး သ့ကဲတမံၤယဲ ဘၣ်မနုၤဝဲဒၣ်ဒုးပဟးတဘၣ်က့ၤတပူၤလၢၤဘၣ် တၢ်တဲအီၤ, မ့ၢ်တမံၤမ့ၢ်ဂ့ၤန့ၣ်ဒီး အဝဲကိးဝဲလၢပၢ်လီၤနၤ တၢ်တဲပၢ်မံၤမ့ၢ်ဒုးမ့ၢ် ပက့ၤတခီ တၢ်တဲတၢ်ကိၢ်တၢ်ဂီၤမး တဲ တဘျီန့ၣ်ဟဲက့ၤထီၣ်လံနၤ, စီၤတီတီဒီးနီၢ်ဖီဖီခံဂၤန့ၣ် ဟဲက့ၤထီၣ်ဒၢးဝဲလ့ၣ်န့ၣ်နၤ ဒီးလၢကဲဖိဒိၣ် နီၣ်လီၤလ့ၣ်တခီ ပက့ၤတခီလံ, သးဖိခံဂၤဒီးဒုးလီၤဘှံးလီၤတီၤတၢ်မး က့ၤအိၣ်ဘှံးအိၣ်သါက့ၤအီထံလံန့ၣ်, ပှၤဒၢးလ့ၣ်နၤ ဟဲက့ၤဟဲက့ၤတ့တၢ်ဖဲန့ၣ် 2 နၣ်ရံၣ်ဖျၢၣ်န့ၣ် ဖဲန့ၣ်ဘျီဒီး ပှၤဟဲက့ၤတုၤမးဖဲဒူပူၤသဝီပူၤနၤ ဟဲက့ၤတုၤဖဲဒူပူၤသဝီပူၤလီၤန့ၣ် နက့ၤထီၣ်ဖဲပှၤဟံးသ့ၣ်ပၣ်ဂီၤကၠီ ဟံးဒိၣ်ကျိၤသီလီၤနၤ တၢ်တဲဝဲဒၣ်, ပှၤနၤတၢ်တဲအီၤကဲ ဖိမုၣ်နီၤ ဖိခွါ စီၤတီတီ နီၢ်ဖီဖီ တမံၤမ့ၢ်န့ၣ်နီၤ အိၣ်ဘှံးအိၣ်သါ အီၣ်မ့ၤအီထံ ကိၣ်ပူၤနီၢ်ဖိဒီဒူၣ် ကိးထီၣ်ဝဲအပျဲၢ်အဘီၣ်သ့ၣ်တဖၣ်န့ၣ် ဟဲကၠီန့ၢ်အီၤ မ့ၤကိၣ်ကၠီမနၤကၠီဧါ တၢ်ဟဲလဲၣ်န့ၣ် ဆူကူဆ့ကၤပျဲအီၣ်လုၢ်ထံလုၢ်နိမူမူနီၢ်နီၢ်နၤ ပှၤကဆှဲကဆှီဒိၣ်ပိာ်မုၣ် အနီၢ်ဆံးန့ၣ်ကသ့ၣ်လီၤအဲၣ်ဒိးတၢ်လီၢ်ဒံးနၤဧၢ ပှၤတဘျီဒီးသထ့ဖုပှၢ်န့ၣ် ကိးဖှိၣ်ရိဖှိၣ်ဒၣ်ပှၤဒူပူၤသဝီဖိန့ၣ်နၤ, ကဲ ကဲမုၢ်အဖါတံၢ်သ့ၣ်ဧၢ ဒိၣ်မုၢ်ပှၢ်ဒိၣ်ဖုပှၢ် ဖံသ့ၣ်ဖုသ့ၣ်ဟဲလၢကိးဂၤဒဲး သးကတဲကျၢၤနသု, အအံၤသးလဲၤပှ့ၤတၢ်တဘျီညါဒ်သးဟဲက့ၤန့ၣ် သးတိၢ်နီၣ်ဒီးဖိသၣ်ခံဂၤအံၤ သးကွၢ်လုၢ်ဒိၣ်ထီၣ်လီၤအံၤ, ကဲထီၣ်က့ၤသးဒ်သးဖိလံ သုမ့ၢ်ထံၣ်လၢလၢခံလၢလာ်ဒီးပာ်သ့ၣ်ညါအီၤ, ပှၢ်ပှၤဟဲကွၢ်နါဟဲကွၢ်အ့ ဝဲတဲဖိသၣ်ခံဂၤမ့ၢ်လီၤအဲၣ်ရၤလဲၣ်နၤ, ပိာ်ခွါနၤ ဒိၣ်ပိာ်ခွါဂ့ၤညါတဖၣ်ညါ လၢပိာ်မုၣ်န့ၣ်လီၤအဲၣ်တဖၣ်ညါနၤဧၢနၤ လၢနီၢ်ဆံးခါလံလီၤအဲၣ်ဒိၣ်ပိာ်မုၣ်ဂ့ၤမးခံဂၤန့ၣ်, အကၠီဒီးဒိၣ်ပိာ်ခွါဂ့ၤ အဒ့မုၣ်ဒီးဒိၣ်ပိာ်မုၣ်ဂ့ၤနၤဧၢ ပှၤပှၤကွၢ်ဒီး ပှၤသူၣ်ခုသးခုပျဲဝဲဒၣ်သထ့ဖုပှၢ်တဂၤန့ၣ်ခံယဲၢ် ဘၣ်မနုၤဖဲအိၣ်ဖဲသဝီပူၤန့ၣ် သထ့ဖုပှၢ်တဂၤန့ၣ် မၤစၢၤတၢ်ဖဲသဝီပူၤန့ၣ် တသ့ဖဲသ့န့ၣ် ပှၤလီၤတိၤလီၤကၤန့ၣ် မၤစၢၤဝဲထီဘိလီၤ. အဃိန့ၣ် ဖဲသဝီတဖျၢၣ်ပူၤန့ၣ် ပှၤအဲၣ်ဘၣ်သထ့ဖုပှၢ်န့ၣ် ကိးဂၤဒဲးလီၤ တၢ်တဲဝဲဒၣ်. တုၤလၢပှၤကွၢ်ဝံၤလၢဒီတဝီလီၤဒီး ပှၤက့ၤဝဲတဂၤကစၢ်ဟံၣ်တဂၤကစၢ်ဃီန့ၣ်နၤ, ကဲ တၢ်တဲအီၤဖိမုၣ်ဖိခွါဧၢ မ့ၢ်သုမ့ၢ်အိၣ်တပၢ်ဖဲန့ၣ် သုတဘၣ်လိၣ်ဖံးလိၣ်မၤဘၣ်, ဘၣ်ဃးလၢတၢ်အီၣ်တၢ်အီသ့ၣ်မတၤတဘၣ်လိၣ်မၤတၢ်နီတမံၤဘၣ်. အဃိန့ၣ် သးပျဲသးဘီအိၣ်လီၤ မ့ၢ်လိၣ်တၢ်မံၤတဲပၠး တၢ်တဲအီၤ. တလိၣ်ဘၣ်ပၢ်တဲဝဲ တသ့ဖဲသ့ဒီး ပအိၣ်တၢ်နာ်က့သ့ၣ်ဒီး မိၢ်ပၢ်ဟံၣ်သ့ၣ်မ့ၢ်ဒ်မ့ၢ် ဘၣ်ဆၣ်ယစုတ့ၢ်ခီၣ်ထံး ပကဘၣ်မၤတဲဝဲဒၣ်. ပအိၣ်ဃိဒိယဲန့ၣ်တသ့ဘၣ် တၢ်တဲအီၤ. ဖျါတဃံလၤဘၣ်. တဘျီန့ၣ် အဝဲသ့ၣ်ဒီပုၢ်ဝဲၢ်ခဲအံၤန့ၣ် အိၣ်ဝဲဒၣ်ဒီးသထ့ဖုပှၢ်န့ၣ်နီၤ. အိၣ်ဝဲဒၣ်တနံၤဘၣ်တနံၤ တသီဘၣ်တသီနၤ ဒီပုၢ်ဝဲၢ်နာ်က့သ့ၣ်န့ၣ် ပှဲၤဂုာ်ကျဲးစၢးမၤတၢ်လဲၤလိၤ တ့ၢ်ခုတ့ၢ်ဆှါလဲၤသးလဲၤလိၤနၤ. ပှၤ ဘၣ်ဆၣ်သထ့ဖုပှၢ်ဒီး တအဲၣ်ဖံးတအဲၣ်မၤဒံးဘၣ် တၢ်နီၢ်ဆံးဒံး ဘၣ်ဆၣ်သးဂုာ်ကျဲးစၢးမၤလီၤ ဒီပုၢ်ဝဲၢ်ခံဂၤန့ၣ်. ပှၤ အဝဲအိၣ်ဒၣ်တနံၤဘၣ်တနံၤ တလါဘၣ်တလါနၤ ပှၤအိၣ်ဝဲဒီးသထ့ဖုပှၢ်န့ၣ် ပှဲၤထီၣ်ဝဲဒၣ် 3 နံၣ်နၤဧၢ. မ့မ့ၢ်လၢအကၠီန့ၣ် ပှဲၤထီၣ် 15 နံၣ်နၤ. မ့မ့ၢ်လၢဒ့မုၣ်ဒီးန့ၣ် ပှဲၤထီၣ် 13 နံၣ်, 13 နံၣ်နၤ. ပှၤလိၣ်ဘီဘိထီၣ်လံ. ခဲန့ၣ်လိၣ်ဘီဘိလီၤန့ၣ်နၤ ပှၤဘၣ်တနံၤန့ၣ် အဒီပုၢ်ဝဲၢ်ခံဂၤန့ၣ် တဲဆ့ၣ်နီၤတဲသကိးသးနၤဧၢ, တဲဝဲဒ့မုၣ်ဒ့မုၣ် ဟဲလၢကၠီကၠိဖိဝဲ, ဒီးနီၢ်ဖီဖီန့ၣ်လဲၤဝဲလၢစီၤတီတီဖဲအကၠီခီၣ်ထံးအိၣ်န့ၣ် ဘၣ်လီၤကၠီတဝဲ ကၠီဒီးဆိကမိၣ်ဝံၤဆိကမိၣ်က့ၤ, ဆိကမိၣ်ဝံၤဆိကမိၣ်က့ၤဒီး ပအိၣ်ဒီးပပၢ်သထ့ဒီး ပအိၣ်ဒုးမုာ်မး, ဘၣ်ဆၣ်သနာ်က့ဒီး ပကအိၣ်အီၣ်မံၤ, ပကအိၣ်အီၣ်မံၤ ပမၤစၢၤတၢ်ဖဲစုတ့ၢ်ခီၣ်ထံး ယိယိဖိယိယိဘီၣ်ဒီး တထဲန့ၣ်တီဘၣ် တမံၤမံၤတမံၤမံၤဒီး ကၠီဒီးဆၢတဲာ်သးလံ. ကၠီဒီးကလဲၤဃ့ ကလဲၤမၤတၢ်ကူၣ်ဘၣ်ကူၣ်သ့ ကလဲၤဃုတၢ်ကူၣ်ဘၣ်ပီညါလၢအယံၤနီတထံၣ်မးနၤ, တၢ်တဲအီၤ ကၠီကဲန့ၣ်ဒုးဂ့ၤတမံၤယဲ, အဃိန့ၣ် နမ့ၢ်လဲၤဃုတၢ်ကူၣ်ဘၣ်ကူၣ်သ့လဲၤခံလဲၤလၤဒီး ပမိၢ်ဒီးပပၢ်ခံဂၤလၢကွၢ်လုၢ်ဒိၣ်ထီၣ်ဝဲအံၤန့ၣ် မ့ၢ်လီၤဘၣ်တၢ်ကီတၢ်ခဲသ့ၣ်မတၤဒီး ပမၤစၢၤမ့ၢ်သ့ဒီး ပမၤစၢၤကသ့ဒိၣ်တကဲး, တၢ်ကူၣ်ဘၣ်ကူၣ်သ့မ့ၢ်တအိၣ် မ့ၢ်လီၤဘၣ်တၢ်ကီတၢ်ခဲဒီး ပမၤစၢၤတသ့ဘၣ် တၢ်တဲအီၤ. န့ၣ် တဘျီန့ၣ်ဝဲသ့ၣ်ဒီပုၢ်ဝဲၢ်ခဲန့ၣ် ဟဲဝဲလၢအမိၢ်ပၢ်အၢနၤ ဘါလီၤဝဲဒၣ် မူးမူးနီၢ်နီၢ်လီၤ ယူးယီၣ်ပာ်ကဲဝဲဒၣ်လီၤနၤ. တၢ်တဲအီၤပၢ်ဧၢ, မံၤမ့ၢ်ဒုးသးတၢ်တဲအိၣ်လီၤနၤတစဲးဖိနၤ, နမိၢ်ဒီးပၢ်တဲတဲဒီးဖီလီၤ စီၤတီတီဘၣ်တဲ, မတၤဒုးတၢ်ဂ့ၢ်တၢ်ကျိၤလဲၣ် နကဲတဲပၠးသု. သးဆိကမိၣ်ဝံၤလံ သးဆိကမိၣ်ဆိကမိၣ်က့ၤလီၤ သးတၢၣ်ပီၣ်တၢၣ်ပီလီၤ သးဒ့မုၣ်ဝံၤလံ တဲဝဲဒၣ်. အဃိန့ၣ် ပအိၣ်လၢနၤဒုးမုာ်မး, ပတဘၣ်လိၣ်ဖံးတဘၣ်လိၣ်မၤဘၣ်, မံဘၣ်လၢမုာ်အီၣ်ဘၣ်လၢဝံၣ်အီၣ်ဘၣ်လၢဘျဲလီၤ. ဘၣ်ဆၣ်သနာ်က့ဒီး ခါခါဒုးသးလိၣ်ဘီဘိထီၣ်လံ သးအိၣ်ဖဲဟံၣ်ဃီလၢတသ့လၢၤဘၣ်နၤ. ဒီးပၢ်တဲအီၤဒီးဖဲလဲၣ် စီၤတီတီ နနဟးတဲနါစိၤယဲၢ်တဂ့ၤ ပၢ်တဲ, ဘၣ်လီၤနအိၣ်တသ့န့ၣ်, မိၢ်နပၢ်ဟံးလီၤဒီး, မိၢ်ပၢ်ဟံးန့ၣ်မ့ၢ်န့ၣ်မ့ၢ် တၢ်တဲအီၤပၢ် တမ့ၢ်လၢအိၣ်တသ့အီၤဒ်တမ့ၢ်ဘၣ် အိၣ်သ့န့ၣ်သ့, ဘၣ်ဆၣ်သနာ်က့ သးအိၣ်က့ၤဒ်တမုာ်လၢၤဘၣ်, သးကအဲၣ်ဒိးလဲၤဃုဝဲဒၣ် တၢ်ကူၣ်ဘၣ်ကူၣ်သ့ တၢ်ကူၣ်ဘၣ်ပီညါတထံၣ် တၢ်တဲအီၤပၢ်ဧၢ. ပှၤမိၢ်ပၢ်ခံန့ၣ်ကနၣ်ဒီးဃဲ, ဃဲ, မ့ၢ်နီၤယဲဒၣ်, ဒီးပၢ်တဲဒ်နတဲဒ်မ့ၢ်ယဲ တၢ်လၢပှၤကညီန့ၣ် ကဘၣ်အိၣ်ဒီးတၢ်ကူၣ်ဘၣ်ကူၣ်သ့, တၢ်လဲၤခီဖျိသ့ၣ်မတၤဒီး ကိးညါဒ်မ့ၢ်မ့ၢ်မ့ၢ် တၢ်ခါန့ၣ်ပၢ်ထံၣ်ထွဲပှၤထွဲနခံနီၤ လၢဒ့မုၣ်အန့ၣ်မး လဲၤပၠးနခံယဲအီၤ, အတၢ်တလဲၤဘၣ် သးမၢလၢအိၣ်လၢနဂီၢ်ထံး အံးထွဲကွၢ်ထွဲနၤ တၢ်တဲအီၤပၢ်ဧၢ, မိၢ်ဧၢ တၢ်တဲ ယဲန့ၣ်ဂ့ၤ တၢ်နကထွဲထီၣ်ခီၣ်နကလဲၤစ့လီၤ, သးဆိကမိၣ်သးကဖျိးခဲဂီၤလီၤ. န့ၣ် တဘျီန့ၣ် ပှၤ ပမ့ၢ်တဲလၢဖုန့ၣ် မုၢ်ဝါထီၣ်ကဒီးတဂီၤနၤ, မုၢ်ဝါထီၣ်ကဒီးတဂီၤန့ၣ် ပှၤစီၤတီတီန့ၣ် ဘူးဒီးထၢဖုမီၤဖိတၢ်အီၣ်တၢ်အီဘျီန့ၣ် အဝဲဘါလီၤဝဲမိၢ်ပၢ် ကလီထီၣ်ဝဲမိၢ်ပၢ်ဘျီန့ၣ် ဆၢဂ့ၤဆၢဝါတၢ်အပျဲၢ်ဘီၣ်ဖဲဟံၣ်ပူၤဃီပူၤသ့ၣ်တဖၣ်န့ၣ် တဘျီအဝဲတချုးစံၣ်လီၤဝဲန့ၣ် အပၢ်တဲအီၤ ကဲ စီၤတီတီဧၢ, တချုးလၢနလဲၤဝဲဒီး ပၢ်ကတဲပာ်နၤတၢ်တမံၤ တၢ်တဲအီၤ, ဒီးပၢ်မနုၤလီၤတဲဝဲ, တချုးနလဲၤဝဲန့ၣ် ပၢ်ကတဲပာ်နၤခီဖျိလၢ နမ့ၢ်လဲၤ မ့ၢ်ဟဲက့ၤ နတၢ်ကူၣ်ဘၣ်ကူၣ်သ့ပီညါမ့ၢ်အိၣ်န့ၣ်, နမ့ၢ်ဟးတၢ်လီၢ်တၢ်ကျဲတပူၤလၢ်လၢ်သ့ၣ်မတၤ နမ့ၢ်ထံၣ်လၢပှၤလီၤတိၤလီၤကၤသ့ၣ်မ့ၢ်ဂ့ၤ, ပှၤဘၣ်တၢ်နးတၢ်ဖှီၣ်သ့ၣ်မ့ၢ်ဂ့ၤ, တလိၣ်လၢတကဘၣ်ဃ့နၤတၢ်မၤစၢၤဘၣ်, နမ့ၢ်ထံၣ်မၤစၢၤမ့ၢ်သ့ နမၤစၢၤတတ့ၢ်အီၤ, နမ့ၢ်အိၣ်လၢပှၤစူၤပှၤကျါဒီး နကဘၣ်အိၣ်ဒီးတၢ်ဆီၣ်လီၤသး ဒီးတၢ်အဲၣ်တၢ်ကွံ ဒီးတၢ်သူၣ်ကညီၤသးကညီၤ တၢ်တဲအီၤပၢ်တဲ တလိၣ်ဘၣ်တၢ်တခါန့ၣ်ပၢ်ဧၢ တဲဝဲဒၣ်, သးသ့ၣ်ညါလီၤ တၢ်ကြၢးတဂ့ၤတၢ်ဂ့ၤတဂ့ၤ. တဘျီဒ့မုၣ်တဲတၢ်တဲအီၤ ကၠီဧၢ နမ့ၢ်လဲၤသးပ့ၤနီၣ်သးတဂ့ၤအီၤ ကၠီ, ပအိၣ်ဒီးပဒီပုၢ်ဝဲၢ်ခံဂၤ နလီၤလီၤမၢ်ပ့ၤတဂ့ၤ, သးအဲၣ်ဒိးပျဲသ့ၣ်ညါနၤလၢသးအိၣ်ခိးနၤဖဲအံၤနီၤ တၢ်တဲအီၤ. တလိၣ်ဘၣ်ဒ့မုၣ် ကၠီတဲ, ပအိၣ်ဒီးပဒီပုၢ်ဝဲၢ်ခံဂၤဒီးလၢပနီၢ်ဆံးခါလံလံ ပပျးသးခံ, အိၣ်တၢ်တိၢ်ဒီးအီၣ်တၢ်တိၢ် ဘၣ်မုာ်ဂ့ၤဘၣ်ဖှီၣ်သ့ၣ်ဂ့ၤ ပပျးသးခံလီၤ. အီၣ်ယၤဒုးပျိဒီးအီၣ်ဒ်သိးသိး, အီၣ်သ့ၣ်သူဝၣ်သၣ်ဒီးအီၣ်ဒ်သိးသိးလီၤ ဒွဲၣ်ကၠီတသးပ့ၤနီၣ်ဘၣ်. အိၣ်ခိးဒီးနအိၣ်လၢခံဒီးကွၢ်ထွဲမူမူပပၢ်မ့ၢ်မူနီၢ်နီၤ. တဘျီန့ၣ် စီၤတီတီန့ၣ် ယုၢ်လီၤခီၣ်ဒီးလဲၤနၤထီၣ်လၢမုၢ်ထီၣ်ဒီးပာ်နၤ, လဲၤထီၣ်ဝဲပှၢ်ပူၤန့ၣ်နၤ ပှၤဝဲလဲၤဒီးလဲၤ, လဲၤဒီးလဲၤ, လဲၤဒီးလဲၤနၤဧၢ, နပှၤပမ့ၢ်တဲဝဲလဲၤညါတၢ်တနံၤဝဲန့ၣ် ခံနံၤဝဲန့ၣ်လဲၤနၤ, လဲၤ, လဲၤလဲၤယံာ်ထီၣ်န့ၣ်, ပှၤလၢပှၢ်မုၢ်သီထိခၢၣ်သးန့ၣ် တၢ်တဲအိၣ်ဒီးဖုအ့သ့ဖဲန့ၣ်တပာ်ယံၤနၤဧၢ, အိၣ်လၢပှၢ်ပူၤန့ၣ် လဲၤသရိာ်တဖျၢၣ်န့ၣ်တပာ်လီၤ. သမူသကိးလၢအဂၤတအိၣ်ဘၣ် အပျဲၢ်အဘီၣ်တအိၣ်ဘၣ်. ပှၤဘၣ်ဖဲမုၢ်ဘၣ်လီၤဝဲန့ၣ် 3 နၣ်ရံၣ်န့ၣ် ဖုအ့သ့န့ၣ် တၢ်တဲဝဲဒၣ်, အဝဲကလဲၤလီၤအီၣ်ဒ်ထံလၢကမါပူၤဝဲ, အဝဲလဲၤလီၤတကုာ်လီၤထံလၢပှၤဟဲလၢတၢ်ကပၤထံးတဂၤနၤဧၢ. တဘျီဝဲကွၢ်ထံ ကွၢ်ထံ ကွၢ်ထံ ဘၣ်လီၤပိာ်ခွါဖိတဂၤနၤဧၢနၤ, ဖုသ့ၣ်တၢ်ဖီလီၤဖုလံ နၤအံၤ နကျဲကက့ၤဖီလီၤဒီးဖုဒဲး ဖုဧၢ တဲဒၣ်သးဆိကမိၣ်သးဒီးသးကဟးဃုမၤလိန့ၢ်တၢ်ကူၣ်ဘၣ်ကူၣ်သ့ တၢ်ကူၣ်ဘၣ်ပီညါအဲၣ် တၢ်တဲအီၤဖုဧၢ. ဖုသ့ၣ်ကွၢ်ဒီးဃဲ ဃဲဖိသၣ်ဂဲၤဖုသ့ၣ်ပလၢၢ်ဘၣ်က့ၤ ကဲထီၣ်ပှၤကညီန့ၣ်ပှၤသူၣ်ဂ့ၤသးဝါနၤဧၢ. ဒီးမံမ့ၢ်ဒီး အိၣ်ဘှံးအိၣ်သါဆိဝဲက့ၤဖုဒဲး ပုၢ်ကိးလုၢ်ထံလုၢ်နိဝံၤမး ပက့ၤထီၣ်တဲသးလၢသရိာ်ပူၤတၢ်တဲအီၤ. တဘျီန့ၣ်ဖုအ့သ့ၣ်န့ၣ် အီလုၢ်ထံလုၢ်နိဝံၤလီၤက့ၤထီၣ်ဝဲလၢသရိာ်ပူၤနၤ, က့ၤထီၣ်သရိာ်ပူၤလီၤကဲဖုလံ. တမံၤမံၤတမံၤမံၤန့ၣ် ဖုတဲနၤန့ၣ် ပှၤကိးနမံၤနသၣ်ကလဲၣ် တၢ်တဲအီၤ. ဖုဒီးပှၤကိးသးလၢစီၤတီတီလီၤမၢ် တၢ်တဲအီၤ. စီၤတီတီနီၤ အဲၣ်တၢ်မ့ၢ်တၢ်တီလီၤနီၤဖုလံ. အဲၣ်တၢ်မ့ၢ်တၢ်တီလီၤဖုဧၢ တဲဝဲဒၣ်. ကဲ ဘၣ်ဃးလၢနဂ့ၢ်နကျိၤမးဖုတဲ, ဟဲသးခီၣ်ထံးခီၣ်ဘိကလဲၣ် နကဲတဲပၠးဖုတစဲးတမှဲၤကသ့ယၤ. သ့တဝဲ တဘျီန့ၣ်တဲပၠးဝဲဒၣ်တတီၤဘၣ်တီၤတီၤဘၣ်တီၤလၢအိၣ်ဒီးအမိၢ်လၢအပၢ်ဖိသၣ်လၢညါန့ၣ်, တီၤဘၣ်တီၤတီၤဘၣ်တီၤတုၤလၢဟဲလၢဖုယိၤသုးအ့ၣ်ဝဲန့ၣ် ဖုယိၤသုးဆိကမိၣ်တၢ်ယၢ်ဟီ, အပှၤဖိသၣ်တၢ်ယသူၣ်ကၢ်သးကၢ်လီၤမၢ်. ကဲဖုလံ တမံၤတမံၤန့ၣ် အိၣ်နီၢ်လီၤဖုနီၢ်တသီခံသီနီၤ, မ့ၢ်ဝံၤမးဒီး ပကစးထီၣ်တၢ်ရဲၣ်တၢ်ကျဲၤ. တဘျီအိၣ်ဒီးဖုယိၤသုးန့ၣ် အိၣ်ဖဲန့ၣ် မ့ၢ်တနံၤဘၣ်တနံၤ တသီဘၣ်တသီနၤ, မ့မ့ၢ်လၢမုၢ်ဝါထီၣ်မုၢ်ဆါခီလီၤန့ၣ် ဖုယိၤသုးန့ၣ် တၢ်တဲဝဲဒၣ်လဲၤဃုဝဲသ့ၣ်သူဝါသၣ်န့ၣ် အီၣ်သဲးသးလိၤလီၤ. မ့ၢ်လၢစီၤတီတီန့ၣ် အိၣ်လၢဟံၣ်ပူၤန့ၣ် တၢ်တဲဝဲဒၣ် ထိးခွဲလီၤဖၠၣ်ပူၤ ထိးလီၤဖၠၣ်ပူၤ ခွဲဝဲဒၣ်တၢ်ခိၣ်တၢ်ဃၢၤ သ့ၣ်လၣ်ဝါလၣ် ဒ့ၣ်ထီၣ်ထံဖိနိဖိ စုနဲၣ်ဝဲဒၣ်ဖုယိၤသုးတၢ်ဘီသ့ၣ်တဖၣ်န့ၣ်နီၤ. အိၣ်န့ၣ်ပှၤတနွံလီၤန့ၣ်န့ၣ် ဖုယိၤသုးကွၢ်အပှၤ ဖိသၣ်တဂၤဒီး တၢ်တူၢ်ဆါသးဖးအိၣ်ညါနၤဧၢ ဟ့ၣ်လီၤသးအံၤ. ကဲဖုလံ ဟဲလၢဖုအိၣ်ကၠိဖိတဝဲ ပှၤစီၤတီတီန့ၣ် လဲၤဆ့ၣ်နီၤတဝးက့ၣ်လီၤခီၣ်ဘါထီၣ်ဝဲဖုမုၢ်မုၢ်နီၢ်နီၢ်နၤ. ကဲဖုလံ နဟဲအိၣ်လၢဖုဒုးပှၤတနွံလံ. ကဲနဟဲအိၣ်ဒီးဖုန့ၣ် နအဲၣ်ဒိးမၤလိတၢ်ကူၣ်ဘၣ်ကူၣ်သ့ဒ်လဲၣ်မ့ၢ်လဲၣ် နကဲတဲပၠးဖုဒံး. ဖုတဲဝဲဒၣ် သးဒ့အဲၣ်ဒိးလၢခးပျၢ်ခးချံၣ်ကွ့ဘီအ့ၣ်ဃဲၤအ့ၣ်ကွၢ်အ့ၣ်ဘီအ့ၣ်ဒါ ကယဲၢ်မ့ၢ်တၢ်ကူၣ်ဘၣ်ကူၣ်သ့အိၣ်န့ၣ် သးအဲၣ်ဒိးမၤလိခဲလၢာ်လီၤဖုတဲဝဲ. အပှၤ ခဲလၢာ်လၢနၤန့ၣ် ခဲလၢာ်လီၤ. ကဲ ခဲလၢာ်လံ ခဲလၢာ်လံ ဖုတၢ်ကူၣ်ဘၣ်ကူၣ်သ့အိၣ်ဒီဒူၣ်ညါ ဖုတကမၤလိနၤတမံၤတမံၤနီၤ တၢ်တဲအီၤ. ပှၤစးထီၣ်ဝဲမုၢ်တနံၤန့ၣ် ပှၤ ဖုအ့သ့န့ၣ် တၢ်တဲမၤလိတၢ်စီၤတီတီတၢ်ကူၣ်ဘၣ်ကူၣ်သ့န့ၣ် မၤလိဝဲဒၣ်တမျိုးဝံၤတမျိုး မၤလိညါပှၤတ့ၢ်တၢ်ဝဲဒၣ်တလါဘၣ်တလါ တလါဘၣ်တလါနၤ ဖးချ့ၣ်ဒ်ပှ့ၤလၢဖးယံၤကွၢ်ကၠိမ့ၢ်ဖျါန့ၣ်ဘၣ်လီၤ. ချံၣ်ပျၢ်ဘီန့ၣ် လဲၤမ့ၢ်တုၤန့ၣ် ဘျးကဲထီၣ်ကီးထံၣ်နၤ ပှၤ လၢကွံာ်ဆဲးဘီနာ်က့သ့ၣ်ဒီး ပှၤတထံၣ်ဒီးတဆူနၤ ဝ့ၢ် ကွံာ်တပှၢ်တၢၢ်န့ၣ် တၢ်ဘုလါတဘ့ၣ်ယူၤတပူၤဘၣ်နၤ ကျီထီၣ်လၢဃဲၤထံၣ်န့ၣ် ကျီဒ်န့ၣ် ဝ့ၢ်ကျီတပှၢ်တၢၢ်န့ၣ် တၢ်တဲဝဲဒၣ်တုၤလၢဖျဲးထီၣ်ဘျီဒ်န့ၣ် ဖဲတဖျါမ့ၢ်တၢ်ပူၤန့ၣ် တၢ်ခံကၢခံကၢနၤ ဝၣ်ဖိသ့ၣ်ဖိသ့ၣ်တဖၣ်န့ၣ် ဝ့ၢ် ထ့ဆါနၤ ပှၤတဘျီန့ၣ် မၤလိတၢ်ကူၣ်ဘၣ်ကူၣ်သ့ဒ် ကစၢ်ဂုာ်ကျဲးစၢးမၤလိဝဲလဲၤလိၤနၤ ပှၤပမ့ၢ်တဲကဒီးလၢ နီၢ်ဖီဖီကဒီးတပၤန့ၣ် တၢ်တဲအိၣ်လၢဟံၣ်ပူၤဃီပူၤန့ၣ် တၢ်တဲဝဲဒၣ် အမိၢ်အပၢ်တဘၣ်လိၣ်မၢဘၣ် ပှၤဖီအီၣ်မ့ၤဒံအီၣ်ထံ ဖီအီၣ်တ့ၤအီၣ်ခွဲလီၤဟံၣ်ပူၤ ထိးလၢဟံၣ်ပူၤ နၤမုၢ်မ့ၢ်နၤမုၢ်နၤဟီန့ၣ် တချုးလၢအမိၢ်အပၢ်မံတဘၣ်န့ၣ် လဲၤစံၣ်လဲၤယီၢ်ပၠးအမိၢ်နၤဧၢ ဘၣ်လီၤန့ၣ် အမိၢ်န့ၣ်ကိးမုၢ်ဟါ အဲၣ်ဝဲကွံာ်ယူးယီၣ်ပာ်ကဲဝဲထီၣ် ခီဖျိလၢမိၢ်တပၢ်ခံဂၤအဃိန့ၣ်ဒီး အဝဲသ့ၣ်သ့ၣ်ခံဂၤန့ၣ် အိၣ်ဘီၣ်အိၣ်ညီဘၣ်က့လီၤ. အဃိန့ၣ် ပှၤဘျုးပှၤဖှိၣ် ပှၤဘျုးပှၤဖှိၣ်ထဲတစဲးဖိနာ်က့သ့ၣ် တကြၢးကွၢ်ကပၤဂ့ၤဘၣ် ပှၤသူၣ်က့သးပှၢ်တဲဝဲဒၣ်. စးထီၣ်ဖဲနီၢ်ဖီဖီအိၣ်ထီၣ်န့ၣ် တၢ်တဲဝဲဒၣ် ဘၣ်ဃးသထ့ အပျဲၢ်မုၣ်ပျဲၢ်ခွါယဲန့ၣ် မၤတၢ်ဖံးတၢ်မၤဘီလီၤတစဲးဖိယဲ ခီဖျိလၢနီၢ်ဖီဖီန့ၣ် ဂုာ်ကျဲးစၢးမၤလၢပှဲၤလီၤ. မၤစၢၤဝဲဒၣ် ဘၣ်ဃးလၢပုၢ်ဝဲၢ်ခိၣ်ထံးနၢ် လၢခိၣ်ဃၢၤသ့ၣ်တဖၣ်န့ၣ် မၤစၢၤဝဲခဲလၢာ်နီၤ. ပှၤတၢ်တဲဝဲဒၣ် လိၣ်ဘီဘိယၤဒိၣ်ပိာ်မုၣ်န့ၣ်ဂ့ၤမး ဒိၣ်ပိာ်မုၣ်ဂ့ၤဂၤတဂၤန့ၣ် တၢ်တဲဝဲဒၣ်ပိာ်ခွါဖိသၣ်ခွါလၢထံၣ်ဘၣ်တဘျီန့ၣ် က့ၤမံမီၢ်ပျီသီ တၢ်တဲဝဲဒၣ် ပှၤအဲၣ်ခူသူၣ်ဘၣ်ဒီဒူၣ် တကးပိာ်ခွါလၢအိၣ်လၢတၢ်လီၢ်လၢအယံၤလၢအဘှဲလၢမ့ၢ်ထံၣ်ဘၣ်နီၢ်ဖီဖီတဘျီန့ၣ် ဆိးစုလ့ၣ်ခီၣ်နကွၢ်ဒီးဂ့ၤဖးန့ၢ်ဝဲန့ၣ်နၤ. တဘျီဒ်န့ၣ် မ့မ့ၢ်လၢအကၠီဒ်န့ၣ် ဂုာ်ကျဲးစၢးမၤလိတၢ်ကူၣ်ဘၣ်ကူၣ်သ့လဲၤလိၤလၢ မၤလိ မၤလိ မၤလိနၤ. ပှၤပကတဲမးဖဲ အဝဲဒၣ်သထ့ဖုပှၢ်န့ၣ် တဝီခိၣ်တဝီဃၢၤန့ၣ် အိၣ်ဒီးကစီၤပၤဝဲန့ၣ်တဝ့ၢ်နၤဧၢ. ကစီၤပၤတပၤန့ၣ် အိၣ်ဒီးအဖိခွါတဂၤယ့ၣ် အဖိခွါန့ၣ် ဖိသၣ်ခွါလီၤနၤဧၢ, ဖိသၣ်ခွါလီၤနၤ. တဘျီန့ၣ် အပၢ်ကွၢ်ဃီၤဒၣ် အပှၤသးဖိခွါတဂၤအံၤဒီး ဖိသၣ်ခွါထီၣ်လံမၢ် နၣ်ရံၣ်ဆၢကတီၢ်တုၤလံ လၢကဘၣ်ချံကဘၣ်ဖီကဘၣ်သၣ်အံၤ ကဘၣ်အိၣ်ဒီးဖိမးလီၤ. အိၣ်က့လ့ၤလိၤဒီး ပှၤတလၢထီၣ်ပှဲၤထီၣ်ဘၣ် သးတထံၣ်ဘၣ်သးလံၤဘၣ်နၤဧၢနၤ. ကစီၤပၤဒီးမါကဲန့ၣ် တပီၢ်တၢၢ်ပီၢ်သးဝံၤလံ တဘျီဟဲအိၣ်လၢအဖိခွါအိၣ်န့ၣ် ကဲဖိခွါ န့ၣ်တၢ်တဂၤနအိၣ်ဒီးနအိၣ်ကဲန့ၣ် အံၤဒီးနဖိသၣ်ခွါတုၤထီၣ်လံ ကြၢးလၢနကဘၣ်အိၣ်ဒီးနဒံၣ်နဖိနဖိနမါလံ တၢ်တဲ ဒီးပၢ်တဲအီၤဒီးအိၣ်ဒီးဒံၣ်တဖိတဖိတမါကဲလဲၣ် တထံၣ်သးလၢပိာ်မုၣ်ပိာ်မၢၤကလဲၤအ့ၣ်လိာ်သးကဲဒီးကဲလဲၣ်နၤဒၣ်အံၤ တသ့ၣ်ညါဘၣ်ပၢ်တဲ နဖိသၣ်ခွါလံ တၢ်လၢဖိသၣ်ခွါမးန့ၣ် ဆၢကတီၢ်တုၤလၢကဘၣ်ဟံးဖိဟံးမါလီၤ. တဲဟံၣ်ဖိဟံၣ်မါဒီး ပကဘၣ်မၤယလီၤပၢ်, တလိၣ်ဘၣ်, ပၢ်ကမၤနၤဘၣ်လီၤ, ပၢ်ကကိးဖှိၣ်ဝဲဒၣ်ပှၤပိာ်မုၣ်အိၣ်လၢအယံၤအိၣ်လၢအဘှဲန့ၣ် ကစၢ်ဃုထၢနယွ့, ကဲယၤယွ့, ကွၢ်လၢနကွၢ်ဂ့ၤတဂၤန့ၣ် ဟံးန့ၢ်တၢ်တဲအီၤ, မၤဘၣ်, မုၢ်ဝါထီၣ်ကဒီးတဂီၤလီၤန့ၣ် ကစီၤပၤန့ၣ်ရၤလီၤလံၤရၤလီၤလဲၣ်လံ, တဘျီန့ၣ်အပျဲၢ်န့ၣ် ဟးဒီးအိၣ်ထီၣ်မးန့ၣ် ဘူ ဘူ ဟးကျးလီၤလံ ဟးကျးလီၤလဲၣ်လံ, တဘျီညါန့ၣ် ကစီၤပၤဒ်န့ၣ် ရၤလီၤလံၤရၤလီၤလဲၣ်လၢခီဖျိလၢအဖိခွါန့ၣ် ဖိသၣ်ခွါလီၤလံ, ကယဲၢ်မ့ၢ်ပှၤမုၣ်ကနီၤ, ကယဲၢ်မ့ၢ်လၢမုၣ်ကနီၤပှၢ် အိၣ်လၢယံၤအိၣ်လၢဘိ, ဟဲဒုးယွ့သး ကစီၤပၤဖိခွါဒီး မ့ၢ်ဃုထၢပှၤဝဲတဂၤန့ၣ် ပှၤကပာ်နီၣ်ပှၤမုၣ်ဖိလီၤနၤ, ဝံၤတဘျီန့ၣ် မုၣ်ကနီၤန့ၣ်လွဲၤလံနၤ, အိၣ်လၢယံၤအိၣ်လၢဘိဝဲ ဆဲးဃ့ထီၣ်သးဒီး တခါနံၤဂီၤကၠီ ဘျီန့ၣ်ဖူဒီးခွါဃုန့ၣ် ဘျ့စလ့ ဒီးသိန့ၣ် ပှၢ်နၤလဲၤယၤလဲၤ ပှၤလဲၤညါအိၣ် ယၤလဲၤကယၤဖးကယၤ ကယၤဖးကယၤနၤ, ကစၢ်ဖိခွါန့ၣ်ကွၢ် တဂၤဒီးတဘၣ်သူၣ်ဘၣ်သး, ကွၢ်ခံဂၤဒီးကွၢ်တဂ့ၤဘၣ်နၤ, ပှၢ်ဒုးယွ့သးနၤ ပှၢ်ပှၤပိာ်မုၣ်ဟဲထီၣ်ဖးညါနၤ ပှၤအဲၣ်ဒိးကဲန့ၢ်ကစီၤပၤဒဲမုၣ်ဧါ, ပှၢ်ပှၤဟဲညါတဂၤဝံၤတဂၤ တဂၤဝံၤတၢ်တနံၤဝဲန့ၣ် ခံတနံၤဝဲန့ၣ် ဝ့ၢ် အပၢ်တဲအီၤဒီးဖဲလဲၣ် ပၢ်တဲ ပိာ်မုၣ်ပိာ်မၢၤန့ၣ် ဟဲဒီးဒီဒူၣ်ဒီထၢဒီး နကွၢ်နတဘၣ်သူၣ်ဘၣ်သးနီတဂၤ ဒီးယကွၢ်ဂ့ၤမးဒီဒူၣ်မး, မ့ၢ်ဘၣ်လၢယဖိသၣ်ခွါခါဒီး နကွၢ်ဒီးဂ့ၤပၢ်တဲ, အမါကွၢ်တၢ်မဲာ်သၣ်ဘျး, အဝဲတတဲယံၤဘၣ်နၤ, ကစီၤပၤန့ၣ်လီၤ, ဟဲဃီၤ ဟဲဃီၤ ဖိဒိၣ်မုၣ်သ့ၣ်, ပှၢ်ပှၤဟဲဒုးယွ့သးလံ တနီၤနီၤန့ၣ် ပှၢ်မ့ၢ်ထံၣ်ကစီၤပၤဖိခွါမဲာ်သၣ်န့ၣ်နၤ, ဆဲးလီၤအဲၣ်ဆဲးလီၤကွံသးနၤနၤ, ပှၢ် ကစီၤဖိခွါကွၢ်တဂ့ၤဘၣ်နၤ, ထုးမၤယၤဒီးတလီၤကီဘၣ်, ဆဲးသးတရးတလၢတကွၢ်တဂ့ၤဘၣ်, ပှၢ် မၤဘၢဘၢ, အဝဲယွ့ယဲတဂၤဝံၤတဂၤ တၢ်ထီၣ်ဘးဒီလါမးယဲနၤဧၢ, အ့ဒီး ပှၤပိာ်မုၣ်ညီလၢာ်ယဲနၤ, ဒီးအပၢ်တဲအီၤဒီးဖဲလဲၣ်နၤ, ပှၤပိာ်မုၣ်ဒီးဟဲဒၣ်ဂၤလၢကထိကထိ နယွ့ အနံၤပှဲၤအသီပှဲၤဒီလါလံဒီး နယွ့ နကွၢ်တဂ့ၤနီတဂၤ နတၢ်န့ၣ်မၤယလီၤ, နဘၣ်အိၣ်ကၠီပှၢ်နအိၣ်မုာ်ဧါ, သ့ၣ်ညါဘၣ်နၤပၢ်ဧၢ တဲဝဲဒၣ် ပိာ်မုၣ်နာ်ကသ့ၣ်ဂ့ၤဒီး တုၤလၢကမ့ၢ်ကဲထီၣ်ပမါလီၤဒီး ပကဘၣ်ဃုလၢမုၢ်မုၢ်နီၢ်နီၢ် ယသးတထံၣ်လၢမုၢ်မုၢ်နီၢ်နီၢ်နီတဂၤဘၣ်နၤ, ဒီးပိာ်မုၣ်လၢာ်လံအီၤ ဖိခွါတဲအီၤ, အပှၤတယာ်တဘၣ်တဘၣ်နၤ, ဘၣ်သ့ၣ်လီၤအိၣ်လီၤဖျဲၣ်ပူၤလၢဒူပူၤတဝီပူၤပူၤဂၤပူၤဂၤဟီ, ကဲမိၢ်ကၠိမါယၤသ့ၣ်, နသုဒိထီၣ်မုၢ်ဟးလူၤစၢ်ကွၢ်တထံၣ်, မ့ၢ်ဝဲပိာ်မုၣ်ပိာ်မၢၤလၢတဟဲမ့ၢ်တလီန့ၣ် မၢဟဲတထံၣ် ဝါ ပှၤပျၢ်လီၤတဝီဖဲန့ၣ်တဖျၢၣ်န့ၣ် ကစီၤပၤပျဲၢ်ဖဲန့ၣ်ယဲၢ်ဂၤဃုဂၤ, တဝီလၢဖျၢၣ်ကစီၤပၤပျဲၢ်န့ၣ် ဖဲန့ၣ်ယဲၢ်ဂၤဃုဂၤနၤဧၢ, ဝါနၤ, တဘျီဘျီဒ်န့ၣ် ကစီၤပၤပျဲၢ်န့ၣ် ဟးဒိမုၢ်လံ, ဘူ ဘူ ဟးလူၤစၢ်ကွၢ်န့ၣ် တဝီတဖျၢၣ်ဘၣ်တဖျၢၣ် ဘၣ်တဖျၢၣ်ဘၣ်တဖျၢၣ်နၤ, ဝါ ဘျီယံာ်လီၤဝဲဟဲတုၤလၢအဝဲဒၣ်နီၢ်ဖီဖီတဝီနၤဧၢ, ဖဲသထ့ဖုဘၣ်သဝီန့ၣ်, ဟဲတုၤလီၤဖဲသဝီပူၤန့ၣ် ဟးလူၤစၢ်ကွၢ်ပိာ်မုၣ်ပိာ်မၢၤတနီၤနီၤဒီးလဲၤဝံၤလံ, လၢတလဲၤဘၣ်န့ၣ် အိၣ်ဒံးတနီၤနီၤဒံးဧါနၤ, မ့မ့ၢ်လၢနီၢ်ဖီဖီဒီးတၢ်တလဲၤဝဲဒၣ် တအဲၣ်ဒိးလဲၤဘၣ်မးဒံးဧါ, ကွၢ်တၢ်လၢတၢ်ဘၣ်ကွၢ်ထွဲန့ၣ်မိၢ်ပၢ်ဒဲး, လီၤပှၤဟဲဘူးထီၣ် ဘူးထီၣ်ဘူးထီၣ်တုၤလၢအဟံၣ်လီၤဒီး ပှၤထံၣ်လီၤနၤဧၢ, အ့ ဖိဒိၣ်မုၣ်, ယတထံၣ်ဘၣ်နမဲာ်သူမဲာ်သးဒံးဘၣ်နၤဧၢ, နတလဲၤဒုးယွ့နသးဒံးဘၣ် ဒီးတၢ်တဲအီၤဖါတံၢ်ဧၢ, တၢ်သးလဲၤဒုးယွ့လၢပှၤအါဂၤအါဂၤကျါသးလဲၤတဘူး, ကဲဘၣ်သးမဲာ်ဆှးဟီၣ်ကၠါရၤမး, သးတဟးဘၣ်လၢပှၤစူၤပှၤကျါကဲန့ၣ်နီတဘျီဘျီဘၣ်, ခံမံၤတမံၤဒီးသးအိၣ်ဒီးသးမုာ်သးပှၢ်သးပၢ်သးပှၢ်လၢအံၤ တဲဝဲဒၣ် သးကဘၣ်အံးထွဲကွၢ်ထွဲအီၤဒံး, အါတသ့ဘၣ်တသ့ဘၣ်ဖိဒိၣ်မုၣ်ဧၢ, တမံၤတမံၤမံၤဂ့ၤဒီး နကဘၣ်လဲၤနၤ, တဘျီလၢသထ့ဖုပှၢ်ဒီး သထ့မုၣ်ပှၢ်ဟဲလီၤလံ ဒီးဖျီၣ်ဒိၣ်ဖုသ့ၣ်, ဘၣ်မ့ၢ်မံၤအီၤဒၣ်အံၤ အါပှၢ်နၤတၢ်တဲအီၤဒိၣ်ဖုဧၢ, တမံၤမံၤဒီး ကစီၤပၤမ့ၢ်လီၤလၢပကဘၣ်ဟဲကွဲးန့ၢ်ပှၤမုၣ်ကနီၤသ့ၣ်တဖၣ်န့ၣ်ခဲလၢာ်, ဒီးလဲၤကွဲးဒီးမုၣ်ကနီၤမၤနီၤမနုၤလီၤဒၣ်န့ၣ်, အံၤဒ်ကစီၤပၤဒီး ဃုန့ၢ်ဝဲဒဲမုၣ်အဖိခွါမါ, ပှၤလဲၤဒၣ်ဒီလါတၢ်ပူၤအံၤ ကစီၤဖိခွါန့ၣ် ဃုယွ့ပိာ်မုၣ်သ့ၣ်တဖၣ်န့ၣ် တဘၣ်သူၣ်ဘၣ်သးနီတဂၤဘၣ် လဲၤညါလၢကထိကထိန့ၣ် အံၤဒီးမ့ၢ်သံကွၢ်တၢ်မ့ၢ်ပှၤပိာ်မုၣ်အိၣ်လီၤဖျဲၣ် တလဲၤဘၣ်အိၣ်ဒံးပူၤဂၤပူၤဂၤဒံးဧါ, အဃိမံၤမံၤဒီးမၢလၢဒုးယွ့သး တဘျီနီၢ်ဖီဖီကွၢ်တၢ်ပၢ်မၤဘၣ် ပၢ်တၢ်သးတအဲၣ်ဒိးလဲၤယဲဘၣ်ဒီး ခံမံၤတမံၤဒီးတၢ် သးကဘၣ်အံးထွဲကွၢ်ထွဲန့ၢ်သုယဲ, သးပာ်တ့ၢ်န့ၢ်သုခံဂၤဒီး သးသူၣ်တမုာ်သးတမုာ်ယဲဘၣ်, ခံမံၤတမံၤသးတဟးဘၣ်လၢပှၤအဂုၤအဂၤပှၤကညီအါပှၤကမျၢၢ်ကျါယဲနီတဘျီဘျီဘၣ်, တၢ်မဲာ်ဆှးရၤမးနၤ, အပၢ်ကွၢ်ဒီးဖိမုၣ်နီၤ မံၤမံၤဒီး ပၢ်တဲ တၢ်လၢကစီၤပၤတၢ်ကလုၢ်လီၤမံၤနကဘၣ်လဲၤလီၤ, ခံမံၤတမံၤလၢဒုးယွ့သးလီၤဒီး ပှၤကွၢ်မ့ၢ်ဂ့ၤဒီးကွၢ် ကွၢ်မ့ၢ်တဂ့ၤနကဟဲက့ၤဘၣ်လၢပပၢ်အိၣ်တၢ်တၢ်လီၤတလိၣ်ကိၢ်ဘၣ်တၢ်တဲအီၤ, ကစီၤပၤဖဲန့ၣ်တပာ်လၢတမံၤလၢသူၣ်အၢသးအၢဘၣ် တၢ်တၢ်သူၣ်ဂ့ၤသးဝါယဲလီၤ တမံၤတမံၤဂ့ၤဒီး ကဲ လဲၤဒုးယွ့သးန့ၣ်ပၢ်တဲ, တဲဝဲဒၣ်, ဘျီန့ၣ်အဝဲက့ၤတဆံသးန့ၣ် က့ၤသီဆ့ကူဆ့ကၤဒီး တမ့ၢ်ဆ့ကူဆ့ကၤသီဘၣ်, မၤဆ့ကူဆ့ကၤလီၢ်လံၤ နံၣ်လီၢ်လံၤဆ့လီၢ်လံၤ တဘျီဆဲးဃ့ဆဲးလၤသးထဲဘၣ် စံၣ်လီၤလီၤလဲၤ ပျးမိၢ်ကၠံမးယၤခံနၤ, ပှၤက့ၤတုၤလီၤဖဲနူၢ်ထီဘြၤသးပူၤန့ၣ် တၢ်တဲပှၤမုၣ်ကနီၤလၢအိၣ်တ့ၢ်ဒံးဟဲဒံးဒီဒူၣ်ဒီး တဘျုးကယၤညါက့နၤ ပှၤလဲၤရဲၣ်သးလၢ ကစီၤဖိခွါမဲာ်ညါန့ၣ် ပှၤဒီဒူၣ်ဒီထၢနၤ, မ့ၢ်နီၢ်ဖီဖီန့ၣ်အိၣ်လၢတၢ်လီၢ်ခံကတၢၢ်န့ၣ်, ပှၤဒုးယွ့သးတဂၤဝံၤတဂၤ, တဂၤဝံၤတဂၤ တဂၤဝံၤတဂၤန့ၣ် ဝ့ၢ် အိၣ်ထီၣ်ကလၢာ်လီၤဒီး ပၢ်ခိၣ်က့ၤခံက့ၤကၠီဒီးဖဲလဲၣ်ဖိခွါ, ပှၤအိၣ်နီတဂၤဝံၤလဲၣ်ပၢ်တဲ, နမၤတၢ်တမၤနီတဂၤ နအိၣ်ကၠီပှၢ်လဲၤလိၤဒီးဖးပ့ၢ်ဝဲလဲၣ်နၤနၤ, သ့ၣ်ညါဘၣ်နၤ ကွၢ်ဘၣ်သူၣ်ဘၣ်သးဒံးဘၣ်, နယွဲဒၣ်ယဲယဲ နအိၣ်လီၤဃီနီၤ ဖါတဲအီၤ, နပှၤပိာ်ခွါန့ၣ် ပှၤတဘၣ်လိၣ်ယွဲထၢၣ်တၢ်ဘၣ် တၢ်ပိာ်မုၣ်ဂ့ၤဒီဒူၣ်ဒီး တမ့ၢ်လၢမဲာ်ဘျီၣ်ခီၣ်ကၢ်ဒီး ဒိၣ်ပိာ်မုၣ်စ့ လၢလီၤကဒါတၢ်အိၣ်ဒီဒူၣ်ဒီးနမၤ, ပှၤ ဘျီန့ၣ် ပှၤဟဲတဂၤဝံၤတဂၤ တဂၤဝံၤလၢလီၢ်ခံထီၣ်ဘၣ် နီၢ်ဖီဖီန့ၣ် နီၢ်ဖီဖီန့ၣ် ဟဲထီၣ်ယိယိလီၤနီၤ, ဟဲထီၣ်ကိးကြဲးကိးကြဲး ကစၢ်ဖိခွါကွၢ်ဒံကိာ်ပူၤအီၤထီၣ်မး ပိာ်မုၣ်ဝဲအံၤ မးန့ၣ်သးလိၣ်ဘၣ်လီၤ တဲဒၣ်, ဒိၣ်ပိာ်မုၣ်နကွၢ်မ့ၢ်ထံပၢ် နကွၢ်တထံၣ် ခိၣ်သၣ်ဃံဆူၣ်န့ၣ် ဖးထီ နကွၢ်ဒံးဒိၣ်ပိာ်မုၣ် မဲာ်တူၢ်ဆူၣ်န့ၣ် သူသူဖိ နါဒ့ခံန့ၣ် ကၠူကၠူဖိ ဆံးဆံးဖိ ပျုၤဂီၤဂီၤဖိနၤဧၢ, မဲာ်သၣ်ချံန့ၣ် ကရံၣ်ကရံၣ် နကွၢ်ဒံး အအံၤမးတဆဲးဃံသးဒံးဘၣ် ပၢ်နကွၢ်မ့ၢ်ထံ အပၢ်ကွၢ်ဒံးကိာ်ပူၤအီၤ, နီၤနီၤ မ့ၢ်ဒီးပၢ်တဲ ပၢ်ပၢ်ပၢ် နဃုထၢတၢ်ထံဆါနၤဧၢ, ပှၤ ဘျီဒုးကဲ သးကမၤတၢ်တဂၤလီၤတဲဝဲ, လီၢ်ခံကတၢၢ်အိၣ်ဒၣ်တၢ်တဂၤအံၤလီၤနၤ, နီၢ်ဖီဖီတဲအီၤဒီးမၤဒီး တယၤဘၣ် တၢ်န့ၣ် တၢ်ကၠီပာ်ဧၢ တၢ်ပဟဲ တၢ်ပှၤဟဲကွဲန့ၢ်ဆူၣ်ဝဲက့လီၤဒီး, ကွဲန့ၢ်ဆူၣ်ကွဲန့ၢ်ဆါမၤတဘၣ်ဘၣ် တၢ်တဲအီၤဖိဒိၣ်မုၣ်ဧၢ, အံၤဒ်သးဖိခွါဘၣ်သးနၤဒုး နကဘၣ်အဲၣ်လီၤသးဖိခွါနၤ နီၢ်ဖိခွါန့ၣ်ကွၢ်ဃီၤန့ၣ် တၢ်တဲဒ့မုၣ်ဧၢ, တဘျီလၢသူၣ်ပျံၤတၢ်သးပျံၤတၢ်တဂ့ၤ, အဃိန့ၣ်ကၠီဒီး ဟံးနၤကဲပိာ်နၤကဲကွၢ်နၤဂ့ၤလီၤ, နမ့ၢ်အိၣ်ဒီးကၠီန့ၣ် နကကဲထီၣ်ဝဲနီၢ်ပိာ်မုၣ်ဖိ, တမံၤမံၤဂ့ၤန့ၣ် နသူၣ်မုာ်သးမုာ်ယါ နအဲၣ်သးကဲဧါ နဟံးကဲနပိာ်ကဲဧါ, တဘျီဒီးနီၢ်ပိာ်မုၣ်ဖိန့ၣ် ဒၣ်နီၢ်ဖီဖီန့ၣ် တၢ်တဲအီၤဒီးသးတဲလီၤတံၢ်တဘၣ်ဘၣ် ကၠီဒီးဝဲဒၣ် သးတကျၢၤဒီးတၢ်အူတၢ်အဲၣ် ပိာ်တုာ်ပိာ်ခွါနီတဘျီဘျီယဲဘၣ် အဃိန့ၣ်မံၤမံၤဒီး သးကက့ၤစးဝဲလၢသးပၢ်တထံၣ် သးမိၢ်သးပၢ်မ့ၢ်အဲၣ်မးဒီး သးက အဝဲဒၣ်ဟဲတဲပၠးနၤ တၢ်တဲအီၤ, အၢ သ့သ့သ့ ကစၢ်ဖိခွါနသ့ၣ်ယိယိတီတီလီၤ, မၢလီၤမိၢ်က့မၢယၤခံဂၤန့ၣ်ကဲ, က့ၤပၠးဝဲဒၣ် ဒ့မုၣ်ဒီးခံတထံၣ်, ကနၣ်ဝဲဒၣ်အဆၢဒ်ကမၤသးယဲလဲၣ်, လီၤဝဲဟဲက့ၤဆှၢနီၢ်ဖီဖီန့ၣ် ဟဲက့ၤ ဟဲက့ၤ ဟဲက့ၤတုၤဖဲအမိၢ်ပၢ်အိၣ်လီၤဘၣ်လီၤ အမိၢ်ပၢ်န့ၣ် အမိၢ်ပၢ်တဲအီၤဖျီ ဖိမုၣ်နီၤ နလဲၤတၢ်အိၣ်သးမၤယဲလီၤပၢ်တဲ တဲဝဲဒၣ်လၢဝဲဒၣ် အဝဲဒၣ်အတၢ်အဲၣ်သးကဲ ဟံးသးကဲတၢ်မၤဒီး သးသူၣ်တနုာ်သးတနုာ်ဘၣ်ပၢ်, အပၢ်န့ၣ်ဟ့ၣ်ဂံၢ်ဘါဘၣ်နီတမံၤ နကဲလၢကစီၤပၤဒဲမုၣ်နီၤ ကစီၤပၤသူၣ်ဂ့ၤသးဝါလီၤ, အဃိန့ၣ်ဒီး အပၢ်န့ၣ်တဲဖျါတဘၣ်နီတမံၤ လိၣ်သူၣ်ကိၢ်သးဂီၤဘၣ် ပှၤကွၢ်ထွဲပၢ်လၢအိၣ်ဒီဒူၣ်ဒီထၢညါ, ထဲန့ၣ်မးဒီး အဝဲသးနုာ်ဂ့ၤဒီး တဲဖျါကစီၤပၤမိၢ်ကၠံမၢယၤန့ၣ် အဲၣ်ဝဲဒၣ်လံ တဲဝဲဒၣ် ပှၤတဘျီန့ၣ် ကစီၤပၤမိၢ်ကၠံမၢယၤခံဂၤန့ၣ် နက့ၤတဲပၠးဝဲကစီၤပၤဖိခွါန့ၣ် ပှၤသူၣ်ခုသးခုန့ၣ်, တဘျီန့ၣ်ရၤလီၤလံရၤလီၤလဲၣ်လံ, လၢသဝီယံၤလၢဝ့ၢ်ဒိၣ်ဝ့ၢ်ထီဒီး ရၤလီၤဝဲဒၣ်လံနၤ, ပှၤလဲၤညါထံကီၢ်န့ၣ် တဘ့ၣ်ဘၣ်တဘ့ၣ် တဘ့ၣ်ဘၣ်တဘ့ၣ်နီၤ ကစီၤပၤဖိခွါဒုးကဒုးတ့ဒုးဖျီသးလီၤ ကံကၢမီၢ်ငဲလီၤ နွံနံၤနွံနၤ တၢ်အီၣ်တၢ်အီလၢလၢပှဲၤပှဲၤသ့ၣ်ဖိမ့ၢ်ဖိ, ပှၤရၤလီၤတကုာ်နၤ ပှၤပမ့ၢ်တဲဒီးလၢစီၤတီတီကဒီးတကပၤန့ၣ် မၤလိတၢ်ကူၣ်ဘၣ်ကူၣ်သ့န့ၣ် တၢ်တဲဝဲဒၣ် ပှၤပမ့ၢ်တဲလၢအဖုၣ်န့ၣ် ဘျဲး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 နၤဝဲန့ၣ်, ဘၣ်ဃးလၢခးကျံခးပျၢ်သ့ၣ်မ့ၢ်ဂ့ၤ ပာ်ကလၢၤတၢ်အူတၢ်ပီဒီးပာ်က့ၤ, ပှၤဆဲးနကသံၣ်ပံကသံၣ်ကျၢၤ ပာ်ကလၢၤလီၤတၢ်န့ၣ်, တကဲးမးတအိၣ်တီၢ်ဘၣ်တၢ်န့ၣ် ပှၤဖးန့ၣ်လီၤ. တဘျီဘျီန့ၣ်န့ၣ် ပှၤဒုးတ့ဒုးဖျီသးလံ, နပှဲၤထီၣ်ဝဲနွံသီန့ၣ် ပှ့ၤပှၤလဲၤညါဒီးဖိဒံဖိသၣ်သူၣ်က့သးပှၢ်ဒီး ဒီးခီၣ်တိၢ်မဲာ်ဘျီၣ် စုနၢကၢ်ခီၣ်နၢကၢ်လဲၤကၠီ ဝ့ၢ်ပှၤလဲၤအီၣ်လဲၤအီဝ့ၢ်မး နကစီၤပၤလၢဝ့ၢ်လၢအယံၤလၢဝ့ၢ်လၢဘိဟဲယ့ၤ နပှၤနဟဲယၤဟဲ နဟဲယၤဟဲနၤဧၢ, ပှၤနဘၣ်ဆၣ်သနာ်က့န့ၣ် ကစီၤပၤလၢမုၢ်နုာ်ဒီးတကပၤန့ၣ် နပှၤကစီၤပၤန့ၣ် ကဲဒၣ်ပှၤကညီသူၣ်က့သးကါနၤဧၢ, အဝဲဟဲထံၣ်ဝဲဒၣ်နီၢ်ဖီဖီန့ၣ် ဝဲကွၢ်ဂ့ၤဝဲဒၣ်နၤ, ဝ့ၢ် မ့ၢ်တၢ်ပိာ်မုၣ်အတုၤလၢပှၤထံၣ်ထီၣ်ဝဲဒၣ်န့ၣ် လီၤဆီနၤသမံမုၣ်ဟးလီၤတဲာ်လၢမူခိၣ်ဝဲဒၣ်န့ၣ်, နညၣ်ဘျ့ဝဲ ပူၤဆူၣ်ဘိတအိၣ်ဘၣ်နၤတၢ်န့ၣ်, ပှၤပိာ်မုၣ်လၢဃံလၤယတိၢ်ဘၣ်နီတဘျီဘၣ် တၢ်မၤလိၤလၢဒံၣ်လၢဖိလံ အဝဲကွၢ်ဂ့ၤလီၤနသ့ၣ်ညါတဲလီၤ ကစီၤပၤတနီၤနီၤန့ၣ်, မ့ၢ်အဲၣ်ဝဲဒၣ်က့ၤဆါနၤ ပှၤကွၢ်ဂ့ၤလံ ဟဲက့ၤနၤဧၢ, ဟဲက့ၤန့ၣ်ဆၢလံၤဆၢလၢလံ, ဆၢလံၤဆၢလၢတဲဒၣ်န့ၣ် ကဲ မံၤမံၤန့ၣ် နကဘၣ်ဟ့ၣ်ယၤလၢနမါတဂၤန့ၣ်, နမ့ၢ်တဟ့ၣ်ယၤဘၣ်န့ၣ် နွံသီမ့ၢ်ပှဲၤထီၣ်ဒီး သးကဟဲဒုးနသုလီၤ. ပှၤကစီၤဖိခွါလၢတၢ်မါဃုထၢလီၢ်ခံကတၢၢ်အိၣ်ထီၣ်တၢ်တဂၤအံၤဒီး မါ ပှၤဟဲဃ့နမါနၤဂ့ၤယၤဂ့ၤ ပဟ့ၣ်ကဲဘၣ်နမါဒီး စံးဆၢဝဲလံန့ၣ် ဟ့ၣ်တကဲဘၣ်နၤနီၤ, ဟ့ၣ်တကဲဝဲဒီး တၢ်ဒုးတၢ်ယၤဒီးကဘၣ်ဒုးလီၤနၤ, နွံသီမ့ၢ်ပှဲၤထီၣ်ဒီးကဘၣ်ဒုးလီၤနၤ. ပှၤတဘျီန့ၣ် ပှၤဘူၣ်ဘၣ်ပှဲၤဘၣ်ဝံၤလၢ ဘျီန့ၣ် တၢ်ဆိကမိၣ်ဆိကမးထီၣ်လံန့ၣ် ကစီၤပၤသ့ၣ်ရဲၣ်လီၤဝဲခ့ပှၤလံနၤ, မ့ၢ်ဘၣ်ဒုးဒီးဒုးလီၤမၤတဘၣ်ဘၣ်, တၢ်ဒဲမုၣ်တဂၤဒီး ဟဲဃ့ဒဲမုၣ်လံတကံကၠီၣ်ဝဲကဲယဲန့ၣ် ဟ့ၣ်ကဲဝဲလဲၣ်နၤ. ပှၤတဘျီနီၢ်ဖီဖီန့ၣ် သူၣ်တမုာ်သးတမုာ်ဘၣ်, ဆိကမိၣ်သးတၢ်ခဲလၢာ်ခဲဖျိဒီး ခဲလၢာ်ခဲဆ့ဒီး ဟဲကဲသးလၢသးဃိလၢသၢနၤဒၣ်အံၤ, ပှၤနအိၣ်ဒီးဝဲနံၤဘၣ်နံၤ တသီဘၣ်တသီနၤဧၢ, နွံသီဒီးကပှဲၤထီၣ်လီၤနၤ. ပှၤတၢ်တဲလၢစီၤတီတီန့ၣ် တူၢ်ဝဲတၢ်တမုာ်ဝဲတကၠိၢ်ယဲနၤ, တူၢ်ဝဲဒ်သိးလၢလီၢ်ခံန့ၣ် တၢ်ကိၢ်တၢ်ဂီၤထီၣ်ဒီးတမံၤနၤဧၢ. တဘျီန့ၣ်တဲဝဲအဖုန့ၣ် ပှၤဖုဧၢ တဲဝဲဒၣ် အံၤဒ်သးဟဲအိၣ်လီၤနၤ, သးဟဲမၤလိတၢ်ကူၣ်ဘၣ်ကူၣ်သ့ဒီးဖးယံာ်လံ ဒီးသ့တၢ်ဘျဲးဘျဲးဘျဲးဘျီလံ, အံၤဒီးသးဟးဖးဒီးသးဟံၣ်သးဃီ ဒီးသးမိၢ်သးပၢ်ဒီးသးဒ့မုၣ်န့ၣ်ဖးယံာ်လံ. တမံၤမံၤတမံၤမံၤဒီးသးကက့ၤကွၢ်ဆီဘၣ်ဒံး မ့ၢ်သးမိၢ်သးပၢ်ဒီးသးဒ့မုၣ်န့ၣ် အိၣ်ဝဲကဲလဲၣ်မၤဝဲကဲလဲၣ်. အဃိန့ၣ် သးတူၢ်ဘၣ်ဒံးဒီးသးသူၣ်ကိၢ်သးဂီၤလီၢ်ခံတကၠိၢ်ယဲ ဖုဧၢ. ခိးကၠိၢ်ပှဲၤဒုး, တဘျီန့ၣ် ဖုယဲၢ်သ့န့ၣ် တၢ်တဲဝဲဒၣ်ဘံၣ်လီၤမဲာ်သၣ်န့ၣ် ကွၢ်လီၤတၢ်ဃဲ ဃဲထုးဝဲတၢ်ကဲထီၣ်သးခဲလၢာ်နၤ. ကဲဖုလံၤဧၢ, တမံၤမံၤန့ၣ် အိၣ်ခိးတချုးန့ၣ်တက့ၢ်မးန့ၣ်. ပှၤတဘျီန့ၣ် ဖုအ့သ့န့ၣ် က့ၤထုးနီၤဒီတဘ့ၣ်နၤ, ဒီတဘ့ၣ်န့ၣ် ပှၤဖးန့ၢ်နၤဧၢ ဒီကၠိဒီကမီၤဧဲ, ကဲဖုလံၤအံၤ ဟံးန့ၢ်ဒီတဘ့ၣ်အံၤ, ဒီတဘ့ၣ်န့ၣ် တမ့ၢ်ဒ်သိးဒီမုၢ်ဆ့ၣ်မုၢ်ဝါနီၤဖုလံၤ, လၢဖုနီၢ်ဆံးခါ ဖုဖိသၣ်ခွါခါန့ၣ် ဖုသူဘၣ်ဝဲဝံၤလံ. ဘၣ်မနုၤဒီတဘ့ၣ်န့ၣ် အကၠိကမီၤဆူၣ်မး နကျီကျီတုၤလၢနဂံၢ်နဘါနဘၣ်မ့ၢ်တနၢၤဘၣ်န့ၣ်နီၤ, နထုကဖၣ်သးမ့ၢ်ဟ့ၣ်ဝဲလၢတၢ်အူတၢ်ပီတၢ်ကၠိတၢ်ကမီၤန့ၣ် နကွဲးထီၣ်လၢမုၢ်ပာ်ဖီန့ၣ် တဘ့ၣ်န့ၣ် ကဲထီၣ်ဘ့ၣ်လၢကယၤကယၤယၤတၢ်တဲအီၤ. တၢ်ခါတမ့ၢ်ပကွၢ်တၢ်မူကါဝဲတဲဘၣ်နီၤ, အခဲတၢ်တဲန့ၣ်အိၣ်ကဲလီၤ. တဘျီမ့ၢ်ဧါ, တဘျီန့ၣ်ဝဲကလီထီၣ်ဖုလံ, အဖုန့ၣ်အူထီၣ်တၢ်အူတၢ်ပီဖဲခိၣ်ထံၣ်န့ၣ် အူဖှါ, ကဲဖုလံ, နက့ၤဒီးတၢ်ကီတၢ်ခဲမ့ၢ်ဘၣ်တမံၤမံၤပာ်ဆူနသး, ပှၤဂုၤပှၤဂၤမ့ၢ်လိၣ်တၢ်မၤစၢၤန့ၣ် မၤစၢၤ, မၤစၢၤတုၤတခီထံး တၢ်သ့တၢ်ဘၣ်လၢအိၣ်လီၤနၤသ့ၣ်တဖၣ်န့ၣ် ပာ်ကလီတဂ့ၤ တၢ်တဲ. ပှၤထူမဲထူပာ်သးမဲပူၤဒီးတၢ်ကိၢ်စူၤတၢ်ကနၣ်အ့ၣ်, ပှၤမ့ၢ်တိလၢတၢ်ဂ့ၤတၢ်ဝါ, ပှၤတဲကတၢၢ်လီၤန့ၣ် ဝဲဟဲက့ၤနၤ ပှၤ စီၤတီတီဒ်ဟဲက့ၤဒီးဟဲက့ၤ, ဟဲက့ၤဟဲက့ၤလၢကျဲန့ၣ် တၢ်တ့တၢ်တဘျုးနံၤဘျုးသီယဲ, ပှၤတၢ်တဲလၢလီၢ်ခံန့ၣ်ဒ်န့ၣ် မုၢ်နံၤမုၢ်သီန့ၣ်ပှဲၤထီၣ်လံ 7 သီနၤ, ကစီၤပၤလၢမုၢ်နုာ်န့ၣ် တၢ်တဲဝဲဒၣ် ဝ့ၢ် ဟဲထီၣ်ညါလၢခံအပှၤန့ၣ် သူပာ်နၤ, တကးဘၣ်န့ၣ် လၢအကျါန့ၣ် ဟဲထီၣ်ဒီတကးဒ်တဒူၣ်နၤဧၢ, ဒီတကးစ့ၢ်န့ၣ် တစှၤဘၣ် အိၣ်ဒိၣ် 20 30 နၤဧၢ, ဒီတကးသ့ၣ်တဖၣ်န့ၣ် တမ့ၢ်လၢဒီတကးအဂုၤအဂၤယဲၢ်ဘၣ်, ဘၣ်ဒီးဖဲဒီတကးဖးမံၤတိၤလၢညါ, စီၤတီတီဒီးနီၢ်ဖီဖီဖဲလဲၤတိဝဲဒၣ် ဒီတကးဖးမံၤတိၤတဒုဃီလီၤ. ဘၣ်ဆၣ်သနာ်န့ၣ် အဝဲတသ့ၣ်ညါဘၣ် ကဘၣ်ဟဲဒုးလိာ်သးန့ၣ်နီၤ. ပှၤစီၤတီတီဒီးက့ၤတတုၤဒီးယဲၢ်ဘၣ်, ပှၤလၢန့ၣ်တဖှဲးန့ၣ် ဟဲထီၣ်ဒီးဒီတကးဒီဒူၣ်ဒီထၢနၤ, ဝဲဟဲထီၣ်တုၤဝ့ၢ်ခူပူၤဝ့ၢ်ပူၤလီၤန့ၣ် လၢဝ့ၢ်ဃၢၤတၢ်ပလီကတီၢ်ထဲနၤဧၢ, တၢ်ကၠိဖိန့ၣ် လၢန့ၣ်တဖှဲးန့ၣ် အိၣ်ခိးလီၤယဲၢ်, ထံၣ်ဒီတကးကၠီၣ်ထံသးနၤ, ကၠီၣ်ထံသ့ၣ်မၤတဘၣ်ဘၣ်, ထံကီၢ်တဘၣ်အကလုာ်ဂီၢ်ဒ်ကဘၣ်ဒုးလီၤနၤဝဲန့ၣ်, ပှၤဟဲထီၣ်လံနၤ, ဟဲထီၣ် တၢ်ခံသၢန့ၣ် ပှၤအူထီၣ်ကွဲကိးဂီၢ်ဂီၢ် ပှၤလဲၤထီၣ်ဒုးလံ, တၢ်ဒီတကးဒီးနီၢ်ဖးဒိၣ်ဖးထီ, နတီၢ်လီၤခဲန့ၣ် ခံထံၣ်သၢဒုး နအီၣ်တုၤနအီၣ်ကလီၤဖးန့ၢ်ဝဲယၤ ပှၤဒုးတနၢနၤ, ပှၤဘၣ်ဆၣ်န့ၣ် ပှၤဂုာ်ကျဲးစၢးဒုးလဲၤလိၤနၤ, မ့ၢ်ကစီၤပၤဒီးအဖိခွါဒီး အဒဲမုၣ်နီၢ်ဖီဖီန့ၣ် သူၣ်ကိၢ်သးဂီၤလံ မၤတဘၣ်ဘၣ်နၤဒ်အံၤ ပှၤ တဘျီန့ၣ် အဝဲဒုးဒုးဖဲန့ၣ်တနံၤဖဲန့ၣ် ခံနံၤဖဲန့ၣ် လၢန့ၣ် ကစီၤပၤဒီးပျဲၢ်လီၤစှၤလံနၤဧၢ, ပှၤပမ့ၢ်တဲလီၤစီၤတီတီတပၤန့ၣ် ဟဲက့ၤတုၤမးဖဲကစၢ်ဒူကစၢ်တဝီညါ, တုၤဖဲဟံၣ်ဃီထံးလီၤ ကိးအ့ပၢ်, အမိၢ်ဧၢ, ဟဲက့ၤလံတဝဲ, နမုၢ်ဂၤလီၤ, စီၤတီတီပၢ်, အီဟဲက့ၤလံဧါပၢ်တဲ, ပှၤ ဟဲက့ၤထီၣ်က့ၤထီၣ် ဒီးတၢ်ကိၢ်တၢ်ဂီၤဟဲက့ၤထီၣ်ပၢ်တဲ, တဘျီန့ၣ် အဝဲက့ၤထီၣ်လၢဘ့ၣ်က့ၤထီၣ်လၢဟံၣ်ပူၤလၢတထံၣ်ဝဲလၢဒ့မုၣ်လၢယဲၢ်မးနၤဧၢ, ဒီးသးဒ့မုၣ်အလဲၤဖျိးပၢ် နဒ့မုၣ်န့ၣ် တလိၣ်သူၣ်ကိၢ်သးဂီၤရ့ ပၢ်တဲ နဒ့မုၣ်န့ၣ် လဲၤအိၣ်လၢကစီၤပၤကဲန့ၣ် ကစီၤပၤဒ့မုၣ်လံ တၢ်တဲအီၤ, အီ မ့ၢ်ဧါ, တဘျီဝဲနၢ်ဟူဒီးတၢ်သီၣ်တထြၢသၣ်သီၣ်တထြီနၤဧၢ နတၢ်တဲအီၤဖျိးမိၢ်ပၢ်ဧၢ, ဒီးတၢ်သီၣ်တထြၢတၢ်သီၣ်တထြီမးတဘၢဘၣ်ဒီး အကဲဒီးဘၣ်မနုၤလီၤနၤန့ၣ်, ပှၤနဖိခွါဧၢ, တဘၣ်လိၣ်ကးတဂ့ၤ ဒွးအံၤဒ်ကစီၤပၤလၢမုၢ်နုာ်တနုာ်န့ၣ် လၢကစီၤပၤလၢမုၢ်နုာ်တပၤန့ၣ် ဒွးအတၢ်ဟဲဒုးဝဲဒၣ် ဘၣ်ဃးပကစီၤပၤလီၤ ဒွးဝဲဒၣ်တကးဘၣ်တၢ်ဟဲညါဒီးတကးဒီဒူၣ်ဒီထၢလီၤ တၢ်တဲအီၤ, အဃိဒီးနမၤစၢၤမ့ၢ်သ့မၤစၢၤဒ်မး ပၢ်တဲ, အါမၤစၢၤသ့ဝဲသ့ ပၢ်အ့ တမံၤမံၤမံၤဒီးမၤယဲန့ၣ် ပှၤတမၤယံာ်မၤနီၢ်သးဘၣ် ဘံၣ်လၢထၢဖူမၤဖိန့ၣ် ကၠီထီၣ်ဝဲဒီတဘ့ၣ်လဲၣ်, ညီလီၤထၢန့ၣ်လဲၤစံၣ်ဝဲန့ၣ်နၤ ပှၤလဲၤစံၣ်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  တုၤဖဲတၢ်ဒုးပျီပူၤန့ၣ် ဝ့ၢ်ကွၢ်ဃီပှၤဒုးဝဲကစီၤပၤတဝ့ၢ်န့ၣ်, ဖးပျဲၢ်န့ၣ် တတဲအါတဲကၢ်လီၤ ဖးပျဲၢ်လဲၤဝါလီၤကျီလံနၤဧၢ, ကျီဒီးကျီ ကဒၢဒၢဒၢ ဘျဲကၠိစ့ၣ်ကၠိနီၣ်ကၠိခးပၢယါထူတံၢ်ယီၢ်တံၢ်ကၠီၤခိၣ်ဒဲမဲာ်ဧၢ, လၢကစီၤပၤလၢမုၢ်နုာ်န့ၣ် အပှၤလီၤညါတဂၤဝံၤတဂၤ တဂၤဝံၤတဂၤနၤဧၢ, ပှၤဒီးတကးန့ၣ်ထံၣ်ဒၣ်အ့ဟ့ နဖိသၣ်အံၤ နဖံနပံၢ်နကျၢၤမးနဘၢဘၢန့ၣ်ဧါ မ့မ့ၢ်လၢဒီးတကးဖးမံဒီးန့ၣ် တၢ်တဲဝဲအိၣ်တၢ်လၢတၢ်လီၢ်ခံန့ၣ် ဖျဲလီၤတၢ်လီၤ. ပှ့ၤတဘျီန့ၣ် အပျဲၢ်စ့ၢ်န့ၣ် ဒီးတကးန့ၣ် လၢဟဲလူၤတၢ်ဖဲစီၤတီတီန့ၣ် စီၤတီတီန့ၣ် ကျီတထံၣ်န့ၣ် ပှၤထံၣ်ဒုထံၣ်ဒုနၤဧၢ ဒီးတကးသ့ၣ်တဖၣ်န့ၣ်, ဝါ တဘျီဒီး မ့မ့ၢ်လၢပှၤသုးဖိဖဲအဒ့မုၣ်အပှၤသ့ၣ်တဖၣ်န့ၣ် ထံၣ်ဒီးဝဲပှၤဟဲကျီစၢၤန့ၣ် ပှၤသူၣ်ခုသးခုနၤဧၢ ကၠီၤသူကၠီၤဝါတယာ်တဘၣ်နၤ, အဒ့မုၣ်သ့ၣ်ကွၢ်ကၠိလၢယံၤကွၢ်ကၠိတယာ်တဘၣ်ယဲဘၣ် တထံၣ်မဲာ်သူမဲာ်သးဘၣ်. ပှၤစီၤတီတီန့ၣ်နီၤ စီၤတီတီန့ၣ် ကျီတပျၢၤဒီးကျီတကျီ ကျီတကျီ ကျီတကျီနၤ ပှ့ၤပှၤကညီဒီးလီၤလီၤ ဒီးတကးလီၤလီၤနၤဧၢ ဒီးတကးလီၤပၠးဒၣ်ဒုဆံဒုဆံဆံဆံဘျဲၣ်နၤဧၢနၤ, ပှၤ ဒီးတကးဖးမံတီၤကွၢ် မ့ၢ်မတဂၤကျီပသ့ထုးဒီးသးခ့သးပှၤမတဘၢဘၢန့ၣ် မ့ၢ်မတဂၤလဲၣ်နၤ ဟဲလီၤကွၢ်လံနၤ ဟဲပတုာ် ဝါ ပှၤအိၣ်ပတုာ်ညါခဲလၢာ် ပာ်ဃုာ်လၢပှၤကညီဒီးဒီးတကးကၠီနၤ, ပှၤဒီးတကးဖးမံတီၤဟဲညါဒုး အ့ဟ့မ့ၢ်တဂၤ တီခိၣ်ရိၣ်မဲတဂၤလဲၣ်နၤ, မၤသံမၤသီခ့သးပှၢ်မးတဘၢဘၢန့ၣ် ဖဲလဲၣ် ကွၢ်ဆီၣ်မဲာ်သၣ်ဘျး ကွၢ်လီၤဘၣ်ဒီး ပှၤကွၢ်နီၣ်စီၤတီတီတဘၣ်နၤဧၢနၤ, စီၤတီတီကွၢ်နီၣ်ဒီးတသ့ၣ်ညါတဘျီဃီလီၤနၤဧၢ. ဒီးဖိလီၤဖုတဲဝဲဒၣ်, ဟ့, ဖုဖုဖဲဖးရ့နၤအံၤမတၤလဲၣ်. ဖုဧၢ, ယၤအံၤစီၤတီတီလီၤ တၢ်တဲအီၤ, လၢညါခီၣ်ထံးခီၣ်ဘိန့ၣ် တဲပၠးတီဘၣ်တီတီဘၣ်တီနီၤ, နၤလၢဖုလံ. ဖုဒီးတဆိကမိၣ်ဆိကမးနီၤ, တကဲယွၤနၤလီၤမၢနၤနီၤ, ပှၤဖုဒီးတၢ်ဆိကမိၣ်တကမၣ်ဘၣ်, ခါဆူညါန့ၣ် ကမ့ၢ်ဒၣ်လၢပှၤဒိၣ်ပှၤထီလီၤ. ဒီးဖုဧၢ, ဒီးတမံၤတမံၤဒီး ဘၣ်လဲၣ် နဘၣ်ဟဲမၤလၢပဒူပတဝီလၢပဝ့ၢ်လံလဲၣ်. နဟဲဒီးနခ့နပှၤဒီဒိၣ်ဒီထၢ နဟဲမၤစၢၤလၢပှၤအၢပှၤသီယဲန့ၣ်မးလီၤနၤန့ၣ်. တၢ်တဲအီၤဖုလံ, တၢ်လၢညါကစီၤပၤတဂၤနီၤဒ်န့ၣ်, အတၢ်ပျဲအီၣ်သးလၢအခ့အပှၤအဃိန့ၣ်ဒီး သးဘၣ်ဟဲမၤစၢၤလီၤ တၢ်ဒုးတၢ်ယၤန့ၣ်. အဃိန့ၣ် တမံၤမံၤဒီး သးမ့ၢ်သ့ၣ်ညါလၢနၤယၤဒီး သးတမၤလၢၤဘၣ် တဲဝဲဒၣ်. အဃိန့ၣ် တမံၤမံၤ သးမ့ၢ်ဘၣ်ဒုးနီၤသ့ၣ် သးဒုးတနၢၤဘၣ်ဖုလံ. ဖုပလၢဘၣ်နတၢ်စိတၢ်ကမီၤန့ၣ် ဖုသ့ၣ်ညါလီၤ. အဃိန့ၣ် တမံၤမံၤတမံၤမံၤဝဲန့ၣ် ပာ်တ့ၢ်ပာ်ကမၣ်ဖုရ့, လၢညါဒီးဖုအၢၣ်လီၤအီလီၤနၤ, နမ့ၢ်လိၣ်ဘၣ်တၢ်ကီတၢ်ခဲန့ၣ် ယဲၢ်ထီၣ်မံၤန့ၣ် ဖုန့ၣ်ကမၤစၢၤနၤ. ဘၣ်ဆၣ်သနာ်က့ဒီး သးကွၢ်လၢနတၢ်အိၣ်သးဝဲဒီး နတလိၣ်ဖုတၢ်မၤစၢၤဘၣ်. ဘၣ်ဆၣ်သနာ်က့ဒီး နတလိၣ်ဘၣ်ဆၣ်သနာ်က့န့ၣ် ဖုဒုးတမၤတံာ်တာ်နၤဘၣ် တၢ်ဒီး ကဲမိၢ်ကၠံမီၢ်ညါသ့ၣ် က့ၤတခီတၢ်တဲအီၤ. ဝဲ ဒီးတကးကွဲထီၣ်လိာ်သးဒီးက့ၤဝဲန့ၣ် က့ၤဝဲဒူဒါ ဒူဒါ ဒူဒါန့ၣ် က့ၤကၠီဝဲအခ့အပှၤလၢအိၣ်တီသ့ၣ်တဖၣ်န့ၣ် အသံသ့ၣ်က့ၤကၠီဝဲလီၤ ဒီးတကးသ့ၣ်တဖၣ်န့ၣ်. ပှၤ တဘျီလီၤဒီး ကစီၤပၤလၢမုၢ်နုာ်န့ၣ် ပှံၢ်ထီၣ်တၢ်မဲာ်သၣ်မၤဂီၤဃု လီၤတိၢ်သံ, နသုခံဖှဲး နသုသ့ၣ်ညါလီၤသးလၢမုၢ်နၤနီၤ. ပှၤကိးကွံာ်အမိၢ်ကၠံမီၢ်ညါလီၤက့ၤဝဲလၢအကစၢ်ဃူကစၢ်ဝ့ၢ်နၤ. ပှၤ တဘျီန့ၣ် ပှၤသုးဖိလၢအဝဲဒၣ်အဒ့မုၣ်ပှၤတပၤန့ၣ် ပှၤနံၤသၣ်ညါဂုၤဂုၤ ပှၤကြၢးလံနီၤ. တဘျီကၠီန့ၣ် ဟဲက့ၤဘူးထီၣ်ဘူးထီၣ်ဒ့မုၣ်ထံၣ်အီၤန့ၣ် ဘၣ်လၢသးကၠီလီၤမၢတဲဝဲဒၣ်. ပှ့ၤ နလဲၤစံၣ်လီၤဖီဃုဝဲကၠီန့ၣ် ကၠီဧၢ ပှၤသးသ့ၣ်နီၣ်ဝဲညါ နလဲၤလီၤမၢ်ညါတမီၢ်ဘၣ်ဒီး တၢ်နဟဲက့ၤခါခါအံၤလီၤ ပှၤနဟဲက့ၤလီၤကျိးဒီးမုၢ်ကထံၣ် သးဆိကမိၣ်သးမတဂၤလဲၣ်. ကွၢ်ကွၢ်ကွၢ် ဘၣ်လၢသးကၠီမၢ တၢ်ကၠီဧၢ သးသ့ၣ်နီၣ်ဘၣ်နၤဒိၣ်မး ကၠီဧၢ. တလိၣ်ဘၣ်ဒ့မုၣ် ကၠီနာ်က့သ့ၣ် ကၠီသ့ၣ်နီၣ်ဘၣ်နၤယ့လီၤ. ဘၣ်ဆၣ်သနာ်က့န့ၣ် ကၠီဒုးဟဲက့ၤချုးတၢ်ခံဒံး မ့ၢ်တဟဲက့ၤချုးတၢ်ခံဘၣ်ဒီး လၢနခ့နပှၤနပျဲၢ်နဘီၣ်သ့ၣ်တဖၣ်ဒီးသံလၢာ်. အဃိန့ၣ် တမံၤတမံၤန့ၣ် တလိၣ်ကိၢ်ဘၣ်ကၠီတဲ. အဃိန့ၣ် စးထီၣ်ဖဲမုၢ်တနံၤန့ၣ် ခါဆူညါန့ၣ် ကၠီဒုးကကဟုကယာ်နၤ. ဘၣ်မနုၤဃိလၢပဒီပုၢ်ဝဲၢ်ခံဂၤ ပဘၣ်နးဘၣ်ဖှီၣ်လၢပနီၢ်ဆံးခါလံလံ ကၠီဒုးကဟုကယာ်နၤလီၤ. အဃိန့ၣ် စးထီၣ်မုၢ်တနံၤန့ၣ် ခါဆူညါန့ၣ် ပျံၤလၢ်တဂ့ၤ. ပှၤကညီတဂၤလၢ်လၢ်သ့ၣ်မ့ၢ်ဂ့ၤ တၢ်ဝံတၢ်နါတၢ်အၢတၢ်သီတကလုာ်ဂ့ၤတကလုာ်န့ၣ် မ့ၢ်ဟဲမၤစိာ်ဝဲအံၤဒ့မုၣ်ထဲတစဲးဖိန့ၣ် ယကစ့က့ၤကၠီလီၤတၢ်တဲအီၤ. တဘျီဒီး မ့မ့ၢ်လၢပကတဲမး တဲသကိးဖဲန့ၣ်တဖၣ်ဝဲန့ၣ် လံာ်ဟဲတဘ့ၣ်နၤ, လံာ်ဟဲတဘ့ၣ်လီၤဒီး ပှၤဟ့ၣ်လီၤတၢ်ဆၢကတီၢ်တနွံလီၤလံ. တနွံမ့ၢ်ပှဲၤလီၤဒီး ပှၤ ကစီၤပၤလၢမုၢ်နုာ်န့ၣ် ကဟဲထီၣ်ဒုးဒီးတပဲာ်ဒ့ သးတမုာ်ဝဲဘၣ်နၤ မ့ၢ်က့ၤနၢ်ပှဲၤတဲဝဲဒၣ်. ပှၤ တဘျီဒီး မ့မ့ၢ်လၢအယီၤဖးန့ၣ် ကွၢ်ဃီၤဝဲဒၣ်စီၤတီတီန့ၣ် တၢ်တဲအီၤကၠီဧၢ မံၤမ့ၢ်ဒီးတၢ်ဘျုးတဆံးဘၣ် နဟဲက့ၤမၤစၢၤဘၣ်န့ၣ် တလိၣ်ဘၣ်ပုၢ်ဒ့ တၢ်တဲအီၤယီၤဖး ဘၣ်ဆၣ်နီတမံၤ. အဃိန့ၣ် အမံၤမ့ၢ်ဒီး သးဒ့မုၣ်အိၣ်လီၤနၤန့ၣ် ကွၢ်အံးထွဲကွၢ်ထွဲမ့ၢ်မူနီၢ်နီၢ်နီၤ တၢ်တဲအီၤ မၤဘၣ်ဖှီၣ်သးဒ့မုၣ်အသူၣ်အသးတဂ့ၤ. တလိၣ်ဘၣ်တၢ်တဲအီၤကၠီဧၢ ဘၣ်ဃးလၢသးတကပၤန့ၣ် သးကအံးထွဲကွၢ်ထွဲနၤမူမူနီၢ်နီၢ်လီၤ. ဘၣ်ဆၣ်သနာ်က့ဒီး ပမ့ၢ်လိၣ်ဘၣ်တၢ်မၤစၢၤတၢ်ဒုးတၢ်ယၤန့ၣ် ဘၣ်မၤစၢၤဘၣ်. မၤစၢၤဝဲသု တဲဝဲဒၣ် သးမၤစၢၤသ့ဝဲလဲၣ်ဒီး သးဒ့မုၣ်အိၣ်လၢသုစုပူၤဒီး ကဲန့ၢ်သုပှၤဟံၣ်ဖိဃီဖိဒီး ပှၤမ့ၢ်ဟဲမၤသုဟံၣ်ဖိဃီဖိဒ်သိး ပှၤဟဲမၤသးဟံၣ်ဖိဃီဖိယလီၤဒီး တလိၣ်ဘၣ်တဲဝဲဒၣ်. တမံၤမံၤဒီး သးကက့ၤဆှၢဝဲသးမိၢ်သးပၢ်အိၣ်နီၤ တၢ်တဲအီၤ နၣ်ရံၣ်ဆၢကတီၢ်မ့ၢ်တုၤမး သးကဟဲက့ၤဒီး တဲကတၢၢ်ဝံၤဒီး စီၤတီတီန့ၣ်က့ၤဝဲလၢမိၢ်ပၢ်န့ၣ်က့ၤတုၤန့ၣ်ဘၣ်လီၤ မူမူနီၢ်နီၢ်နၤ. မိၢ်ပၢ်တဲအီၤဘျီ တၢ်အိၣ်သးမၤသးယလီၤပၢ်တဲ ခါခါဒ်လိၣ်ကိၢ်လၢၤဘၣ် မိၢ်ပၢ်ဧၢ တဲဝဲ ဒီးတကးသ့ၣ်န့ၣ်က့ၤလၢာ်လံ သးလဲၤနီၢ်ကံၣ်က့ၤလံ ဒီးတကးသ့ၣ်ဒီးတၢ်သ့ၣ်ညါလီၤသးသးလီၤ တၢ်တဲအီၤ. ဟါ ပှၤမိၢ်ပၢ်မဲာ်ချံကျိနၤဧၢ တဲပၠးဝဲဒၣ်တၢ်ဂ့ၢ်တၢ်ကျိၤတတီၤဘၣ်တီၤတီၤဘၣ်တီၤ တၢ်ဒ်သိးပှၤကညီလၢညါမ့ၢ်တၢ်တွဲအါတက့ၢ်လၢမၤလၢပှဲၤတၢ်အၢၣ်လီၤလီၤ ဒီးတကးသ့ၣ်မ့ၢ်ဂ့ၤ ပှၤကညီသ့ၣ်မ့ၢ်ဂ့ၤ အါတက့ၢ်လီၤမးနၤနီၤ. ပှၤနၤ ပမ့ၢ်တဲဒီးလၢ ကစီၤပၤမုၢ်နုာ်ဒီးတကပၤန့ၣ် သူၣ်တမုာ်သးတမုာ်ဘၣ်. ကလဲၤဃ့ဝဲတၢ်မၤစၢၤလၢသကိးအဒိၣ်ဖုတဂၤအိၣ်နၤဧၢနၤ အဒိၣ်ဖုန့ၣ်အိၣ်ဒီးလၢကလံၤထံးလၢထံထၣ်တကပၤနၤဧၢ. ပှၤအဝဲလဲၤနၤ အဝဲလဲၤ လဲၤလဲၤတုၤဝဲကလံၤထံးဝဲထံထၣ် ကစီၤပၤဝ့ၢ်ဖဲန့ၣ်တဝ့ၢ်န့ၣ် ဖးဒိၣ်ညါယ့လီၤ. ဘၣ်ဆၣ်သနာ်တၢ်အိၣ်ဒီးထိၣ်ဖးဒိၣ်နၤ လုၢ်အီၣ်လုၢ်အီဝဲလၢအပျဲၢ်န့ၣ် မ့ၢ်လိၣ်ဘၣ်ဝဲဒၣ်တၢ်မၤစၢၤလၢတၢ်ဒုးတၢ်ယၤတဘျီလၢ်လၢ်န့ၣ် ကိးထီၣ်ဝဲန့ၣ် ထိၣ်ဖးဒိၣ်န့ၣ် ဟဲလီၤထံၣ်န့ၣ် ကၠီအီၣ်နကွၢ်ဒီးဂ့ၤလီၤနၤဧၢ. ဒ်သိးဝဲဒၣ် အဝဲဒၣ်တဲပိစၢ်န့ၣ် မ့ၢ်အီၤလဲၤလဲၤလၢ အဝဲဒၣ်ပူတံ Russia အိၣ်ယၤသ့ၣ်တၢ်န့ၣ် လဲၤသးယဲန့ၣ်မၤပိစၢ်န့ၣ် ပဟ့ၣ်ဒိလီၤမး. တဘျီန့ၣ် ပှၤအဝဲလဲၤ လဲၤတုၤဝဲန့ၣ် လဲၤဃ့တၢ်မၤစၢၤလၢဒိၣ်ဖုန့ၣ် ဒိၣ်ဖုတဲအီၤ ဟ့ တလိၣ်ဘၣ် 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 ဘၣ်နီတမံၤဘၣ် လၢညါန့ၣ် နဘျုးနဖှိၣ်လိာ်သးယလီၤ. အဃိန့ၣ် တၢ်ဆၢကတီၢ်အိၣ်ဒီးပှဲၤသီလဲၣ်. အိၣ်ဒီးခံသီသၢသီလီၤ. ခံသီသၢသီမ့ၢ်ပှဲၤဒီး ခံဖှဲးဒီး ပခံဝ့ၢ်ပကလဲၤဒုးဖှိၣ်တၢ်တဝ့ၢ်န့ၣ် တၢ်တဲအီၤ. ပှၤပမ့ၢ်တဲလၢဖုၣ်န့ၣ် ပှဲၤထီၣ်တနွံလံနၤဧၢ, ပှဲၤဒီးခံသီလီၤဒ်န့ၣ် ပှၤနကွၢ်ဒီးဂ့ၤဝဲန့ၣ် အဝဲသ့ၣ်သ့ၣ်ခံဝ့ၢ်န့ၣ်န့ၣ် ဟဲပာ်ဖှိၣ်သးလၢတၢ်ဒုးပျီဖးလဲၢ်န့ၣ် ကွၢ်လၢယံၤန့ၣ်သူပာ်အိၣ်ညါလၢကထိကထိလၢကလးကလးနၤဧၢ. ပှၤတဘျီစီၤတီတီန့ၣ်ဟဲတုၤနၤ ဟဲတုၤလီၤန့ၣ် တၢ်တဲအီၤကၠီဧၢ, ဖဲအဝဲအယွၤဖးန့ၣ် တၢ်တဲအီၤကၠီဧၢ မၤဂ့ၤလီၤတဲဝဲ, တလိၣ်သူၣ်ကိၢ်သးဂီၤသးကပၢၤတဂၤလီၤ. တမံၤမံၤတမံၤမံၤဂ့ၤန့ၣ် မ့ၢ်ဘၣ်ဃးလၢနခ့နပှၤနပျဲၢ်နဘီၣ်သ့ၣ်တဖၣ်န့ၣ်ဒ်န့ၣ် မ့ၢ်ပျးသးခံဖဲအဂၤလၢအ 100 န့ၣ်ဘၣ်လီၤ, 300, 400 န့ၣ်ဘၣ်လီၤ. အိၣ်တီၢ်သ့ၣ်တဖၣ်န့ၣ်ဒီး မ့ၢ်ကဟုကယာ်က့ၤဝဲအပှၤဒူဖိတဝီဖိ ဘၣ်ဃးလၢအခိၣ်ဝ့ၢ်ခိၣ်ထီသ့ၣ်တဖၣ်န့ၣ်ဘၣ်လီၤ တၢ်တဲအီၤ. ပှၤတဖှဲးန့ၣ် ပှၤဃုထီၣ်ပှၤကညီသူၣ်ဒူသးဒူယံၤလီၤ. တနီၤဟ့ၣ်လီၤသးယံၤလီၤ. မ့ၢ်သံန့ၣ်သံဒၣ်ဝဲ အပတံၢ်ဖိဖိလံၤမ့ၢ်အိၣ်လၢခံန့ၣ် မ့ၢ်အိၣ်မုာ်မ့ၢ်အိၣ်ခုၣ်ဘၣ် ဘၣ်ထံၣ်ဘၣ်လီၤ. ပှၤဟဲပျးဝဲဒၣ်စီၤတီတီခံန့ၣ် အိၣ်ယၤ 100, 200 နၤ ပှၤကွၢ်ဆၢၣ်မဲာ်လံနၤ. မ့မ့ၢ်လၢဝဲဒၣ်ပှၤလၢန့ၣ်ခံဖှဲးဒ်နံၤဘၣ်ဖးလဲၢ်နၤဧၢ, ဟဲလီၤအဂၤပှၤအံၤလၢ ဘၣ်ဆၣ်သနာ်က့န့ၣ် အဝဲသ့ၣ်န့ၣ် တပျၢ်လီၤထိၣ်ဒံးဘၣ် ကပျၢ်လီၤဆိဖဲပှၤကညီလီၤ. ပှၤတဖျၢၣ်ဖိန့ၣ် ပြံပြံ အ့ ပြံပြံလဲၤ ကီကီကီ အူဒၣ်ကွဲးလံနၤဧၢ, ပှၤတကၠိဖိန့ၣ် ထီၣ်ဒၢးလံနၤ ကျီတကျီ ကျီတကျီနၤဧၢ. ပှၤတၢ်တွဲစီၤတီတီန့ၣ် ကျီဖျဲးမးနၤဧၢနၤ, ဖဲတဖျးမဲာ်တီၢ်ပူၤန့ၣ် လီၤကညီလီၤညီလၢအဆံဆံနၤဧၢ, ကျီညါဆူၣ်ကၠီ အကၠါဆူၣ် အပှၢ်မၤဒၢနၤဧၢ. ပှၤခးပၢၤထူတံၢ်ယီၤတံၢ်ကျီထံၣ်န့ၣ် ထံၣ်ဒု ထံၣ်ဒု ထံၣ်ဒုကျီကျီနၤ အပျဲၢ်ဒ်သံဝဲ တဘျီတဂၤ တဘျီတဂၤ တဘျီတဂၤနၤဧၢနၤ. စီၤတီတီဒ်တပျုာ်ကျီဖဲန့ၣ် တၢ်တဲဒၣ် တနၣ်ရံၣ်န့ၣ် တအိၣ်ဘၣ်န့ၣ် ပှၤကညီသံညါလၢ အကယၤကယၤလၢကထိညါယဲနၤဧၢ. တဘျီလီၤန့ၣ်န့ၣ် ထိၣ်ဖးဒိၣ်ကစၢ်န့ၣ်ကွၢ်လီၤ မ့ၢ်ပှၤတဂၤအံၤ ဖံးမၤတဘၢဘၢယၤ ပၢၢ်သ့ၣ်ထံးယပျဲၢ်ဒ်လီၤမၤတကဘျၣ်ညါဒီး ခံဝ့ၢ်န့ၣ်လီၤမၤတကဘျၣ်နၤ. ပှၤတဘျီန့ၣ် အူထီၣ်ဝဲလံနၤ ကိးထီၣ်ဝဲထိၣ်ဖးဒိၣ်သ့ၣ်န့ၣ် တဘျီန့ၣ် အထိၣ်ဖးဒိၣ်န့ၣ် အိၣ်ဒီးဖဲလဲၣ်တသ့ၣ်ညါဘၣ် တကၠိဖိန့ၣ် ဟဲယူၤလၢမုၢ်ဖးဖီန့ၣ် အါတအါဒိၣ်တဒိၣ်န့ၣ် တၢ်တဲဝဲဒၣ် တဘျီဒ်န့ၣ် မုၢ်ခံးလီၤညါညါတကပၤညါဒီး ဝ့ၢ် မ့ၢ်ကၠီၤပၤပျဲၢ်လၢဟဲပျးဝဲဒၣ်စီၤတီတီခံသ့ၣ်တဖၣ်န့ၣ် မၤယလီၤဖိဒိၣ်ဧၢ ထိၣ်ဖးဒိၣ်လၢလဲၤသံလီၤအသး. ကဲတၢ်တဲအီၤဖါတံၢ်ဧၢ တမံၤမံၤမ့ၢ်န့ၣ် ဒီးသုမ့ၢ်ပျံၤတၢ်ခီတၢ်န့ၣ် က့ၤ က့ၤဟ့ၣ်အီၤလီၢ်ခံန့ၣ် သးကယၢ်တၢ်တဂၤလီၤ တၢ်တဲအီၤ. တဘျီန့ၣ် ဝဲနီၣ်ဘၣ်လၢဖုအ့သ့းတၢ်တဲဝဲဒၣ် အတၢ်ဟ့ၣ်အီၤဒီးတၢ်စိတၢ်ကမီၤတဘ့ၣ်န့ၣ်ဧၢ တဘျီညါဒီး နၣ်ရံၣ်ဆၢကတီၢ်ဒီး ပှၤနၤလီၤတိၢ်လီၤကါလံ ကဘၣ်သူအီၤလီၤ. တၢ်တဘျီညါမ့ၢ်တသူဘၣ်ဒီး ခါဆူညါညါဒီးတသူဘၣ်လၢၤဘၣ်. နပှၤကညီလၢန့ၣ် ဟဲစံၣ်လီၤဒ်န့ၣ် သူပာ်လီၤအခိၣ်လိၤန့ၣ် ကွၢ်ဒီးလၢမူဒီးန့ၣ် ထိၣ်ဖးဒိၣ်လဲၤလဲၤ ဖါပျဲၢ်တဝီကံၣ်လီၤခီၣ်ရိးတၢ်အူတၢ်ပီန့ၣ် နံၤနူနံၤနူတဖျၢၣ်ဖိန့ၣ် ကူးထီၣ်ဒီးလူတၢ်ဖးဖီန့ၣ် ဝ့ၢ် တၢ်တဲဝဲဒၣ်ထိၣ်မ့ၢ်ဟဲဘ့ၣ်တကထိန့ၣ် အဒီသ့ၣ်တဖၣ်န့ၣ် ပှၤ ဘျုးကယၤညါန့ၣ်နီၤ တကၠိဖိန့ၣ် ကွံာ်ဒီးန့ၣ် တကၠိဖိန့ၣ် ဒီလဲၤမၤဖူန့ၣ် ဒီလူၤဆဲးဝဲဒၣ်ပှၤကညီ လူၤဆဲးဝဲဒၣ် ထိၣ်န့ၣ် လဲၤညါဆူဆါ ဆူဆါဆူဆါ ထိၣ်န့ၣ်လီၤတဲာ်မး သီၣ်ညါပူၤပာ် ပူၤပာ်လီၤတဲာ်ဒီးဖဲန့ၣ် ဘၣ်ဒီးပှၤကညီသ့ၣ်တဖၣ်န့ၣ် သံနၤဟီၣ်ခိၣ်ကမူၣ်ခုၣ်ပာ်နၤဧၢ ပှၤကွၢ်လၢယံၤန့ၣ် ပှၤကြၢးလံ ပှၤဟ့ၣ်ဂံၢ်ဟ့ၣ်ဘါနၤဧၢ အဒ့မုၣ်ကွၢ်ဃီ သးကၠီတဂၤအံၤဒီး တၢ်သ့တၢ်ဘၣ်အိၣ်တမီၢ်ညါနၤ ဝါလၢန့ၣ် ဒီးတၢ်ပာ်ဖီန့ၣ် ကျီဝ့ၤကျီဝီၤ ကျီဝ့ၤကျီဝီၤနၤဧၢ အကစၢ်အိၣ်တၢ်ဖးလၢ်န့ၣ် ခိးထိဝဲဒၣ်လီၤ. ဝ့ၢ်ထိၣ်နၢ်ဂ့ၤသ့ၣ်ဒီး ဝ့ၢ်ပျံၤဆှီဒီးတၢ်လံနၤဧၢ အဝဲကျီတပှၢ်တၢၢ်န့ၣ် တ့တၢ်ဝဲနၣ်ရံၣ် 2 နၣ်ရံၣ် 3 နၣ်ရံၣ်လီၤန့ၣ် တၢ်တဲဝဲဒၣ် အိၣ်ထီၣ်က့ၤကစီၤပၤဖဲန့ၣ် ခံဂၤဒီးအပျဲၢ်အဘီၣ်ဖဲခီၣ်ထံးအိၣ်ဖဲဂၤ 20, 30 ဒီးလၢထိၣ်န့ၣ်တၢ်ပာ်ဖီန့ၣ် အိၣ်ထီၣ်က့ၤတဘ့ၣ် ဖဲအပာ်နီၢ်ပာ်မုၣ်တဘ့ၣ်န့ၣ်လီၤနၤဧၢ. ပှၤ တဘျီဒ်န့ၣ် အဝဲပာ်ပတုာ်ဆူအဒီတပဲာ်နၤဧၢ, တဘျီသံကွၢ်ဝဲဒၣ်ထိၣ်ဖးဒိၣ်တဘ့ၣ်န့ၣ် ကဲ တၢ်တီနီၢ်ပာ်မုၣ်ထိၣ်ဖးဒိၣ်ဧၢ, ဘၣ်မနုၤဃိလၢနဘၣ်ဟဲမၤစၢၤပှၤအၢပှၤသီက့လဲၣ်. နတသ့ၣ်ညါယၤ နမၤစၢၤပှၤအၢပှၤသီန့ၣ် နကဟဲမၤနးမၤဖှီၣ်ပှၤညီလၢဘၣ်လဲၣ်. တဲပၠးသးတထံၣ်. ပှၤတၢ်တဲအီၤသရၣ်ဖးဒိၣ် နဝံသးစူၤလီၤသးဝဲနာ်က့သးတသ့ၣ်ညါဘၣ် ခီဖျိလၢပှၤဘုၣ်သးပှၤပျဲအီၣ်သးလၢသးပျဲဒီး တၢ်ဒုးတၢ်ယၤမ့ၢ်ဘၣ်တဘျီလၢ်လၢ်န့ၣ် ပှၤကိးထီၣ်သးဒီးသးဘၣ်ဟဲလီၤ တၢ်တဲအီၤ. ကဲ တဘျီန့ၣ် အဝဲသံကွၢ်ဒီးဝဲလၢကစီၤပၤခဲန့ၣ်ခံဂၤန့ၣ် ဖဲလဲၣ် နသုခံဂၤအံၤမ့ၢ် နသုဆိကမိၣ်ဘၣ်ယလီၤ သုသူၣ်က့သးပှၢ်ဒီးသုတၢ်ဆိကမိၣ်တတုၤလီၤထီၣ်ဘးတၢ်ယၤ, ဘၣ်လၢနဘၣ်ဟဲဒုးဝဲညီလဲၣ်. ပှၤကစီၤပၤမ့ၢ်အီၤလဲၣ် ကစီၤပၤလၢမုၢ်နုာ်တၢ်န့ၣ် တဲဝဲဒၣ် ခီၣ်ထံးခီၣ်ဘိဒီးသးလီၤကိးဒၣ်တၢ်ပိာ်မုၣ်တၢ်န့ၣ်ဒီး နီၢ်ပီဖီန့ၣ်ဒီး အဃိန့ၣ်သးဃ့တန့ၢ်ဒီးသးဘၣ်ဒုးဝဲဒီး နသ့ၣ်ညါ ပှၤပိာ်မုၣ်န့ၣ်ဃ့နၤကဲသးဒ့မုၣ်လီၤ. အဃိန့ၣ်တမံၤမံၤန့ၣ် ပှၤကညီပှၤအၢဒ်သိးနသုဒုးသးတအဲၣ်ဒိးပာ်တ့ၢ်လၢၤဘၣ်. သးမ့ၢ်ပာ်တ့ၢ်ဒီး အဝဲဒၣ်သုကမၤအၢမၤသီကဘၣ်ကိၢ်ဘၣ်ဂီၤညါဒီဒူၣ်န့ၣ် ကဲ ပျၢ်လီၤဝဲဒီးန့ၣ် အဒီလဲၤကျီဖဲန့ၣ် ဆူကၠီဆူကၠီ ထိၣ်တဘ့ၣ်န့ၣ်သံလၢာ်ကၠီ ထိၣ်တဘ့ၣ်န့ၣ် ပာ်တ့ၢ်ဝဲမၠိလီၤဘၣ်နၤ. ထိၣ်ဖးဒိၣ်အီၤသံသံ ကစီၤပၤပျဲၢ်အဘီၣ်အီၤသံသံ ဒီးကစီၤပၤဒီးသံသံနၤ ပှၤတဘျီန့ၣ် ပှၤသူၣ်ခုသးခုလံနၤ. ပှၤနတဘျီန့ၣ် ပှၤဒူဖိတဝီဖိန့ၣ် မၤလၤကပီၤဝဲဒၣ်စီၤထူထူန့ၣ် စီၤတီတီန့ၣ်နၤ မၤလၤကပီၤစီၤတီတီလီၤန့ၣ် ပှၤတဲဝဲကဲ ဝ့ၢ်လၢဝ့ၢ်ခံဝ့ၢ်န့ၣ်ဒီး ကစီၤပၤတအိၣ်လၢၤဘၣ်. တမံၤမံၤန့ၣ် ပကဘၣ်ပာ်ထီၣ်ဝဲဒၣ်စီၤတီတီလၢကစီၤပၤလီၤ. ဝ့ၢ်လၢန့ၣ်ခံဝ့ၢ်ဒီး ခံဝ့ၢ်န့ၣ်ဘၣ်ပၢတဂၤလီၤဝဲန့ၣ် ဖးန့ၣ် မ့ၢ်လၢဒ့မုၣ်ဒီး အိၣ်လၢအမံၤပှၢ်ဒီးအဝၤလဲၣ်လဲၣ်အံၤန့ၣ် ဝ့ၢ်လၢန့ၣ်ခံဝ့ၢ်ကစီၤပၤဝဲဒီး ပှၤမၢစီၤတီတီပၢနၤ, ကဲစီၤတီတီတဲအီၤ တမံၤမံၤတချုးလၢသးကဲထီၣ် သးကထီၣ်စီၤပၤတဘၣ်န့ၣ် သးအဲၣ်ဒိးထံၣ်က့ၤသးမိၢ်သးပၢ်နီၢ်ကစၢ်နီတဘျီဒီး တဲဝဲဒၣ်, အဃိန့ၣ် မၤဘူၣ်မၤဘါမ့ၢ်နၤ ဝဲတဘျီန့ၣ် ပှၤရၤလီၤလ့ၤရၤလီၤလဲၣ်လံ, ပှၤကညီအိၣ်လၢယံၤဘိဘၣ်ဟဲကိးဂၤဒဲးလီၤ, မၤသ့ဂ့ၤအီၣ်တသ့ဘၣ်သ့ၣ်ဝံၤန့ၣ် ဘၣ်ဟဲကိးဂၤဒဲး ကစီၤပၤမံလီၤဝဲဒဲး, ပှၤဟဲလံ ဒီးမုၣ်ကမဲဒီးသူၣ်က့သးပှၢ်ဟဲကဲကဲတကဲကဲဘၣ်ဟဲနၤတၢ်န့ၣ် တၢ်မၤတမံၤလၢမၢနဆူၣ်အီၤယဘၣ် တၢ်မၤအဲၣ်ဒိးထံၣ်ဝဲမိၢ်ပၢ်မီၤတၢ်န့ၣ် ကလဲၤသးယန့ၣ်က့ ပှၤဟဲညါ, ဟဲ ဟဲလၢခံန့ၣ် တၢ်ဒၣ်ပမ့ၢ်တဲဒၣ်လၢ အမိၢ်ဒီးအပၢ်ဖိသၣ်တကပၤန့ၣ် တၢ်တဲဝဲဒၣ်, အပၢ်ဖိသၣ်န့ၣ် စးထီၣ်လၢလဲၤလီသံက့ၤအဖိဝံၤန့ၣ် ဟဲက့ၤန့ၣ် အဝဲသ့ၣ်ဒီမါဝၤခံန့ၣ် မၤတန့ၢ်အီၤတထီၣ်လၢၤဘၣ်. မၤတသ့အီၤတသ့, ဖှီၣ်လီၤယာ်လီၤ ဆ့ကူဆ့ကၤန့ၣ် ညၣ်ပြံညၣ်ပြဲး လဲၤတူၢ်ငါန့ၣ် မၤတနံၤ မၤလၢဂီၤအီၤလၢဟါ မၤလၢဟါအီၤလၢဂီၤ, ဘၣ်တဘျီဘျီန့ၣ် ဘၣ်ဟးထၢအီၣ်ဒီးဝဲမ့ၢ်ဖှံလၢဝဲဟံၣ်ဖီလာ်န့ၣ် ဒီမါဝၤခံဂၤန့ၣ် ပှၤနကွၢ်လီၤသးကညီၤယဲနၤ, တုၤလၢပှၤမၤဘူၣ်မၤဘါလၢလီၤန့ၣ် ပှၤဒီမါဝၤခံဂၤန့ၣ် ဟဲက့ၤ ဟဲလီၤဒ်န့ၣ် အဖိခွါန့ၣ် ကွၢ်လီၤသ့ၣ်ညါဝဲဒၣ်လံ, မ့မ့ၢ်လၢအီၤဒီး အဝဲသ့ၣ်ခံဂၤန့ၣ် တသ့ၣ်ညါအဝဲဒၣ်အဖိခွါဒံးဘၣ်. ကဲမူက့မ့ၢ်ဧါသ့ၣ်, လဲၤကိးန့ၢ်ဝဲဒၣ်မုၢ်ဂၤဒီးဖါတံၢ်ဖဲန့ၣ်ခံဂၤဒံး တဲဝဲဒၣ်. ပှၤလဲၤကိးန့ၢ်မုၢ်ဂၤဒီးဖါတံၢ်ခံဂၤန့ၣ် လဲၤကိးဒံးဒီး ကဲမုၢ်ဂၤဖါတံၢ်, ပှၤ အံၤဒ်ကစီၤပၤမံလီၤမၢလဲၤလၢအိၣ်, အံၤဒီးဘၣ်လီၤတၢ်န့ၣ် ဖိဒိၣ်ဒီးတၢ်လၢအံၤဒီး ပကအီၣ်မ့ၤအီထံဒီး, အီၣ်မ့ၤအီထံဒီး ကစီၤပၤမံလီၤနဘၣ်လဲၣ်. မၤတမၤတနီၤနီၤ တၢ်ဆၢဆၢပျံၤန့ၣ် ခံဂၤန့ၣ် ဆ့ကူဆ့ကၤညါန့ၣ် အဝဲလွဲန့ၣ်, လွဲ လွဲတုၤလီၤဖဲန့ၣ် ဒီးအဖိမုၣ်န့ၣ်ကွၢ်ထီၣ်န့ၣ် အဖိမုၣ်န့ၣ်သ့ၣ်ညါ အဖိမုၣ်န့ၣ်မဲာ်ထံလီၤ တၢ်မၤတတဲကၠိလၢၤဘၣ် ကွၢ်ကၠိလၢအကၠီကမၤဝဲဒၣ်လီၤ. ပှၤမ့ၢ်ဒီမါဝၤခံဂၤန့ၣ် ကွၢ်ဒီးအဖိခွါမဲာ်သ့ၣ်ကွၢ်နီၣ်ဝဲတဘၣ်လၢၤဘၣ် တၢ်ဖိသၣ်ခွါဒိၣ်တုာ်ခိၣ်ပှဲၤလံဒီး, ပှၤတၢ်လၢကစီၤပၤမ့ၢ်နကဘၣ်ဘါလီၤဝဲ, ပှၤဒီမါဝၤချံးလီၤခီၣ်ဒီးက့ၤကဘါလီၤယဲလဲၣ်, တဘၣ်လိၣ်ဘါလီၤသးဒ်တဂ့ၤ တဲဝဲဒၣ်. တဘျီဝဲသ့ၣ်ခံန့ၣ်ပတုာ်န့ၣ် တၢ်ခုတၢ်မိၢ်န့ၣ်ဘၣ်လီၤလၢဖိန့ၣ် စ့တပံၢ်အမၤဆိကမိၣ်ဝဲ, စီၤတီတီလၢ်ဃဲ ဃဲဃဲလီၤတၢ်တဲအီၤဖဲလဲၣ် မိၢ်ဒီးပၢ်ဧၢ သုကွၢ်နီၣ်သးတဘၣ်ယၤ ကစီၤပၤရၤကိးသးလၢမိၢ်ဒီးပၢ်ဒီးဖဲလဲၣ်နၤ, ဒီးတၢ်တဲအီၤဖိဒိၣ်, နကိးမုၢ်ဂၤလၢမိၢ်ဒီးပၢ်ဖဲလဲၣ် မုၢ်ဂၤဒီးကဲဒၣ်ပှၤကညီလၢမၤတသ့အီၣ်တသ့ဘၣ် နီၢ်ဖိနီၢ်ယၤလီၤ. ဒီးနကဲဒၣ်မတၤတဂၤလီၤ ကွၢ်နီၣ်နၤဘၣ်ဘၣ်လီၤ လီၤဃာ်ဒ်လီၤဃာ်လၢထံၣ်ဘၣ်နၤတဘျီမး. မိၢ်ဧၢ တဲဝဲဒၣ်သးဝဲဒၣ်သးတမ့ၢ်လၢပှၤယံၤပှၤယီၤဘၣ်, စီၤတီတီလီၤ, လၢန့ၣ်လၢန့ၣ် နဖိမုၣ်လၢန့ၣ် နီၢ်ဖီဖီန့ၣ် တဲဝဲဒၣ်. အဃိန့ၣ် သးကွၢ်နီၣ်နသုဘၣ်, နသုဒ်သူၣ်က့သးပှၢ်တၢ်ဖးဒိၣ်ညါ တၢ်တီ, ဒီးတဘျီညါအံၤဖျီၣ်နဒၣ်အံၤ ဆိကူဆ့ကၤဒီးညၣ်ဖုညၣ်ပြဲးလၢကၠီ တဘျီမ့မ့ၢ်လၢအပၢ်န့ၣ် ကွၢ်ဒီးဝဲဒီးပီၢ်ယၢ်လီၤက့ၤသးလံ, တၢ်တဲအီၤဖိမုၣ်ဖိခွါဧၢ ဝံသးစူၤလီၤ တၢ်တဲအီၤ. ပၢ်ဒုးကမၣ်ဘၣ်လံ, လၢညါခီၣ်ထံးခီၣ်ဘိခါန့ၣ် စးထီၣ်မ့ၢ်ပၢ်လဲၤလီသံက့ၤန့ၣ်သုန့ၣ်, ပၢ်န့ၣ်ဟဲက့ၤမၤတန့ၢ်အီၣ်တထီၣ်လၢၤဘၣ်. နီၢ်ကီၢ်ကီၢ်ဒ်န့ၣ် မ့မ့ၢ်တမ့ၢ်နမိၢ်တၢ်ကမၣ်ဘၣ်, နမိၢ်န့ၣ်တြီသးဒံး, တၢ်မၤဒုးသးသူၣ်က့သးကါလၢနဖီခိၣ်လီၤ. ဘၣ်ဆၣ်သနာ်က့မၤတဘၣ်လၢၤဘၣ်, ကမၣ်ဘၣ်လံ, တၢ်မၤသုမ့ၢ်စံၣ်ညီၣ်ဒီးစံၣ်ညီၣ်သးတဂၤကဲလံ, တၢ်တဲအီၤ. အဖိခွါတၢ်တဘၣ်နီတမံၤဧါ, မိၢ်ပၢ်ဧၢ တၢ်လၢပူၤကွံာ်န့ၣ်လၢပူၤကွံာ်လီၤ. အဃိန့ၣ်သးတပာ်ဒ့ၣ်ပာ်ကမၣ်နသုဘၣ်. ပၢ်နာ်က့သ့ၣ် မ့တမ့ၢ်လၢနဃိန့ၣ် သးနာ်က့သ့ၣ်သးတဟဲတုၤလၢယဲဘၣ်. အဃိန့ၣ်မ့ၢ်ဘၣ်တဲလၢနတၢ်ကမၣ်ဒီးမ့ၢ်ဒီးမ့ၢ်ယဲ, နဘျုးနဖှိၣ်ဒီးမ့ၢ်ယဲ. အဃိန့ၣ်ဒ်န့ၣ် ပကဟံးဖဲအဂ့ၤတကပၤလီၤ. မၤသးလၢတဂ့ၤဘၣ်တကပၤဒီးပတဟံးဘၣ်. ခါခါဒ်သးကဲထီၣ်စီၤပၤလံ တဲဝဲဒၣ်. အဃိန့ၣ် စီၤပၤခံဝ့ၢ်န့ၣ် သးပၢသးတဂၤလီၤ. မ့မ့ၢ်လၢနဖိမုၣ်လၢန့ၣ် ကဲဒၣ်စီၤပၤလၢတပၤန့ၣ်အဒဲမုၣ်. အဃိန့ၣ် မ့မ့ၢ်နသုခံဂၤန့ၣ် သုတဘၣ်လိၣ်အိၣ်ဖှီၣ်အိၣ်နးလၢၤဘၣ်. ကိးဘၣ်ဒီးဘျဲဘျဲမံလၢဘျဲဘျဲလီၤ. အဃိန့ၣ် ပှၤမၢအမိၢ်ကံမါယၤန့ၣ် တအ့ဒီးန့ၣ် ဟံၣ်ဖးဒိၣ်လၢဘိးဘၣ်ဖဲဖိခွါနူၢ်ကဘၣ်န့ၣ် တပြံဘၣ်. အပျဲၢ်အဘီၣ်ဒုးအိၣ်ညါလၢကယၤကယၤနၤဧၢ, တဘၣ်လိၣ်ဖံးတဘၣ်လိၣ်မၤတၢ်နီတမံၤလၢၤဘၣ်. အဃိန့ၣ် စးထီၣ်ဖဲမုၢ်တနံၤန့ၣ် ခါဆူညါန့ၣ် တၢ်တဲမ့မ့ၢ်လၢအမိၢ်ဒီးအပၢ်ဖိသၣ်ခံဂၤန့ၣ် မၤက့ၤလၢဖံးတယါ နးဖဲမၤက့ၤလၢတၢ်ဘူၣ်တၢ်ဘါတကပၤလီၤ. လၢညါန့ၣ် အီသံးအီမံၤန့ၣ် လီၤလူလီၤဘျၢၣ် ခါခါတအီသံးတအီမံၤလၢၤဘၣ်. မၤက့ၤလၢတၢ်ဘူၣ်တၢ်ဘါလီၤ. ဘူၣ်မ့ၢ်ဘၣ်ဘါမ့ၢ်ဘၣ် ဒ်သိးဒီးနံၣ်ဒိၣ်လါထီ လဲၤထီၣ်ဘါတၢ်လၢဖၠါလီၤ. ဒီမါဝၤခံဂၤန့ၣ် မ့မ့ၢ်လၢစီၤတီတီဒီး ပကတဲမး အဝဲကဲဝဲဝ့ၢ်ခံဖျၢၣ်န့ၣ် စီၤပၤန့ၣ် မ့မ့ၢ်လၢအမိၢ်ယၢ်ပၢ်ယၢ်လၢသထ့ခံဂၤန့ၣ် အဝဲသူၣ်မုာ်သးမုာ်ပျါဝဲခံယဲၢ်. အဃိန့ၣ် ဟဲက့ၤဟးဝဲလၢအမိၢ်ပၢ်အိၣ်တဘျီဘျီ အလဲၤကွဲဝဲအမိၢ်ပၢ်ယဲၢ် ဘၣ်ဆၣ်အမိၢ်ပၢ်လၢန့ၣ်ခံဂၤဒီး တၢ်တအဲၣ်ဒိးလဲၤအိၣ်ဝဲဘၣ်. အဲၣ်ဒိးအိၣ်ဖဲကစၢ်ဒူကစၢ်တဝီလီၤ. သူၣ်က့သးပှၢ်တနီၤနီၤနသ့ၣ်ညါတဲလီၤ နထံၣ်ဧါ. မ့ၢ်ကွၢ်ဒ်သိးလၢကီၢ်ပယီၤပူၤ ပယီၤဒုးဖျၢၣ်ဒုးသူၣ်က့သးပှၢ်နီၤ တၢ်မုာ်လၢ အိၣ်မုာ်လၢကစၢ်ဒူကစၢ်တဝီဒီးနီၤ စံၣ်တမုာ်ဘၣ်ဒီးအိၣ်ယဲၢ် အလဲၤသးယဲၢ်န့ၣ်အိၣ်ဒံးဧါ. အဃိန့ၣ် စးထီၣ်ဖဲမုၢ်တနံၤဒီးခါဆူညါန့ၣ် အဝဲသ့ၣ်သ့ၣ်တဖုန့ၣ် အိၣ်မုာ်ဆိးပၢၤဒီးကတၢၢ်ဝဲဒၣ်န့ၣ်လီၤ. ကဲ နဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးဒီးလၢပှၤဒီပုၢ်ဝဲၢ်ခံဂၤအပူၤနၤနီၤ အဃိန့ၣ် စီၤတီတီဒီးနီၢ်ဖီဖီနၤနီၤ အဃိန့ၣ်ကတၢၢ်ဝဲဒၣ်ဖဲလီၤ. မ့ၢ်တၢ်တဲတဖျၢၣ်ဒ်အမ့ၢ်အမုာ်ဧါ တမုာ်ဧါဒီး တယာ်တဘၣ်ဘၣ်နီၤ ဒီပုၢ်ဒီဝဲၢ်သ့ၣ် တမံၤမံၤဒီးကနၣ်နါစိၤဘၣ်စၢၤ အဃိန့ၣ်မံၤမံၤဒီးပဘၣ်စံးဘျုးစံးဖှိၣ်ဘၣ် ဘၣ်ဃးလၢပုၢ်ဒ့ အဝဲဒၣ်လ့တဂၤနၤနီၤ သူၣ်အိၣ်သးအိၣ်ဆၢန့ၢ်ပှၤ အဃိန့ၣ်ဒီး မ့ၢ်ကမၣ်ဒီးတၢ်က့ၤ မ့ၢ်ဘၣ်ဒီးဟံးန့ၢ်, အဃိန့ၣ်မံၤမံၤဒီး ပကခိးကနၣ်စးဘၣ် ခဲမုၢ်ဆ့ၣ်ဒံး မ့ၢ်တၢ်တဲဖျၢၣ်တဖျၢၣ်ဖျၢၣ်လဲၤကလီၤန့ၣ်နီၤ. အဃိန့ၣ် မ့ၢ်ဘၣ်ဃးလၢ အဝဲဒၣ်ကၠီပှၢ်ဒီးဝံသးစူၤလီၤနၤ, တမံၤတမံၤဒီး ပတၢ်ဆၢကတီၢ်ဒုးလၢာ်လံနီၤ, ပကမၤပတုာ်ဆိဘၣ်ကဲပှဲၤပှဲၤအံၤလီၤ. မ်သုကမၤန့ၢ်အီၤကဲ, ပူၤဒုၣ်ပူၤဒါ မ်ယွၤဆိၣ်ဂ့ၤနသုကိးဂၤဒဲးလီၤ. တၢ်ဘျုးလီၤ.